FS Karen History YouTube channel. ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ တၢ်တဲမုာ်နၢ်, တၢ်တဲမုာ်နၢ်နၤနီၤ. တၢ်တဲမုာ်နၢ်သ့ၣ်တဖၣ်ဒီး ကအိၣ်ဒီးအလီၢ်နံၤတနီၤ, ကအိၣ်ဒီးအလီၢ်နံၤဘၣ်တနီၤ, တၢ်တဲဖုၣ်ဖုၣ်ကိာ်ဖိလီၤနၤနီၤ. ဘၣ်ဆၣ်သနာ်က့န့ၣ် တၢ်တဲဖိသ့ၣ်တဖၣ်န့ၣ် ဟဲခီဖျိသးလၢ ပဒီပုၢ်ဝဲၢ်အိၣ်ဒၣ်ခံဂၤနၤနီၤ, ပုၢ်ဒ့ခံဂၤ, ပုၢ်ဒ့လၢတဂၤန့ၣ် ဘၣ်တၢ်ကိးမံၤလၢတၢ်ဒါနၤနီၤ, သူၣ်အိၣ်သးအိၣ်ဒီးဆၢနဝၤတၢ်တဲလီၢ်နံၤတနီၤ, လၢတဂၤဒီး ဘၣ်တၢ်ကိးမံၤလၢ နဝဲဒၣ်ဒါလ့နၤနီၤ. အဃိန့ၣ် အဝဲခံဂၤမံၤဘူးလီၤဃာ်အီၤနၤ, ဒါခံဂၤဒဲးလီၤ. တၢ်မၤဒီးကဲနၢ်လ့တဂၤ အိၣ်ဒီးကျိတၢ်တၢ်တၢ်တဂၤမးနၤနီၤ. အဃိန့ၣ် ဝံသးစူၤနီၤ. အဃိန့ၣ် တချုးလၢပလဲၤလၢတၢ်တဲဒံးဘၣ်ဒီး ပှၤနီၤ အဲၣ်ဒိးတဲဟ့ၣ်ပလီၢ်ပတစဲးဖိနၤနီၤ. တၢ်တဲလၢပကတဲတၢ်တဟါညါအံၤအဂီၢ်န့ၣ် အဝဲဒၣ်သုကဘၣ်ကနၣ်အီၤမ့ၢ်ထံ ဒီးကနၣ်ပဲာ်ထံနီၤဖးနီၤ, ပှၤကနၣ်လၢပှၤကနၣ်မုာ်နၢ်တၢ်လီၤ, ပှၤဘၣ်သူၣ်ဖှံသးညီတၢ်လီၤ. အဃိန့ၣ်ဒီး တၢ်တဲလၢပတဲသ့ၣ်တဖၣ်ဒုးန့ၣ် ပှၤတဲဝဲတတီၤဘၣ်တတီၤ, တတီၤဝံၤတတီၤ တဂၤဝံၤတဂၤဒီး ပတဲပၠးပှၤခံလီၤ. တမ့ၢ်လၢပတဲဆူးပတဲဆါပှၤညီနီတဂၤဘၣ်, တတဲဆူးတဲဆါသရၣ်သမါဘၣ်, တတဲဆူးတဲဆါဘၣ်ဃးလၢ မၤတရီတပါညီဟီၣ်ကလၢတဝၢဂၤဒီး တအိၣ်ဘၣ်တဲတရီတပါနၤနီၤ. တၢ်ဘူၣ်တၢ်ဘါဒီးပတတဲဆါဘၣ်နၤနီၤ. ဘၣ်ဆၣ်သနာ်က့ဒီး ပှၤကညီလၢကနၣ်မ့ၢ်တမုာ်အီၤသ့ၣ်တဖၣ်ဒီးတလိၣ်ဘၣ်. အဃိန့ၣ် တမံၤတမံၤဒီး ပတမၤယံာ်မၤနီၢ်ပသးလၢၤဘၣ်နၤနီၤ, ပကလဲၤလၢတၢ်တဲလီၤနၤနီၤ. ပှၤနၤနီၤ ပှၤတဲကိၤတဲဒိဝဲဒၣ်လၢညါလၢပျီတဘျီနၤနီၤ, ပှၤနီၢ်ဒါမဝၤအိၣ်ဝဲဒၣ်ခံဂၤနၤနီၤ. ပှၤနီၢ်ဒါမဝၤခံဂၤန့ၣ် ပှၤခုဖံးခုမၤဂ့ၤမးနၤနီၤ. မ့မ့ၢ်ခံဂၤန့ၣ် တၢ်တဲဝဲဒၣ်ထီၣ်ပှၢ်န့ၣ်တယံာ်တယံာ်ဘၣ် ကန့ၢ်ယဲၢ်လါဃုလါဒံးကလီၤနၤ, ထီၣ်ပှၢ်ဒီးပှၢ်မၤဒိၣ်ပိာ်မုၣ်ဒီးဂ့ၤယဲၢ်, အဝၤသ့ၣ်ဒိၣ်ပိာ်ခွါဒီးစ့ယဲၢ်နၤ. အဝဲသ့ၣ်ဒီမါဝၤခံဂၤန့ၣ် ခုဖံးခုမၤဂ့ၤမးနၤနီၤ. ဘၣ်တနံၤန့ၣ် အဝဲသ့ၣ်န့ၣ်လဲၤမၤတၢ်လၢစ့ဝံၤလၢဃၢဝံၤနၤဧၢ, ဖံးတၢ်မၤတၢ်ဒီဒီနံၤနၤ, တၢ်တဲဘူးထီၣ်လၢမုၢ်ကထူဘျီဒီး အဝဲသ့ၣ်သ့ၣ်နီၢ်ဒီမါဝၤခံဂၤန့ၣ်ဆ့ၣ်နီၤ အိၣ်ဘှံးအိၣ်သါလၢသ့ၣ်ကဒံလၢ်ဝၣ်ကဒံလၢ်အီၣ်မ့ၤအီထံနၤဧၢ. အီၣ်မ့ၤအီထံဘျီဆ့ၣ်န့ၣ် အိၣ်ဘှံးအိၣ်သါတဖျၢၣ်ဖိန့ၣ် မ့ၢ်အမါတဂၤန့ၣ် တၢ်တဲဝဲဒၣ်ကွၢ်ကၠိဝဲဒၣ်လၢစ့ပျီပူၤန့ၣ် ကွၢ်ဝဲဒၣ်ပှၤကျီၢ်ပှၤပနၢ်သ့ၣ်တဖၣ်နၤဧၢ. ကျီၢ်တနီၤနီၤဒီးတၢ်န့ၣ် အိၣ်ဒီးအဝဲပူတဃံးလိာ်သးခံဒံခံဒံအိၣ်တနီၤတညါ, ပှၤအဝၤကွၢ်အဝၤနံၤမုၢ်လံ, မုၢ်လံ မုၢ်လံ အိၣ်ဒီးပိာ်မုၣ်ဘၣ် ပိာ်မုၣ်ဘၣ်. နကွၢ်စၢ်လၢကျီၢ်ခံန့ၣ် တဒုခံန့ၣ်ထံၣ် ပှၤနကွၢ်စံၣ်ပှံလိာ်သးကွၢ်ဂ့ၤမးနၤဧၢ. အမါတဲအီၤ, ကွၢ်ဂ့ၤတဲဝဲ. တဘျီန့ၣ် အမါန့ၣ် သးလဲၤလိၣ်ထီၣ်ကလဲၣ် သ့ၣ်ညါဘၣ်တၢ်ဆိကမိၣ်ဆိကမးကလဲၣ် တဲတဘၣ်ဘၣ်နၤဧၢ, တဲဝဲဒၣ်အဝၤနၤ ပှၤတမ့ၢ်ဘၣ် ပိာ်မုၣ်ပှၢ် ဘၣ်လီၤပိာ်မုၣ်ပှၢ်. တမ့ၢ်ဘၣ် တဲဝဲသးဆိကမိၣ်န့ၣ်မး သးမ့ၢ်ဆိကမိၣ်ထံထံန့ၣ် သးဝဲဒၣ်သးကဲထီၣ်နီၢ်ပိာ်မုၣ်တဂၤဒီး သးဆိကမိၣ်သးဒီး သးမ့ၢ်အဲၣ်ဘၢသးဝၤတီတီသးမဲာ်ချံပူၤဒီး ဘၣ်ဒီးသးဝၤတသ့ၣ်ညါဘၣ်နၤ. အဝၤကွၢ်မ့ၢ် နအဲၣ်ဘၢဝဲမ့ၢ်ဘူၣ်နအဲၣ်ဘၢဒ်မး, နမဲာ်တလီၤစုဒ်သိးယိၤဟီၣ်ဒံးဒီး နကအုၣ်လၢအုၣ်လါဒီးကတခိးမံလၢ နမဲာ်ကတဲာ်ကတီၤနသ့ၣ်ညါဒီး ကန့ၣ်ဒ်ပမၤဒ်ပတမၤဘၣ်, ဘၣ်ဆၣ်သးပမ့ၢ်မၤသပှၢ်ကတၢၢ်န့ၣ် တမ့ၢ်နကထံၣ်ဘၣ် တဲဝဲဒၣ်. ဟါ, အဲၣ်ဘၢမဲာ်ချံပူၤလံတက့ၢ်ဒီး တၢ်တမ့ၢ်လၢပှၤမံပှၤမဲာ်ချံဘျီတမ့ၢ်, ဒ်တက့ၤကၠီၣ်ဝဲကဲ ဖဲမဲာ်ညါယဲန့ၣ် ပှၤတသ့ၣ်ညါဘၣ်ဒီး ဘျီဒီးအမါတဲအီၤ ကဲ, တမံၤတမံၤဂ့ၤန့ၣ်နီၤ တၢ်ပူၤပှၢ်ဧၢ, တဲပှၤဖုပှၢ်ဧၢ, ဘၣ်ဃးလၢတၢ်ဂ့ၢ်တၢ်ကျိၤဒ်န့ၣ် ဘၣ်ဃးလၢပိာ်မုၣ်ပိာ်မၢၤဒီး နတဘၣ်လိၣ်ဆိကမိၣ်ဆံးတဂ့ၤ. အဲၣ်ဘၢဝၤတီတီ မဲာ်ချံပူၤတီတီကပၤလီၤန့ၣ် အဝၤတသ့ၣ်ညါဘၣ်, မၤရ့ နတၢ်တဂ့ၤပှၤပိာ်မုၣ်န့ၣ်. ယတၢ်လီၤလံ တဲဝဲဒၣ်, မ့ၢ်နအဲၣ်ဘၢစၢ်ဒ်, နအဲၣ်ဘၢမ့ၢ်န့ၢ်န့ၣ် အဲၣ်ဘၢဟီ, နအဲၣ်ဘၢမ့ၢ်တဘၢဘၣ်ဒ်န့ၣ် ဝဲဒ် ယကယၤနၤလၢနမဲာ်လီၤစု နမဲာ်တတီနီတဘ့ၣ်ဘ့ၣ်လၢၤဘၣ်. အမါတဲအီၤန့ၣ်နီၤ, တၢ်လီၤန့ၣ်, တၢ်လံတဲဝဲဒၣ်, တၢ်မၢနမဲာ်မ့ၢ်အုၣ်လၢအုၣ်လါ နမဲာ်မ့ၢ်လီၤစုဒ်သိးယဟီၣ်ဒီး တဘၣ်လိၣ်တၢ်အံၤတၢ်ကမၣ်ဘၣ်နီၤ. အမါတဲအီၤ, ပှၤ, တဘျီအဝၤန့ၣ်ဆိကမိၣ်သးဘိဃဲ, ဒီးနအဲၣ်ဘၢဝဲတထံၣ် တၢ်မဲာ်ချံပူၤလံတက့ၢ်ဒီး ဆ့ၣ်နီၤတဲသကိးတၢ်ဒီး, နအဲၣ်ဘၢမ့ၢ်ဘၢဒီး, ယသးတမၤစူၤမၤဆါ သးကဟ့ၣ်ဆူနီၢ်ညါယဲလဲၣ် ဆိကမိၣ်ဝဲဒၣ်. ပှၤ, တဘျီဒီးပၢၢ်တုၤလၢမုၢ်ဘၣ်လီၤဘျီန့ၣ် အဝဲသ့ၣ်နီၢ်ဒီမါဝၤခံဂၤန့ၣ် ဟဲက့ၤနၤ, ဟဲက့ၤတုၤလၢဟံၣ်လီၤန့ၣ် ဖီအီၣ်တံၤအီတၢ်လံ, နမ့ၢ်အဝၤန့ၣ်ခုဒီးယဲနၤ ပှၤ, မ့မ့ၢ်တဘျီန့ၣ် အမ့မ့ၢ်အမါဒ်န့ၣ်, လဲၤစံၣ်လီၤလၢ သွါပူၤန့ၣ် လဲၤတၢ်ပိာ်ခွါဝဲဒီးန့ၣ် ကွၢ်ဝဲဒၣ်, ဝဲခွါဝဲခွါ, ဒိၣ်ဖုဒိၣ်ဖု, ဘၣ်လီၤ, ပှၤ ခဲမဟါကီးန့ၣ် လဲၤထီၣ်မံယၤယဲနီၤ, လဲၤထီၣ်မံဘူၣ်ဝဲလဲၣ်နၤ, အိၣ်ဒီးနဝၤလံဒီး ဝဲဖိသၣ်ခွါလဲၤထီၣ်မံဘူၣ်ဝဲလဲၣ်နၤ, တလိၣ်ဘၣ်, ယတၢ်လီၤယသးလၢယဝၤဝံၤလံတဲဝဲဒၣ်, ယအဲၣ်ဘၢအီၤဖဲကပၤမဲာ်ချံပူၤမ့ၢ်န့ၢ်န့ၣ် အတၢ်ဘၣ်နီတမံၤဘၣ်, အဲၣ်ဘၢမ့ၢ်တမၢတၢ်ကမၤဒၢၣ်သးလီၤတဲဝဲဒၣ်, ဘၣ်နီတမံၤဘၣ်, မ့ၢ်မၤဒၢၣ်မၤဒၢၣ်လၢယၤလီၤ နဲဒၣ်တလိၣ်ကိၢ်ဘၣ်. နတၢ်မ့ၢ်တနီၢ်နီၢ်ကဲယၤ, ဒီးနမၤ free တမုာ်အီၤတၢ်တဲအီၤ, အတၢ်ဘၣ်ကနၣ်တ့ၢ် ဘၣ်ဃးလၢ free တခါဒီး, free လီၤဒီးအီၣ်ဝံၤဝဲသ့နၤ, ဃိလီၤ နၣ်ရံၣ်ဆၢကတီၢ်ဘျီ, နၣ်ရံၣ်ဝဲန့ၣ် နၢ်ဖီဝဲန့ၣ်ဝံၤလီၤန့ၣ် အမါန့ၣ်ဟဲက့ၤလံ, မါဟဲက့ၤလီၤဒီးအဝၤတဲအီၤလဲၤဘျီ, လဲၤလီၤပှဲၤထီၣ်တဒူပူၤတဝီပူၤ တစဲးဖိတမှဲးဖိဝဲ ဒီးပသၢသူပသၢသၣ်သ့ၣ်တဖၣ်လၢာ်လံတဝဲဒၣ်. ဖီတဲအီၣ်တၢ်အီၣ်ဝဲမ့ၤအီၣ်ဝဲထံနၤ အီၣ်မ့ၤအီၣ်ထံဝံၤ တဖၠၣ်လီၤမ့ၢ်တဲလၢဖုန့ၣ် မုၢ်ဟါလီၤတၢ်နၤ မုၢ်ဟါလီၤတၢ်လီၤဒ်န့ၣ်နီၤ မ့မ့ၢ်လၢအဝဲသ့ၣ်သ့ၣ်နီၢ်ဒီမိၢ်ဝၤခံဂၤန့ၣ် တၢ်တဲဝဲဒၣ် မံနီၤဖဲတိၤခိၣ်သၣ်လၣ်ပူၤနၤ ကၢလီၤလၢပ့ၤပီၤဝဲန့ၣ်တဖျၢၣ်နၤ. ပှၤမ့ၢ်အမါဒီး ပှၤဒီးတၢ်ကိၢ်တၢ်ဂီၤတဂၤန့ၣ်နၤ အဝဲသုးထီၣ်ခံလၢပ့ၤပီၤချၢတစဲးဖိနၤ. သုးထီၣ်ခံလၢပ့ၤပီၤချၢတစဲးဖိလီၤဒ်န့ၣ် ပှၤအဝဲထံၣ်နီၤမံနီၤတဲသကိးတၢ်လၢအဝၤန့ၣ် နံၤနူၤ နံၤနူၤ နံၤနူၤနၤဧၢ. တဘျီန့ၣ် အဝဲတဲဝဲဒၣ်အဝၤန့ၣ်နၤ ပှၤတမ့ၢ်ဘၣ် ပိာ်ဖုပှၢ် ဝဲသးမံဘၣ်န့ၣ်လဲၣ်နၤ. ဒီးမံတန့ၢ်နမၤကလဲၣ် သးဝဲသးဘၣ်သးမံလံမ့ၢ်ကယီကယီ အဝၤန့ၣ်အဲၣ်မါဒီးယဲနၤ. အမါတဲအီၤကဲ ညဲပိာ်ဖုပှၢ် တဲတကတဲလီၤဒီး ပှၤဟဲထီၣ်သီန့ၣ် ကြဲးကြဲးန့ၣ် အမါဒီးဆဲးဒိၣ်ကလုၢ်ဒီး တဲဒိၣ်ဒီးကလုၢ်လီၤဒီး အဝၤတနၢ်ဟူဒီး တၢ်ပိာ်ခွါန့ၣ် ဟဲဆ့ၣ်နီၤဖဲအမါခီၣ်ထံးန့ၣ်ဃဲနီၤ. ဟဲဆ့ၣ်နီၤခီၣ်ထံးလီၤဒီး အဝဲ ပကတဲမးလၢကျိၤလၢကျါဒီး အုၣ်တဝဲယဲၢ်လၢစဲးပူၤမနုၤပူၤနၤဧၢ. ပှၤတတဲဖျါဝဲလၢယဲၢ်ဘၣ်တၢ်ခါန့ၣ် ပှၤမၤကဒုဝဲတစဲးဖိ မ့မ့ၢ်လၢတၢ်မုၢ်ကါန့ၣ် ပှၤတဘျီဒီးတဲဝဲအဝၤန့ၣ်နၤ ပှၤတမ့ၢ်ဘၣ်ပိာ်ဖုပှၢ် တချုးသးမံဒံးဘၣ်န့ၣ် သးအဲၣ်ဒိးသးဝံၣ်တၢ်တဖျၢၣ်နၤ. ဒီးအဝၤတဲဒီး နအဲၣ်ဒိးသးဝံၣ်န့ၣ် သးဝံၣ်ဒီး ဘၣ်နီတမံၤဝဲလဲၣ်တဝဲ. ဒီးသးသးဝံၣ်တၢ်မ့ၢ် တၢ်မၤ ပှၤဘၣ်အူပံကဘၣ်အိၣ်တဂၤမးတဝဲ. ဒီးအူပံဒီး အူဒီးယလီၤ အူဘၣ်ဝဲလဲၣ်တဝဲ. တဝဲဒၣ်ဘၣ်နီတမံၤဘၣ် သးကမၤလိနၤပှၤအူပံ ဒီးဘၣ်အူယလီၤ ဘၣ်အူယမးတဝဲဒၣ်. တရဲတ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 ဲ ဘၣ်အူယန့ၣ် ယလဲၤနတဲထံၣ်ဒီးနမၤဒ်ဒီး တရဲတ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 ဲ အူနၤယဲန့ၣ်နီၤ မါတဲအီၤ တဝဲ ကဲ စးထီၣ်လံဧါ တဲပိာ်မုၣ်ပှၢ် စးထီၣ်လံ တဲဝဲဒၣ်. ပှၤလၢန့ၣ်တဂၤဒ်န့ၣ် တၢ်တဲဝဲဒၣ် ပှၤတလဲၤထီၣ်မၤနံၣ်လီၤဒီး တၢ်န့ၣ်ဆ့မးပလူလံနီၤ ခးဆၢန့ၣ်ဖဲအံၤလီၤ. ပှၤနၤ တဘျီနဘျီဒ်န့ၣ် အဝၤန့ၣ်အူထီၣ်ပံလံနၤ တရဲတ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 ဲ ပှၤလၢန့ၣ် ခးဆၢန့ၣ်ဖဲန့ၣ် ဝဲထိၣ်တၢ်မးပလူန့ၣ် ဘၣ်ထီၣ်လီၤတီၢ်လၢဖးလၢ်တစဲးဖိနၤဧၢနၤ. တဘျီန့ၣ် အမါသးဝံၣ်တၢ်လံ ဟ့ၣ်ဝဲဒၣ်ဆဲးမီနၤ သးဝံၣ်တၢ် သုးထီၣ်လၢဖီခိၣ်တဲကဲ တၢ်ပိာ်ခွါန့ၣ်အီၣ်ဘၣ်လံနၤဧၢ ဝဲသုးနၤ ဝဲသုးနၤ ဝဲတၢ်တပျၢ်ထီဒီးဖီခိၣ်နၤဧၢ တလၢထီၣ်ဖီခိၣ်ဒီး တဘျီန့ၣ် အဝၤန့ၣ်သးဝံၣ်တၢ်လံနၤ အူထီၣ်ဒီးတပံလံနၤဧၢနၤ တရဲတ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 ဲ ဘျီဒီးအဝၤန့ၣ် အမါဒ်သးဝံၣ်ဒီး သုးလီၤလၢဖးလၢ်တကဲ တၢ်ပိာ်ခွါန့ၣ်အီၣ်ဘၣ်လံနၤ တဘျီန့ၣ် အဝၤန့ၣ်မၤလံနၤ တရဲတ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 ဲ ပှၤန့ၣ်မါဒ်ကလုၢ်တနီၤလံနၤ လၢန့ၣ်တဂၤဒီး ပှၤတၢ်လိၤယလီၤနၤ တဘျီဒီး ပှၤနၤ အတၢ်လိၤဘျီဒီး အမါန့ၣ် ပှၤထါသးဝံၣ်ခိၣ်ရၢၢ်ထီၣ်ဒီးကတၢၢ်တဘျီဃီယလီၤနၤ တဘျီန့ၣ် အမါသးဝံၣ်ဒီးလံနၤ မၤဟူသးမ့ၢ်ဖျဲး ပှၤလၢန့ၣ် ပှၤန့ၣ်တၢ်ဝံၤယလီၤနၤ တၢ်ပိာ်ခွါန့ၣ် ပှၤ ဘျီဒီးတဲဝဲမး ပှၤအူပံပှဲၤညါဘၣ်လံတဲဝဲဒၣ် သုးထီၣ်လၢဖီခိၣ်တကဲ သုးလီၤလၢဖးလၢ်တကဲ မၤဟူသးမ့ၢ်ဖျဲး ပှၤနထါသးဝံၣ်ဖျဲး ပှၤတဲ ပိာ်မုၣ်ပှၢ် အထဲဖးမုာ်ညါနၤတၢ်အံၤ နလဲၤဟံးန့ၢ်ဖျဲးတၢ်သးဝံၣ်လဲၣ် နသးဝံၣ်တၢ်လဲၣ် တၢ်ခါသးကစၢ်ထွံၣ်ထီၣ်လဲၣ်တဲဝဲဒၣ် နကစၢ်ထွံၣ်ထီၣ်လီၤနီၤ ပှၤလီၤတယုၢ်တညိနၤဧၢ နပှၤအူပံလဲၤလၢလဲၤခးဘှဲး ဒီး မ့မ့ၢ်အမါတဲအီၤဒီး ပိာ်မုၣ်ပှၢ် မံၤမ့ၢ်ဒီး ပှၤနၤ ကျဲးတၢ်ကိးဆံဘီလၢလဲၤဟံးန့ၢ်တဘျုးတၢ်ယၤဒ်မးနၤ ဘၣ်သးတဘျုးတၢ်ယၤမးဖိခွါဖိဒီး ပှၤအဝၤကဆၢထၢၣ်လီၤဒ်မ့ၢ်တၢ်ပိာ်ခွါန့ၣ် ပှၤကူတၢ်ကူတၢ်ကူဖၢပီၣ်ချုးလဲၣ် ညါအိၣ်လီၤကီၢ်လီၤဒ်ထၢၣ် က့ၤကံညါတူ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  အဝၤသ့ၣ်ညါလီၤညါ အဝၤန့ၣ်ကဟံးန့ၢ်တဘျုးတၢ်ယၤဝံၤ ဘျီဒီးအမါတဲအီၤ ကဲပိာ်မုၣ်ပှၢ် တဲဝဲဒၣ်သးအဲၣ်ဘၢနၤတတီနမဲာ်ညါမုၢ်နထံၣ်ယၤ ဒီးနအဲၣ်ဘၢဒီးသးဖျီ ဒီးသးအဲၣ်ဘၢနၤတီတီမုၢ်နကပၤန့ၣ် နတသ့ၣ်ညါဒံးဧါ ဝဲကၠီ နအဲၣ်ဘၢဒီးယၤဖဲလဲၣ် နသးဝံၣ်တၢ်ဒ်ကျိၤဒ်ကျါတၢ် ယသးဝံၣ်တၢ်န့ၣ်တဲဝဲဒၣ် မ့မ့ၢ်ဒီးယၤ မ့ၢ်တဲဝဲဒၣ် အဝၤကွၢ်ဒ် မ့ၢ်တၢ်န့ၣ် တၢ်ကွၢ်တၢ်လၢဝၤဒီး ဒ်လၢခိၣ်ထံဖးနၤ ပီပီပီ ဟ့ၣ်ဆူနၤလံ အဝၤန့ၣ်တသးထီၣ်အံၤဘၣ်နၤဧၢ တၢ်အၢၣ်လီၤအီလီၤသးဝံၤလံဒီး ပှၤကညီလၢညါမ့ၢ်ဝဲယိတီဒီးယဲနၤနီၤ အဃိန့ၣ်တၢ်တဲလၢန့ၣ်ကတၢၢ်တၢ်နၤ ကတၢၢ်တဘျီဒီး ပကတဲတၢ်လၢဖိၣ်ဃဲလၢကစီၤပၤနီတဖျၢၣ်နၤ တၢ်တဖျၢၣ်ဒ်ဖုလီၤ တမ့ၢ်အထီတဲန့ၣ်တဘၣ် ပှၤတဲကိၤတဲဒိတၢ်လၢညါလၢပျၢၤတဘျီ နီၤနီၤ ကစီၤပၤအိၣ်ဝဲဒၣ်တဂၤ နၤတဝ့ၢ်နၤနီၤ ပှၤကစီၤပၤတဝ့ၢ်ဒ်နၤ ပှၤအါတက့ၢ်လၢပှၤယူးယီၣ်ပာ်ကဲအီၤ အါတက့ၢ်လၢပှၤအဲၣ်ဘၣ်အီၤလီၤနၤ အါတက့ၢ်လၢပှၤပာ်ဒိၣ်ပာ်ထီလီၤနၤ ကစီၤပၤတဂၤအံၤတၢ်တဲဝဲ အဃိန့ၣ် မ့မ့ၢ်ကစီၤပၤတဂၤန့ၣ် အိၣ်ဝဲဒၣ်လၢ မုၢ်ထီၣ်တကပၤန့ၣ်နၤ ပှၤနုာ်ထီၣ်ပြးသးနၤ ဟံးဒိၣ်ကျိၤသွါနၤ ဘၣ်ဆၣ်န့ၣ် အိၣ်ကဒီးဒီးဖိၣ်ဃဲဘှံးမဲာ်ကဒီးတဂၤယဲနၤ ဖိၣ်ဃဲတဘှံးမဲာ်ဒီးအိၣ်လၢမုၢ်န့ၣ် အိၣ်လၢကစီၤပၤဟံၣ်ဆၢလၤတစဲးဖိနၤ တၢ်တဲဝဲဒၣ် ပှၤနၤ ဖိၣ်ဃဲတဂၤန့ၣ် တၢ်ဆါတခိၣ်န့ၣ် တၢ်ဆါယလဲၣ် သ့ၣ်ညါမးဒ်သိးပှၤသူၣ်က့သးပှၢ်တဲဝဲဒၣ်ပှၤနၤ တယီၢ်ဒီးတယီၢ်စတဲမုၢ်ဒူပူၤနၤနီၤ တဂၤလၢညီလ့ညီလ့ဒၣ်ဧါ အဃိန့ၣ် တၢ်ဆါတဂၤလၢတၢ်ဆါ တၢ်ဆါမ့ၢ်ဘှီန့ၢ်သးတဘၣ်ဘၣ် ဖိၣ်ဃဲတဂၤန့ၣ် ဖိၣ်ဃဲန့ၣ် နဘၣ်ဒီးဖဲတၢ်ချံခါန့ၣ် ကယီကယီယဲနၤ တဘျီဒီး ဖိၣ်ဃဲန့ၣ် တၢ်တဲဝဲဒၣ်အဝဲဟံးန့ၢ်လၢထူၣ်ဝါပူၤနၤ အဝဲဒိးတတီ အက့ပူၤန့ၣ် တကဝီၤ ဝးဝးပၢနၤ အဝဲဒိး တလဲထီၣ်ဝဲခံန့ၣ် ကကိးလီၤဖဲမုၢ်ဟဲထီၣ်တကပၤန့ၣ်နၤ ပှၤတၢ်ကလၢာ် ကလၢာ်ကလၢာ် တၢ်မုာ်ဘၣ်တကၠိၢ်ယဲပှၤတဂၤန့ၣ် ဒီးကစီၤပၤန့ၣ်ဘၣ်လၢဂဲၤထၢၣ်ပျၢ်မဲာ်ပျၢ်နါဝံၤ အမဲာ်ချံန့ၣ်လဲၤတလ့ၣ်ဘၣ်လၢမုၢ်နုာ်လၢဖိၣ်ဃဲတကပၤန့ၣ်နၤ, ကွၢ်ကၠိဝဲဒၣ်လူၤန့ၣ် ဟ့ၣ် ဒီးမတၤဒုတခါန့ၣ်လဲၣ်နၤ, လၢညါသူဝါသူဝါ ကရံၣ်ကရံၣ် အ့ၣ် စ့တံၢ်န့ၣ်, ပှၤတံၢ်ဆးတံၢ်ဆးနၤ ကွၢ်ဃံလၤယဲနၤ မ့ၢ်မတၤဒုတမံၤလဲၣ်, မ့ၢ်ဖိၣ်ဃဲမၤယဲမနုၤလဲၣ်နၤ, ပျၢ်မဲာ်ပျၢ်နါထိးမဲာ်ထိးခီဘျီဒီး အဝဲကလဲၤလီၤဒၣ် အပျဲၢ်တီၢ်ဖျီဝဲ ကၠီပၤ အီၣ်မ့ၤဒံးယၤနၤ, အိၣ်ခိးအိၣ်ခိး သးကဟဲက့ၤအီၣ်မ့ၤကုကုမးတဝဲ, လၢန့ၣ်သးဘၣ်လဲၤကွၢ်တၢ်ရ့ဒိၣ်, ကစီၤပၤလဲၤလီၤတီၢ်န့ၣ်တီၢ်န့ၣ် လဲၤစံၣ်တူတူတူ လဲၤစံၣ်ဘူးထီၣ်ဘူးထီၣ် သံထီဒီးဖိၣ်ဃဲ, ဘၣ်ဒီးလၢနခံပူၤမဲာ်ဒၣ်အံၤ, ဒီးခံပူၤဝဲကစီၤပၤဒီး နဆိကမိၣ်မနုၤလီၤ, နဆိကမိၣ်လၢမးအဝဲဒၣ်မဲာ်ထံကျါန့ၣ်ဧါ, ဟၢ လီၤတိၢ်သံ နကွံာ်ထီၣ်တၢ်ဃၣ်ဃၢၤဒီးကွံာ်လၢအဂုၤအဂၤ နလဲၤကွံာ်လၢနခံပူၤတဆူ, လၢယကွၢ်ယဆိကမိၣ်သးတၢ်မူၤတၢ်နီၢ်ဒီး ဟဲကွၢ်ဘၣ်နခံပူၤတဆူ လီၤတိၢ်သံဖိတရံးဆၣ်ဖိ, ဒီးဖိၣ်ဃဲကွၢ်ထီၣ်ဒီး ကၠီပၤမၤဘၣ်, တၢ်ခါအံၤပကိးကိးလီၤပက့ဒီး ပကိးလၢပကစၢ်ဟံၣ်ဟီၣ်ကဝီၤပူၤလီၤဒီး တမ့ၢ်ပလဲၤမၤလၢနဟံၣ်ခီၣ်ထံးဒီး ခံမံၤတမံၤဒီး ပကစၢ်ခံပူၤလၢပကစၢ်ဒီး နမ့ၢ်ဘၣ်သးကွၢ်ဒီးနကွၢ်, နမ့ၢ်ဘၣ်သးကွၢ်ဒီးပျဲကွၢ်နၤဖရံဒီး နမ့ၢ်တကွၢ်ဘၣ်ဒီးတဘၣ်နီတမံၤယဲဘၣ်, အံၤနကွၢ်နတဲယဲသ့ဝဲလဲၣ်နၤ ကစီၤပၤဒီးပှံၢ်ဒီး ဖိၣ်ဃဲအံၤမ့ၢ်ဃးဃ့ညါညါ ပှၤပှံၢ်ဒီးတၢ်လံနၤ, ဟဲက့ၤ ပဒိးပဒ့ၣ်နၤနၤ, ပှၤဟဲက့ၤတုၤလီၤ ကၠီပၤအီၣ်မ့ၤဧါ, အီၣ်မ့ၤအီၣ်တံၢ်တလီၤလၢၤဘၣ်, ဒီး အဘၣ်လီၤနၤန့ၣ် ကၠီပၤ နတဲနလဲၤကွၢ်တၢ်ဂ့ၢ်ရ့ဒိၣ်ဒီး, ရ့ဒိၣ်ဂ့ၤဒၣ် လဲၤကွၢ်ပှၤခံပူၤလီၤတဝဲဒၣ်, ဘၣ်ဒီးအပျဲၢ်တဲစိာ်တဘူၣ်လၢ် ဆိကမိၣ်လၢကစီၤပၤန့ၣ် ပှံၢ်တၢ်လၢတၢ်ဆိၣ်ဒီးပှၤခံပူၤညါန့ၣ်လီၤ. ပှၤ ကစီၤပၤတထိၣ်ထီၣ်ခိၣ်နူာ်လၢ ဖိၣ်ဃဲမ့ၢ် ယကဘၣ်ဘုၣ်သံန့ၣ် ယဘၣ်မၤယဲလဲၣ်နၤ, အဝဲဆိကမိၣ်တၢ်ယၢ်ဟီ, ယၢ်ဟီယၢ်ဟီတဖျၢၣ်ဖိန့ၣ် ဖးခိၣ်နူာ်ပီယလီၤနၤ, ခိၣ်နူာ်ပီတဲကဲမိၢ်ယမးယၤ, တ့န့ၢ်သးကိးနီတဘ့ၣ်ဧါနၤ, လၢတဒိၣ်ဘၣ်တလဲၢ်ဘၣ်န့ၣ် ကနဲကညါယဲၢ်ဒုးဃုဒုနီတဘ့ၣ်ပူၤမးတၢ်တဲအီၤ, တ့န့ၢ်သးလၢနၢမူနၢဆှီန့ၣ် လၢပှၤနၢန့ၣ် ပှၤသူၣ်စၢ်သးဘဲလီၤ, ဘၣ်ဆၣ်သနာ်က့န့ၣ် နကဘၣ်ပုၢ်နုာ်ဝဲအပူၤလၢကသံၣ်ဘုၣ်န့ၣ် လၢပှၤမ့ၢ်အီၣ်တၢ်တမီခံမီန့ၣ် ပှၤလဲၤ ပှၤန့ၢ် vacation ပှၤဖျိးလၢလရာ်ပူၤတဘျီဃီလီၤတၢ်တဲအီၤ, ခီၣ်ထူကၢၢ်တဘျီဃီလီၤ မၤလၢသံတဘျီဃီနီၤ, ပှၤကစီၤပၤမ့ၢ်လီၤဘျီဒီး နကွၢ်ဒီးဂ့ၤယဲလီၤ, ဝဲဒီးအခ့အပှၤသ့ၣ်တဖၣ်န့ၣ် တၢ်တဲဝဲဒၣ်န့ၣ် ပှၤဖီအီၣ်တ့ၤအီၣ်တၢ်လံ တ့န့ၢ်ဝဲကစီၤပၤကိးဒိၣ်န့ၣ် မၤဝဲဒၣ်ဂ့ၤမး ဃံဃံလၤလၤနၤဧၢ, ပၢ်ဒီးအံသၣ်ဆၢဒီးကၢ်တကၢ်မ့ၢ်မနုၤလၢသ့ၣ်ညါဘၣ်, မၤဝဲဒၣ်န့ၣ် ဒီးတၢ်နၢမူနၢဆှီန့ၣ် ပှၤနၢမူထီၣ်မ့ၢ်နၢနၢဒၣ်န့ၣ် သူၣ်စၢ်သးဘဲတဘျီဃီလီၤနၤဧၢ, ဘၣ်ဆၣ်မ့ၢ်အကိာ်ပူၤဒီးဘုၣ်ဒီးကသံၣ်ဘုၣ်ဒီးကသံၣ် လၢပှၤအီၣ်ပှၤသံတစၢန့ၣ်နၤဧၢ, ကဘုၣ်သံဖိၣ်ဃဲဒီး ပှၤတ့န့ၢ်ဝဲဝဲၤလံကစီၤပၤပှၤကွၢ်, နၢထီၣ်မးဘၣ်သးအီၣ်ဒံးနၤဧၢ, တၢ်မၤသ့ၣ်ညါလၢအိၣ်ဒီးကသံၣ်လၢအီၣ်တဘူၣ်နၤ, ပှၤမုၢ်ဝါထီၣ်ကဒီးတဂီၤလံ, နမုၢ်ဝါထီၣ်ကဒီးတဂီၤထီၣ်ဒီး ဖိၣ်ဃဲန့ၣ်ကိးကိးဒီးခံဒီးဘၣ်ဒီးပှၤတဂၤန့ၣ် တၢ်ဖံးတၢ်မၤတအိၣ်ယံၤဘၣ်, အိၣ်ကိးကိးလီၤခံဒီးယံၤလီၤ, အီၣ်ပ့ၢ်စ့လံအတဲတဘၣ်ဘၣ်ပှၤတဂၤန့ၣ်, ကစီၤပၤန့ၣ်ဟဲဒီးလံ, နကစီၤပၤန့ၣ်ဟဲဘူးထီၣ်ဘူးထီၣ်ထံၣ်ထီၣ်ဝဲဖိၣ်ဃဲခံပူၤန့ၣ်ဒီး တအဲၣ်ဒိးကွၢ်သ့ၣ်မးတဘၣ်နၤ ဟဲလိာ်ဖဲမဲာ်ညါလီၤဒီး ဘၣ်ကျ့ၣ်တစဲးဖိနၤဧၢ, အဝဲဟဲဘူးထီၣ်ဘူးထီၣ် ဘၣ်လီၤဖိဒိၣ်ဖိၣ်ဃဲ, န့ၣ်နကိးကိးလီၤမးမၤလၢ်ဒ်ဒီး တၢ်မုာ်ဘၣ်ယၤယဲလဲၣ် ဖါတံၢ်တဲဝဲဒၣ်, ယဲယတၢ်ဖံးတၢ်မၤလၢအဂၤတအိၣ်ဝဲ, အအိၣ်တၢ်တခါအံၤလဲၣ်ယဲ, ဒီးနတၢ်န့ၣ်ဒီး နမၤဒီးနတၢ်ဖံးတၢ်မၤတခါဒီး နဖီတ့အီၣ်တၢ်ချုးလီၤတၢ်န့ၣ်, ဖီတၢ်ချုးဘၣ် မၤယဲမုာ်လဲၣ်တဲဝဲ, မ့ၢ်နမ့ၢ်အီၣ်ဘၣ်တနံၤတဘျီန့ၣ်ဘၣ်လီၤ, ဒီးဖိဒိၣ် တမံၤတမံၤဖါတံၢ်ကွၢ်နၤဒီးသူၣ်ကညီၤသးကညီၤနၤက့, နဲနမၤလၢနတၢ်ဖံးတၢ်မၤတခါအံၤန့ၣ်ဟီဒုန့ၣ် ပှၤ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 , နဖီတ့အီၣ်တၢ်ချုးဘၣ်, အံၤဒီးဖါတံၢ်ဒီးအီၣ်ကိၣ်ခါဒီးတလၢာ်ဘၣ်နၤ အိၣ်တၢ်တဘ့ၣ်နၤ, မ့ၢ်နဘၣ်သးအီၣ်ယၤနၤ, မ့ၢ်ဘၣ်သးအီၣ်ဒီးဖါတံၢ်ကပျဲအီၣ်နၤနၤ ဖိၣ်ဃဲကွၢ်ထီၣ်ဝဲဘျါနၤ, ဒီးတၢ်တဲအီၤဖါတံၢ် နကိၣ်တခိၣ်န့ၣ် ပှၢ်ဖးလီၤအီၣ်ညါယမၢနကိၣ်တဘ့ၣ်န့ၣ်, လီၤအီၣ်လီၤအီၣ်ဖိဒိၣ် ဘၣ်သးအီၣ်ဧါ, ဒီးဖါတံၢ်မံၤမ့ၢ်ဒီး မ့ၢ်သူၣ်အိၣ်သးအိၣ်ဒီးနပာ်န့ၢ်သးဖဲန့ၣ်ထံ, သးမၤဝံၤက့ၤသးတၢ်ဖံးတၢ်မၤလၢခါမ့ၢ်ဝံၤမးဒီး အဝဲဒၣ်သးကလဲၤအီၣ်ထံတၢ်တဲအီၤ ပှၤကစီၤပၤကွၢ်လီၤဝဲခိၣ်ဝဲခံဒီး ဖိဒိၣ် တၢ်ခါအံၤတၢ်ဖံးတၢ်မၤဖးဒိၣ်တခိၣ်ယဲညါယဲနီၤ, တၢ်ခါအံၤတၢ်ဖံးတၢ်မၤဖးဒိၣ်တခိၣ်ယဲလၢၤဖါတံၢ် အတလီၤဆီဒီးပှၤစွဲသ့ဝဲစွဲ ဝဲဒၣ်တၢ်ဂုၤတၢ်ဂၤယဲၢ်ဘၣ်တၢ်တဲအီၤ, မ့ၢ်ဖါတံၢ်က့ၤယီယဲနီၤ, ကစီၤပၤတဲကစၢ် ကစီၤပၤဟဲက့ၤဒီး ကစီၤပၤနံၤထီၣ်ကမူကမူ မ့ၢ်ဖိသၣ်ဘှံးမဲာ်ဝဲဒီး သံတဒၣ်ဟီဝဲ တၢ်တနံၤညါဒ်ကလဲၤတၢ်ဟီနၤ ပှၤနၤ ဖိၣ်ဃဲကိးကိးလီၤ, ကိးကိးလီၤ ကိးကိးလီၤ တုၤလၢဘျဲၣ်တဘျီန့ၣ် ဖိၣ်ဃဲဂဲၤထၢၣ်လံ, ပှၤဖိၣ်ဃဲဂဲၤထၢၣ်ဒီး ပှၤထိးကပၤယံလီၤ တကဲဂဲၤအံၤစဲစဲဝံၤယံလီၤနၤ, လဲၤလၢကဟဲက့ၤယံလီၤတၢ်န့ၣ်, ပှၤထိးကပၤကနွံဝံၤလီၤဒီး လီၤဘဲယဲနၤဧၢ, အဝဲဖီထီၣ်ကိၣ်တလၢနၤ ဝဲနၢထီၣ်, ပှၤနၢမူတၢ်လံနၤ သးဝဲဒၣ်ဒီးသးကဲထီၣ်လၢဖိၣ်ဃဲဒီး သးအီၣ်ဘၣ်ကစီၤပၤတၢ်အီၣ်ပတီၢ်ထီမးတဘၢဘၢဒ်န့ၣ် ပှၤပှၤပှၤ ဘၣ်ဒီးတထံးတတၢ်လၢၤသးဘၣ်ဟဲ တကြၢးလၢသးအီၣ်ဘၣ်, သးညါဘီလၢ သးမ့ၢ်အီၣ်တဘျီဒီးလၢာ်လဲၣ် ဆိကမိၣ်ဝဲဒၣ်, တၢ်တဲဒၣ်ဖဲအိၣ်သဝီပူၤန့ၣ် အမုာ်လၢသးလၢဖါတံၢ်တဂၤတက့ၢ် ဖိၣ်ဃဲန့ၣ်ကိးလၢဖါတံၢ်ဖါတံၢ်မးနၤ, ဖိၣ်ဃဲန့ၣ်လဲၤကၠီလၢကိၣ်လိာ်နၤ, လဲၤကၠီလဲၤဝဲဃဲဃဲကိး အၢ ဖါတံၢ်, ဝဲဒံး, မၤနီၤလီၤ, မၤနီတမံၤလဲၣ်ဖိဒိၣ်တဝဲ, ဆ့ၣ်နီၤခဲမ့ၢ်ယဲလဲၣ်တၢ်တဲအီၤ, အ့ဒီး ဘၣ်မံၤမံၤအီၤဖိဒိၣ်, ပှၢ်နၤဖါတံၢ်မ့ၢ်ဘၣ် တဲဝဲဒၣ် အံၤဒီးသးကအိၣ်တလိၣ်နၤဧၢနၤ, သးဆိကမိၣ်သးဒုး အိၣ်ထီၣ်တလိၣ်ယနၤ ယသးအီၣ်တပ့ၢ်လၢၤဘၣ်နၤ, သးကွၢ်လၢနၤဒီး နညါပှၢ်ဒီး နကြၢးလၢအီၣ်တကိၢ်တဖိနီဖိကဲမး, တၢ်တဲအီၤ နသူၣ်က့သးပှၢ် သုမ့ၢ်အီၣ်ဘၣ်တၢ်အီၣ်တၢ်အီလၢဝံၣ်ဝံၣ်ဘဲဘဲဒီး နသုဂံၢ်သုဘါကထီၣ်ဝဲတစဲးဖိ, ဖဲလဲၣ်ဖိဒိၣ် ကွၢ်စၢ်ဘျးဒံးဧါ, ဝဲဝဲနၢန့ၣ် နၢမူနထံၣ်နၤ, ဖိဒိၣ်တၢ်နကစၢ်တ့အီၤလၢ ကစၢ်တ့အီၤလဲၣ် ဖိၣ်ဃဲတဲအီၤ ဖိၣ်ဃဲမၤအိၣ်မံၤယဲနၤဧၢ, ဒီး မ့မ့ၢ်က့ၤဆိတစဲးနီၤဖါတံၢ်, တဲကတၢၢ်ဒီးဖိၣ်ဃဲန့ၣ်က့ၤ, ဖိၣ်ဃဲက့ၤန့ၣ် ပှၢ်ဖါတံၢ်န့ၣ်နဲထီၣ်ဝဲ, ပှၢ်ဘၣ်သးအီၣ်တုၤဖျဲးထံလီၤတကဲလံဘၣ်နၤ, ဘၣ်ဆၣ်န့ၣ် ဝဲဆိကမိၣ်ဆိကမိၣ်နီၣ်ဘၣ်လၢ အဖံတဂၤနၤနၤ, အဖံတဂၤနၤ တမ့ၢ်လၢအသးပှၢ်ဒ်သးပှၢ်ညါက့ ဘၣ်ဆၣ်ဒီး အဝဲဃ့ၢ်က့ၤဟးက့ၤလီၤမးဒံးဧါ, ပှၤသးပှၢ်လၢညါမ့ၢ်ဘၣ်ဒီး ကသံၣ်ဂ့ၤတနီၤယၤတဲတဘၣ်ဘၣ် အိၣ် နီၣ်ထီၣ်ဝဲ, သးမ့ၢ်ပျဲအီၣ်လၢသးဖံဘၣ်ဒီး သးဖံမ့ၢ်အီၣ်ဘၣ်ဝဲဒုး အဂံၢ်ဘါကအိၣ်နၤ, ကကုဒီးသးမ့ၢ်လဲၤလီၤပျဲအီၣ်သးဖံဒီး သးဖံန့ၣ်ကသ့ၣ်ကထူဖးသးကမဲန့ၢ်သးဒုး ကန့ၢ်ဘၣ်တၢ်ဆိၣ်ဂ့ၤဖဲန့ၣ်တစဲးဖိ, အီၣ်ညီဘၣ်ဆိကမိၣ်ဝဲ, ကလဲၤပျဲအီၣ်ဖံဒံး, အဝဲဘိၣ်ထီၣ်လီၤလဲၤလၢဖံန့ၣ် လဲၤလဲၤတုၤဖဲဖံအနံၤဃီဒီးကိးဝဲဖံ, ဝဲဖံ, မၤနီၣ်လီၤ, မၤနီၣ်မ့ၢ်ဝဲလဲၣ်ဖံက့ၤ ဒီးဘၣ်မ့ၢ်မံၤအီၣ်ဖံတဲ, ကဟဲအိၣ်သကိးနၤစဲးဖိဝဲဖံတဲဝဲ, ဟဲထီၣ်ဟဲထီၣ်, ဘျီန့ၣ်ဖါတံၢ်န့ၣ်လဲၤထီၣ်န့ၣ်, ဖါလီၤဖံသးပှၢ်နၢ်တၢ်အဖျိးဖံလံ, အဝဲဒၣ်ဘၣ်မ့ၢ်မံၤအီၣ်ဒီးဖံတဲ တမ့ၢ်ဘၣ်ဖံဧၢ တဲဝဲဒၣ်အံၤဒီး သးကိၢ်တလိၣ်ဝဲ တဲဝဲ ကိၢ်တလိၣ်အံၤဒီး ပှၤပှၤပှၤနၢမူနၢဆှီဒီး သးအီၣ်သးသူၣ်တတိၤသးတတိၤယဘၣ်, ဒီး သးဆိကမိၣ်ဆိကမိၣ်ဒီး သးသ့ၣ်နီၣ်ဘၣ်လၢနၤ, နသူၣ်က့သးပှၢ်ဒီး နမ့ၢ်အီၣ်တၢ်အီၣ်တၢ်လၢဂံၢ်ဂံၢ်ဘါဘါအိၣ်ကဲဒီး ဘၣ်ဒီးနဂံၢ်နဘါကထီၣ် နကအိၣ်ဆူၣ်အိၣ်ချ့တစဲးဖိ, တခံမံၤတမံၤန့ၣ် နကထူဖးကသးကမဲာ်န့ၢ်သးဒီး သးကဒိးန့ၢ်ဘၣ်တၢ်ဆိၣ်ဂ့ၤက့ၤ ဟဲကီၤဒ်ဟဲလဲၣ်, ပှၢ်ဖံသးပှၢ်ဒီးနၢထံၣ်န့ၣ်, နၢမူလီၤယၤ ဖံဒီးပှၢ်ဖံန့ၣ် ထူဖးသးမဲာ်လံ, မ့ၢ်မၤန့ၢ်အီၤကဲပူၤဒုၣ်ပူၤဒါပူၤဂ့ၤလၢတၢ်ကိၢ်စူၤတၢ်ကနၣ်အံၤနၤဧၢ, ပူၤတပှၢ်တၢၢ်နၤ ဟဲပျဲအီၤဖံန့ၣ် အကစၢ်မ့ၢ်အီၤဒီးခီၣ်ထူတတဲာ်သးယံလီၤတၢ်န့ၣ်, ဝါ နဟံၣ်လီၤဝဲတၢ်ဆိၣ်ဂ့ၤဝံၤလီၤဒ်န့ၣ်, မ့မ့ၢ်ဖါတံၢ်န့ၣ်ဟဲက့ၤနၤ, ဖါတံၢ်န့ၣ်ဟဲက့ၤလီၤဒ်န့ၣ် ဖံသးပှၢ်န့ၣ်ကအီၣ်ဒီးကိၢ်တလိၣ်န့ၣ် အီၣ်သးတတိၤဘၣ်နၤ, တၢ်အီၣ်လုၢ်ဒိၣ်ပှ့ၤဒိၣ်တဘၢဘၢဒီး အီၣ်သးတတိၤလဲၣ် ဝဲပကဲတၢ်ပှၤနီၢ်ဖှီၣ်နီၢ်ယာ်လၢဒီး, ဆိကမိၣ်ဆိကမိၣ်ဝဲနီၣ်ဘၣ်လၢကစီၤပၤနၤဧၢနၤ, နီၣ်ဘၣ်လၢကစီၤပၤလီၤနၤ အါ ပၢ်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 ဘၣ်ပိာ်နၤဝဲဒၣ်, တမံၤမံၤတမံၤမံၤဝဲဒၣ် တၢ်အီၣ်ပတီၢ်ထီယီၤဒီး ကြၢးလၢကဘၣ်လဲၤလၢကစီၤပၤမၢနၤ, တၢ်ကစီၤပၤန့ၣ် ခီဖျိလၢအပှၤထံဖိကီၢ်ဖိအဲၣ်အီၤက့ၤ, ခီဖျိလၢပှၤထံဖိကီၢ်ဖိအဲၣ်အီၤက့ၤ ခံမံၤတမံၤဒီး ပှၤမ့ၢ်အီၣ်ဘၣ်အီဘၣ်တၢ်န့ၣ် ပှၤသ့ၣ်နီၣ်ဘၣ်က့ၤလီၤ ပှၤလဲၤထီၣ်ကၠီၤမံၤခိၣ်ထံခိၣ်မၤမၤအံၤလီၤ, ပှၤ တဘျီန့ၣ် ဖံသးပှၢ်န့ၣ်လဲၤန့ၣ် ဖံသးပှၢ်န့ၣ်လဲၤ, လဲၤလဲၤတုၤဖဲကစီၤပၤဟံၣ်ခီၣ်ထံးလီၤ ကိးဝဲဖံလံ, အ့ဖံလံ, စီၤပၤကိးလီၤ နဘၣ်လီၤဖံ တဲဝဲဒၣ်, ဖံဟဲအိၣ်သကိးနၤစဲးဖိမၤကသ့ဧါဖံတဲ, သ့သ့သ့ တဲဝဲ ဟဲထီၣ်ဟဲထီၣ်, အတၢ်သးဂ့ၤဒီးယဲနၤ ကစီၤပၤတဂၤန့ၣ်, တဘျီန့ၣ် ဖံသးပှၢ်န့ၣ်လဲၤထီၣ်, ဖံသးပှၢ်လဲၤထီၣ်လီၤဒ်လီၤဖံ, နအိၣ်သကိးသးဘၣ်မံၤမံၤဧါနၤ တမ့ၢ်ဘၣ်ဖံလၢ, ဒီးဖံဒီးအိၣ်ဒီးကိၢ်တလိၣ်ဝဲ, တဲဝဲဒၣ်, အံၤဒီးသးအီၣ်ဒီးသးသူၣ်တတိၤသးတတိၤဝဲနၢမူနၢဆှီဂ့ၤမး ဒီးသးသ့ၣ်နီၣ်မးလၢနၤ သုကဲဒၣ်ကၠီၤလိၣ်ကၠီၤပၤဒီးကြၢးလၢသုဘၣ်အီၣ်ဒီးတၢ်အီၣ်တၢ်အီယဲလီၤမၢ တၢ်တဲအီၤ, ဖီလာ်ဖံတဲကွၢ်စၢ်နကိၢ်လိၣ်ဘျး, လၢအဝဲဟ့ၣ်လီၤဖံအဝဲဒၣ်ကစီၤပၤန့ၣ် ကစီၤပၤကွၢ်လီၤတၢ်န့ၣ်ဘၣ်ဒီး, အနံၤအသီအဘၣ်ဒီး ဟဲလၢပှၤစုလိၤတတီၤဝံၤတီၤတီၤဝံၤတီၤလီၤ ကီၢ်နီၣ်တဘၣ်ယံၢ်ဘၣ်နၤတၢ်န့ၣ် ပှၤပှၢ်တဃဲးနၤ ပှၢ်ဝဲနၢဒ်နၢမူနၤ, ဒီးဖံတဲဝဲ ပှၤပှၤပှၤတၢ်ဘျုးနၤ ဖံလၢနအီၣ်ဘၣ်အီဘၣ်တၢ်န့ၣ် နသးပ့ၤနီၣ်သးဘၣ် နကဲဒၣ်ပှၤနီၢ်ဖှီၣ်နီၢ်ယာ်လီၤဒီး, နသး နသ့ၣ်နီၣ်ဝဲဒ်သးဒ်မၢနၤနီၤ, ဒီးတၢ်တဲအီၤလိၣ်ဘၣ် တၢ်တဲအီၤဖံလၢ, သုကဲကၠီၤလိၣ်ကၠီၤပၤဒီး သုဘၣ်ကွၢ်ထွဲထံဖိကီၢ်ဖိ သုတၢ်ဖံးတၢ်မၤတချုးဒီးယဘၣ်, အဃိတမံၤမံၤတမံၤမံၤဒီး ဖံကက့ၤဆိဒီးတပ့ၤဒီးနီၤ တဲကတၢၢ်လၢဖံသးပှၢ်န့ၣ်က့ၤ, ပှၤကစီၤပၤကဲ, မိၢ်က့မးယၤ, အံၤန့ၣ်သးနီၣ်တၢ်တဘ့ၣ်ဒီး လီခီတဘ့ၣ်တဲဝဲ, ပှၢ်ပှၤဟဲကၠီနီၣ်လီခီတဘ့ၣ်နီၣ်တၢ်တဘ့ၣ်န့ၣ်, ကစီၤပၤန့ၣ်ပှၢ်အီၣ်လီၤလံ, အီၣ်လီၤဝဲတမီ, ဝံၣ်ညါ, ဝံၣ်ပှၢ်တၢ်န့ၣ် ပှၢ်ဘိၣ်ထီၣ်လၢန့ၢ်ဘၣ်လၢမူခိၣ်ညါယ့လီၤ, အီၣ်လီၤကတီၤတမီန့ၣ်ထံၣ်န့ၣ် ပှၢ်မဲာ်ဘံၣ်လီၤတစဲးဖိနၤ အီၣ်လီၤခံမီ, မဲာ်ဘံၣ်လီၤကဒီးတစဲးဖိနၤ, အီၣ်ဝဲပှဲၤသၢမီဒ်, လီၤတဃိပူၤဒီးပူၤ, ခါတဘှဲပအၢလီၤ ခီၣ်ထူတတဲသးန့ၣ် ခံထံၣ်သၢထံၣ်လီၤဒီး, လဲၤဟးကသုၣ်ကသီဝဲလၢလရာ်ပူၤယနၤဒၣ်န့ၣ် ပှၢ်နၤ, တုၤလၢကစီၤပၤသံလီၤန့ၣ်, မၤတဘၣ်လၢၤဘၣ်, နမိၢ်ကံမါယၤရၤလီၤလံရၤလီၤလဲလံ, ပှၢ်အံၤဒ်ကစီၤပၤသံလံ, ကစီၤပၤသံလံနၤ, ဝ့ၢ်ပှၤရၤလီၤလံ ပှၤရၤလီၤလဲလံ, နပှၤသူၣ်ဘၣ်ဖှီၣ်သးဘၣ်ဖှီၣ်နၤဧၢ, ပှၢ်ယံာ်လီၤယံာ်လီၤနၢ်ဃိလၢဖိၣ်ဃဲနၤနၤ ဖိၣ်ဃဲကနၣ်ထံတၢ်ဃဲဃဲအ့ၣ်ဒီးကစီၤပၤတဂၤဒီး, အလဲၤသံဒီးလၢကျဲဒ်လဲၣ်နၤ, ဒီးတၢ်အံၤဒီးဖလီၤ, ဒီးအိၣ်ဆူၣ်အိၣ်ချ့ဒီးယကွၢ်, တနီၤနီၤတဲဒၣ်တၢ်အီၣ်ဘၣ်ကိၢ်မး ကိၢ်တလိၣ်န့ၣ် နၢမူနၢဆှီဒီးအတၢ်သံနၤ, ဖိၣ်ဃဲကနၣ်ထံဒီးအ့ၣ်, ကိၢ်တလိၣ်န့ၣ်ဒုး က့ၤဒၣ်လၢကစီၤပၤဒုးအိၣ်မ့ၢ်လဲၤမ့ၢ်ဝဲလဲၣ်နၤ, လဲၤဖးတံၢ်အီၤန့ၣ် လဲၤကံတူတူ ဝဲဖးတံၢ် ဝဲဖးတံၢ်, အိၣ်ဒံး ကးနၤတၢ်မံၤနၤ, ဒီးနကးသးဖိဒိၣ်ဖိၣ်ဃဲ, အတမ့ၢ်ဘၣ် တဲဝဲ ဖါတံၢ်, ဒီးဖဲသးပျဲၢ်နီၤကိၣ်တလိၣ်န့ၣ် ကမ့ၢ်သးနအီၣ်မ့ၢ်ဧါ, တအီၣ်ဘၣ်နၤ ဖါတံၢ်, နတအီၣ်ဘၣ်နီၤတဲ, အီၣ်ဘၣ်, ဒီးနတအီၣ်န့ၣ် ကိၣ်တလိၣ်န့ၣ်လဲၤဘျီ နပျဲၢ်အီၣ်သးန့ၣ် တၢ်သးကွၢ်ဒီးနမူနဒိၣ်တလၢဘျီဒီး သးအီၣ်သးသးတတိာ် သးလဲၤပျဲၢ်လၢသးဖံးမးတဲဝဲဒၣ် သးပျဲၢ်အီၣ်သးဖံးတဲဝဲ, အီမ့ၢ်ဧါ, ကဲမ့ၢ်လဲၤစၢၤနဖံထံတဲဝဲ, ဖိၣ်ဃဲဒီးဖါတံၢ်န့ၣ်လဲၤ လဲၤကၠူတူတူလီၤကးဝဲန့ၣ် ဒီးဖျီၣ်ဖံဖံ, ကိၣ်တလိၣ်န့ၣ်မးနအီၣ်လံဧါ, ကိၣ်တလိၣ်န့ၣ်ဖံတအီၣ်ဘၣ်ဒီး, နတအီၣ်လဲၤကၠူက့ၤဖျီၣ် နကၠူက့ၤန့ၣ်သးတိၤဝဲလဲၣ် ကိၣ်တၢ်လုၢ်ဒိၣ်ပှ့ၤဒိၣ်တဘၢဘၢန့ၣ်, ဒီးသးသ့ၣ်နီၣ်ဝဲလၢကစီၤပၤန့ၣ် သးလဲၤပျဲကစီၤပၤဝဲန့ၣ်တဲဝဲ, ဖိၣ်ဃဲန့ၣ် လီၤတံၢ်လံနၤ ဝဲဒ်လီၤတံၢ်လံ ကစီၤပၤကိၣ်ဒီးကစၢ်ဒုးအီၣ်ဘၣ်လံ, ဖိၣ်ဃဲပှၤပှၤ, ဖိၣ်ဃဲကျဲၤကျါခိၣ်ဒီး ဖိၣ်ဃဲဟဲက့ၤပြူၤကျါပြူၤကျါ ယတအီၣ်ဘၣ်, ကစီၤပၤဝဲခိၣ်နူာ်ကဲယီမၢ အိၣ်အဃိန့ၣ်ဒီး တၢ်တဲဝဲဒၣ် တၢ်တဲဖျၢၣ်ကတၢၢ်ဝဲလီၤ ဒ်သိးဒီးပှၤသူၣ်က့သးပှၢ်န့ၣ်တဲဝဲဒၣ်, နကူၣ်အၢပှၤဂၤန့ၣ်ဘၣ်တၢ်နကစၢ်, မ့ၢ်ဒၣ်တၢ်ဒ်အံၤလီၤ. အဃိန့ၣ်တမံၤမ့ၢ်ဒီး ပကလဲၤလၢတီခဲဒီးသီခါတထံၣ်နၤနီၤ, ဘၣ်ဆၣ်သနာ်က့ဒီး ဒ်မ့ၢ်ပာ်ဒီးသီခါဒီးဝံသးစူၤ ခီဖျိတၢ်တဲအိၣ်ယဒီး ယနာ်ယဆိကမိၣ်ဒီး ပှၤကနၢ်ဟူဘၣ်လၢတၢ်တဲယအိၣ်ဒီဒူၣ်ညါ, လၢပှၤတပာ်ရဲဘၣ်န့ၣ်, တမ့ၢ်ပှၤတနီၤနီၤလၢမ့ၢ်သူၣ်ဒိၣ်သးဖျိးဒီးမၤတဘၣ်ဘၣ်နီၤ, အဃိန့ၣ်ဝံသးစူၤ ဃ့ဝံသးစူၤဆိဘၣ်ကီးန့ၣ်သုနၤနီၤ. အဃိန့ၣ် ပတမၤယံာ်မၤနီၢ်ဘၣ် ပကလဲၤလၢတီခဲတဘျီဃီလီၤနၤနီၤ. တၢ်တဲဝဲဒၣ်လၢညါလၢပျၢၤတဘျီနၤနီၤ တၢ်တဲဝဲဒၣ်ဖၠါဝဲဒၣ်တဖျၢၣ်, ဖၠါတဖျၢၣ်န့ၣ် အိၣ်ဝဲဒၣ်သီခါတပၤဒီးတီခဲခံဂၤလီၤနၤနီၤ တၢ်တဲဝဲဒၣ် အဃိန့ၣ် အဝဲသ့ၣ်သ့ၣ်န့ၣ် တီခဲန့ၣ် ခုယ့ၤ ခုဘျီဘျီ ဘျီကၢတဘျီဘျီနၤဝဲနၤ အိၣ်ဝဲဒၣ်တနံၤဘၣ်တနံၤ တသီဘၣ်တသီနၤနီၤ. အိၣ်နၤ တၢ်တဲဝဲဒၣ်ဘၣ်တနံၤန့ၣ် အဝဲအိၣ်ဒၣ်န့ၣ် အံသၣ်လၢာ်လံနၤ, အံသၣ်လၢာ်ဝဲဒၣ်ကဘၣ်လဲၤပှ့ၤအီၤန့ၣ် အံသၣ်လၢသဝီပှၤလၢဝဲၢ်ပူၤန့ၣ် ကဘၣ်လဲၤယံၤတစဲးဖိနၤ. သီခါန့ၣ်ကိးထီၣ်ဝဲဒၣ် တီခဲလံနၤ, ကဲတီခဲ သဝီဖၠါ, တ့ၢ်ဘၣ်ဖုသီခါ, ကဲ တၢ်နံၤညါဒ်နၤ ပှၤ အံသၣ်ဒုးတအိၣ်လၢၤဘၣ်နၤ ပလဲၤလီၤပှ့ၤအီၣ်ဘုအံသၣ်ဒ်မး ဒီး ဖုသီခါမ့ၢ်လဲၤဒီးလဲၤသ့တဝဲ, ပှၤ ဖုသီခါဒုးပျဲဝံထီၣ်လၢဖိအဝဲဒၣ် တီခဲန့ၣ်ထဲတဖျၢၣ်, မ့ၢ်ဖုသီခါဒုးဒၢးလီၤကသ့ၣ်တဒု လဲၤလီၤဝဲတီကျဲ တီကျဲ တီကျဲ ပမ့ၢ်တဲလၢဖုန့ၣ် လဲၤတုၤမးဖဲသဝီပူၤအံၤနၤ, လဲၤတုၤလီၤဖဲဝဲၢ်ပူၤသဝီပူၤန့ၣ် ပှ့ၤန့ၢ်ဝဲအံသၣ်နၤ, ပှၤသီခါန့ၣ် ပှ့ၤန့ၢ်ဝဲအံသၣ်ဒီး တၢ်ဖးဒိၣ်ဒီးတၢ်ကဘၣ်ဟဲတၢ်ဘျီဘျီဖးယံာ်ယံာ်ယဲၢ်, ပှ့ၤပာ်ဝဲလၢဒၢလၢနၤ, ပှၤပှ့ၤဝဲအိၣ်ဒီးတဲခံတဲယဲၢ်ယဲၢ် အံသၣ်တဲဖးဒိၣ်လဲၤလဲၤနၤ ပှၤ တဘျီန့ၣ် အဝဲဟဲက့ၤအီၤဒ်န့ၣ် ဖိသီခါန့ၣ် မၤနၢၤလၢဂ့ၢ်တဘိနၤ, တၢ်ဂ့ၢ်န့ၣ် အဝဲမၤနၢၤဂ့ၢ်လၢဖိဆံးတဘိ နဲသိးစုဆါဆံးန့ၣ် စုဆါတစဲးဖိနၤ, ပျဲဝံၤအကဲ အံၤတီခဲ နဝံထီၣ်ထံတဝဲ, ပှၤ တီခဲဝံထီၣ်ထံန့ၣ် လဲၤမၤဃၢနၤ, ပှၤဘၣ်နၤခိၣ်သၣ်ဃံဒီးဆါယံၤနၤ, မၤတဘၣ်နၤ ဘၣ်ဟဲက့ၤနၤ, ဖိၣ်ဃဲန့ၣ် ဟဲက့ၤ ဟဲက့ၤကိးစု ဟဲက့ၤကိးစုနၤ, ပှၤမ့ၢ်ဖုသီခါဒီးဟဲက့ၤတၢ်မဲာ်ညါန့ၣ် တဲာ်ကျဲၤတဲာ်ကျဲၤ ဒၢးလၢကသ့ၣ်ဒုနၤ တဲာ်ကျဲၤ တဲာ်ကျဲၤတဲာ်ကျဲၤနၤ, ပှၤ ဖိၣ်ဃဲဟဲက့ၤဒ် ဖိၣ်ဃဲလဲၣ် တီခဲန့ၣ် ဟဲက့ၤ ဟဲက့ၤပၠးဟီၣ်ပၠးနၤဧၢနၤ, ပှၤတၢ်မၤတဟီၣ်သီခါမဲာ်ညါယံၤဘၣ်, မဲာ်ထံပြံးပၠးတစဲးဝံစဲးဝံနၤ, အဝဲဟဲက့ၤဒီးဟဲက့ၤ ဟဲက့ၤဒီးဟဲက့ၤန့ၣ် နၤ ပှၤဟဲက့ၤဒ်လီၤဖးဖီလံနၤဧၢ, ဟဲက့ၤလီၤဖးဖီဒီး ပှၤဖိၣ်ဃဲနာ်က့သ့ၣ် ခိၣ်သၣ်ဃံဆါတကဲလံဒီး တၢ်ဂ့ၢ်သ့ၣ်ဂ့ၢ်လၢအဆံးဘျီဒီး ပှၤအဂ့ၢ်န့ၣ် အပြံဘၣ်ခိၣ်သၣ်ဃံဒီးဆါယံၤ အံသၣ်ဒီးဃၢနၤ, လဲၤမၤညါဃၢ ဃၢဃၢဟဲက့ၤဒီးလၢကျဲန့ၣ် ပှၤ ဘၣ်ကဒီးဖဲတၢ်ဘၢၣ်စၢၤန့ၣ် တၢ်တဲဝဲအိၣ်ဒီးထိၣ်ပိာ်မိၤတဘ့ၣ်ဒီးယဲနၤဧၢ, တမ့ၢ်ကိၣ်ပိာ်မိၤနၤ ကနၣ်မ့ၢ်ထံန့ၣ် သုဆိကမိၣ်ဒီးလၢကိၣ်ပိာ်မိၤနၤ ပှၤ ထိၣ်ပိာ်မိၤအိၣ်ဒီးတဘ့ၣ်ယဲ, ဖဲတကပၤထံးန့ၣ် ကိးညီမိၢ်မိၢ် မိၢ်မိၢ်နၤ, ပှၤ ကိးညီန့ၣ် ဖိၣ်ဃဲန့ၣ် ဝံလၢအံသၣ်ဃးပှၤဟုးတဘျီန့ၣ်နၤ ပှၤဟဲက့ၤဝံန့ၣ် ခိၣ်ဆါနၢ်ဆါနၤဧၢ, ပှၤထိၣ်တဘ့ၣ်န့ၣ် ကိးညီမိၢ်မိၢ် မိၢ်မိၢ်နၤ ပှၤ ထိၣ်ကိးတထံၣ်န့ၣ် ဖိၣ်ဃဲတယဲသးဆဲးဆဲးဆဲးနၤ ဘၣ်မၤသူၣ်ဖှံသးဖှံသးယဲသု, ဟဲက့ၤတယဲ ဟဲက့ၤတယဲသီခါန့ၣ် ကွၢ်လီၤက့ၤ ကွၢ်လီၤ န့ၣ် ပှၤနၤဖဲလဲၣ် တီခဲဒီးတဂၤအံၤဒီး ထိၣ်တဘ့ၣ်ကိးဒီးမိၢ်မိၢ် မိၢ်မိၢ်, အဝဲဝံထီၣ်န့ၣ် ပှၤလၢဃးဖဲလီၤဃးလၢတၢ်ဖှံကၠီမီဘၣ်နၤ ပှၤဘၣ်ဒီးယၢ်သးကထုးနၤ သီခါဆိကမိၣ်ဝဲဒၣ်, ကိးလၢတီခဲ တီခဲ ပှၤနၤနမၤလၢနဃးတဖျၢၣ်န့ၣ် နတၢ်န့ၣ် နဝံမၤညါလီၤဃးလၢအမုာ်ဘၣ်နၤလဲၣ်နၤ, မုာ်ဝဲသ့နၤဖုသီခါ, ပှၤတၢ်မုာ်ကတၢၢ်လၢဟီၣ်ခိၣ်ချၢယဲ နတထံၣ်အီၤနီတဘျီဒီး, ပှၤဖုသီခါဒ်တၢ်န့ၣ် တၢ်တဲဒၣ် ပှၤတၢ်န့ၣ် အဝဲဒၢးကသ့ၣ်အီၤဒ်န့ၣ် အဝဲခံကိၢ်ဆါဒီးယဲနၤ ယီၢ်ဒ့ဆါခံကိၢ်ဆါယဲနၤ, ကဲထီၣ်တၢ်တီခဲ မ့ၢ်အမံၤမ့ၢ်န့ၣ် ဟဲက့ၤဒၢးကဒါနၤ ကသ့ၣ်ဒ်သးကဝံညီအံသၣ်နီတပၤ, မၤပ့ၢ်ဘၣ် ပဝံအံသၣ်မုာ်လံနၤဒီး ဖုသီခါဧၢ နဒၢးနၤကသ့ၣ်န့ၣ်ဘၣ်လံ ဒီးပ့ၢ်ဘၣ်နၤ တၢ်တဲအီၤတီခဲ, ပှၤလၢဆ့ၣ်နီၤယီၢ်ဒ့ဆါလၢာ်လံနၤ, တီခဲဒီး ပှၤယီၤစီၤသးယဲနၤ, မ့ၢ်ယီၤန့ၣ် ယပှၤကက့ၤဒၢးနီၢ်ကၠိနီၢ်ကၠိကသ့ၣ်ဒ်တဝဲ, ပှၤလၢန့ၣ်ဒီးဘၣ်သးဒၢးကသ့ၣ်တကဲလံဒီး, အဝဲပာ်လီၤဝဲဃးဝံၤလီၤဒီး ပှၤပာ်ပျဲဒၢးဒီးကသ့ၣ်ဒီး, ပှၤဟဲက့ၤညီတူၢ်ကလူတူၢ်ကလူ ဟဲက့ၤစံၣ်လၢချ့လီၤ ဟဲက့ၤစံၣ်အိၣ်ခိးဒီးလၢသီခါပျၢ်န့ၣ်ဃဲနၤ, အီ တဘျီညါသီခါတပၤန့ၣ်နၤ ဝဲဝံၤဒီးအံသၣ်ဃးန့ၣ် ပှၤလဲၤမၤဃၢ ပှၤဒီးကိၢ်သၣ်ဃံဆူၣ်တအိၣ်ဝဲယဲန့ၣ် ဘၣ်ဒိနးတကဲးနၤ ပှ့ၤ ခဲန့ၣ်ပျံၤဖိစီၣ်ဖိဒီးတဟဲကၠီၤဝဲယဲၢ်ဘၣ်နၤဟၢတၢ်န့ၣ် မၤဒီးဂ့ၢ်ဖိဂ့ၢ်ဒ့ဖိတဘ့ၣ် ပှ့ၤဘၣ်ဒီးခိၣ်တၢ်ဃံန့ၣ် ဃးတၢ်ဖိညါ ဒီးအ့ၣ်သီခါဒီးထိၣ်ဖဲန့ၣ်ကိးညီမိၢ်မိၢ် မိၢ်မိၢ် ဝဲကိးညီမိၢ်မိၢ်နာ်က့သ့ၣ်လၢဖုသီခါဂီၢ်ဒီး ပှၤနၤတၢ်တဲဝဲဒၣ် တၢ်တဖှံလီၤဘၣ်ဆ့ ဖုသီခါန့ၣ် ဟဲက့ၤဒီးဟဲက့ၤ ပှၤခိၣ်သၣ်ဃံထီၣ်ဂီၤလၢကပၢၢ်သွံၣ်ယဲနၤဧၢ, ပှၤဟဲက့ၤဒီးတၢ်န့ၣ် အိၣ်ဒီးဖးယံၤနၤဧၢ, လိၤညါလၢၤဘၣ် လိၤညါလၢၤဘၣ်, အ့ၣ်ဝံၤလၢ ဒီးတီခဲတဂၤဒီးလဲၤတဖဲလဲၣ်နၤ, ကွၢ်ဒ်တီခဲလီၤမၢ်တၢ်ဒၢးဒီးကသ့ၣ်ဒီးတၢ်က့ၤဝဲန့ၣ်, ကပာ်တ့ၢ်ညါအံသၣ်ဖဲဒၣ်ယမွဲ, အ့ၣ် မ့ၢ်ပာ်တ့ၢ်ဒီးအံသၣ်လၢကျဲဒီး ပှၤမ့ၢ်ဟဲထံၣ်ဒီး ပှၤကဃုဒီးသးတၢ်နၤ, မံၤမံၤဘၣ်ပာ်ခူသူၣ်လၢထံကျါ ဘၣ်ပာ်ခူသူၣ်လၢထံကျါနၤ, ပှၤဘျီဒီးသီခါပၢ်န့ၣ် ပာ်ခူသူၣ်ဝဲအံသၣ်လၢထံကျါန့ၣ်ဃဲ, တၢ်အံသၣ်အံသၣ်န့ၣ်လဲၤပာ်လၢထံကျါလီၤတၢ်လီၤကဘူၣ်ဝဲ, ပှၤအဝဲပာ်ဝဲဝံၤလီၤ ဟဲက့ၤ ဟဲက့ၤက့ၤလံနၤ, ဟဲက့ၤ ဟဲက့ၤ ဟဲက့ၤန့ၣ် ဖိၣ်ဃဲန့ၣ် တၢ်ဖိၣ်ဃဲလၢတၢ်ကိးယီဖိၣ်ဃဲမးမးဒ်, မ့မ့ၢ်လၢတီခဲန့ၣ် တၢ်ဒွးဆ့ၣ်နီၤခိးဖုသီခါလၢ ဖၠၣ်ပူၤန့ၣ် မံနီၤလဲၤပဲာ်ထီၣ်ပၠးခီၣ်ဃဲ ဃဲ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 နၤ, ပှၤဖုသီခါက့ၤလီၤဒီးဖျီၣ် တီခဲ, နဟဲက့ၤဒီးနဒိၣ်ခိၣ်လိာ်သး ဒီးသ့ၣ်ညါဖုသီခါ, ဆိကမိၣ်သးဒီးပဟဲက့ၤဒီးကသ့ၣ်ဒီးလၢပခံကိၢ်ဆါမနၤဆါဒီး ပဟဲက့ၤအိၣ်ခိးနၤဆိဘၣ်ကၢနၤသၢ, မၤသးလီၤန့ၣ် နဝံၤဒီးအံသၣ်ဃါန့ၣ်, ပှၤတဲလၢတဂ့ၤ နမၤလၢအံသၣ်ဃါန့ၣ် ဃၢတအၢကလီဒီး ပှ့ၤလၢခိၣ်သၣ်ဃံဆူၣ်ယဲတအိၣ်နီတဘိဒ်လံၤတက့ၤလံ ပှၤဘၣ်ဒိဆါရၤဒီး, ဒီးလီၤမၢ်လီၤအံသၣ်န့ၣ်ပာ်တ့ၢ်လံအီၤ သးပာ်တ့ၢ်သးပာ်ခူသူၣ်လၢထံကျါလံ တၢ်တဘၣ်နီတမံၤဘၣ် ခဲဂီၤမးလၢဟံၣ်က့ၤ, အၢန့ၣ်, တဘျီန့ၣ်ဘျီန့ၣ် နပှၢ်ပၢတုၤလၢမုၢ်ဘၣ်လီၤဘျီဒ်န့ၣ် နဖုသီခါတၢ်ကဲဝဲဒၣ်တီခဲဧၢ, တမံၤတမံၤဂ့ၤန့ၣ် ခဲဂီၤဒ်န့ၣ် သးကဘၣ်လဲၤဒီးဆိလၢဂီၤဂီၤလီၤနီၤ, အဃိန့ၣ် နၢ်ရံၣ်နၢ်ဖီမ့ၢ်ဘၣ်န့ၣ်အီၤဒ်န့ၣ် ကိးကထၢသးနၢ်ဟူဧါ, ပဒီးဆိမ့ၢ်ဝံၤန့ၣ် ပကဘၣ်လဲၤဟံးက့ၤဒံးပအံသၣ်တခါန့ၣ်ဒံး, သ့မၢတဝဲဒၣ်, ပှၤ တဘျီန့ၣ် ဖိၣ်ဃဲန့ၣ်မံဝဲန့ၣ် ဖုသီခါသၣ်မံလၢဖၠၣ်ပူၤန့ၣ် ပှၤမံ မံကဘၣ်လၢဂီၤခီလွံၢ်နၣ်ရံၣ်ဧါ, လွံၢ်နၣ်ရံၣ်ဘျဲၣ်ဘျဲၣ်ဝဲနၤဧၢ, ပှၤဖုသီခါဒ်တၢ်လိၤဆါယီၢ်ဆါဒီးဝဲလိၤဃဲယီၢ်ဃဲမံတနီၣ်သးဘၣ်နၤ မံန့ၣ်စ့ထီၣ်နၤ, ပှၤတီခဲစံၣ်လီၤဘျီန့ၣ် နီၤတီခဲအီၤန့ၣ် တၢ်တဲဝဲဒၣ်နၤ ပှၤ တချုးလၢစံၣ်လီၤန့ၣ် အဝဲဟံးန့ၢ်ဝဲအိၣ်ဆီဒၢတဖျၢၣ်နၤဧၢ, အိၣ်ဆီဒၢတဖျၢၣ်န့ၣ် ဒွဲၣ်ကဲထီၣ်လၢလဲၤထီၣ်ဝဲလၢဃီၤခံန့ၣ်နၤ, လဲၤထီၣ်ဝဲလၢဃီၤခံန့ၣ်ဝံၤတဘျီဒ်န့ၣ် ပှၤကၠီၤပာ်လီၤဝဲဃဲ ဘျီဟဲက့ၤလီၤလံနၤဧၢ, ဟဲက့ၤလီၤဘျီဒ်န့ၣ် နီၣ်ဝဲလၢမဟါကိးန့ၣ် တချုးလၢသီခါမံဒံးဘၣ်န့ၣ် ဖုသီခါတဲအီၤလၢ ခဲမုၢ်ဆ့ၣ်န့ၣ် ဖျီချီထံၣ်လူၤသးနီတဖျၢၣ် ထံၣ်လူၤသးန့ၣ် ဘၣ်ဖီၣ်လၢအဝဲအဆူၣ်ဘီၣ်ဘီၣ်ဘီၣ်သးန့ၣ် မၤသးအီၣ်ဝံၤဒိၣ်စဲး မ့မ့ၢ်အပှၢ်တလၢအီၣ်တဝံၤဘၣ်, ဝါ တီခဲန့ၣ်က့ၤက့ၤတူတူဝဲဖုသီခါ ဖုသီခါ, ဝဲဂီၤထီၣ်ဂီၤထီၣ်, ဖီလီၤမုၢ်ဝါထီၣ်လံဧါ, ဒီးသးပှ့ၤနီၢ်ကိးဂဲၤထၢၣ်နၤဒီး တၢ်န့ၣ်ပှၤမုၢ်ထီၣ်တဖုလၢၤဘၣ် နကွၢ်လၢန့ၣ်တုၤဝဲ, တၢ်သီခါန့ၣ် ပှၤမံဂဲၤထၢၣ်ကပျးကယၤန့ၣ် မဲာ်ဘှံးကးမဲာ်ချိၣ်ကးအံၤန့ၣ် ပှၤတယၤတၢ်ခိၣ်တၢ်ခံတဖၣ်နၤ, အဝဲအုၣ်ထီၣ်ကလဲၤကွၢ်ဒ်ဟ့ ကွၢ်လၢတၢ် မုၢ်ထီၣ်လၢဃီၤခံလံမၢတဖးထီလံမၢတဝဲ, ပှၤပျၢ်ကရီမဲာ်ဖိထံဖိဘျီဒ်န့ၣ် အဝဲက့ၤ ဝဲပျၢ်မဲာ်ပျၢ်နါဝံၤလီၤဒီး ဝဲကၠီထီၣ်သဘ့ၤတဖျၢၣ်န့ၣ်လဲၤလီၤန့ၣ်, လဲၤလၢဖိၣ်ဃဲန့ၣ်ခးတံၢ်ကြဲးလၢကၠီနၤ, မ့ၢ်ဝဲဖိၣ်ဃဲန့ၣ်ခးတံၢ်ကြဲးဒီး ဖိၣ်ဃဲခးတံၢ်ကြဲးကၠီ, ဝဲဖိသီခါလဲၤလီၤလဲၤလီၤတကၢလီၤ မုၢ်တအိၣ်ဝီဒီးတမၢထီဒၢ, ကွၢ်ဒ်မုၢ်ဘ့ၣ်က့ၤအိၣ်ဒီးလီၢ်ခံ ကွၢ်ထံကွၢ်ထံဘၣ်ဆ့ဘၣ်, ဒီးကွၢ်အိၣ်ဆီဒၢလၢန့ၣ် တၢ်အိၣ်လၢဃီၤခံန့ၣ် ပံလံလံ ပံလံ ပှၤဖုသီခါန့ၣ် ပှံဒီးတကးလံမးနၤ, ဟဲက့ၤမးတိၢ်တိၢ် အုၣ်ထီၣ်ကဲ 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 ဖိသီခါတဲမတၤလီၤ, ယၤလီၤဖိသီခါလီၤ အုၣ်ထီၣ်ကဲ, နဒ်ဖိသီခါတမ့ၢ်ဘၣ်တဝဲဒၣ်, ကဘၣ်မ့ၢ်လၢပှၤဂုၤပှၤဂၤဒီး ပှၤဟဲလံဟဲလီတၢ်တဝဲ, ဖိသီခါမ့ၢ်သးကးပ့ၤသးကြဲးဒီး ကးပ့ၤမ့ၢ်ဃ့ဒီး ပှၤမ့ၢ်လံဟဲလီနာ်က့သ့ၣ်ဒ်အုၣ်ထီၣ်တဂ့ၤဒီး, ဖိသီခါဒ်တအိၣ်ဘၣ် ဖိသီခါလဲၤဒီးဆိဒီး, ယၤလၢတီၢ်ကဲတဝဲ တီၢ်ကဲဆဲးတၢ်နၢ်ဃဲ, တီၢ်ကဲဒီးမံဝဲနၤ ပှၤဖုသီခါန့ၣ် ကိးကိးလဲၤလိာ်ကိးတန့ၢ်လီၤလံ ပှၤလၢန့ၣ်တၢ်ဂိၢ်တၢ်ချံနၤဧၢ, အလါနၤဘၣ်မၤယလဲၣ်နၤ ဘၣ်က့ၤမံဒီးတစဲးဖိတၢ်နၤ ဆိကမိၣ်ဝဲဒၣ်, တဘျီဒီးအဝဲကွၢ်ခိၣ်ကွၢ်ဃၢၤ ကွၢ်ခိၣ်ကွၢ်ဃၢၤ မ့ၢ်တလီၢ်တအိၣ်ဒီးယံၤဘၣ် ကွၢ်ဝဲထံထံၣ်လိာ်စ့တစ့နၤ, ဘၣ်ပိာ်လဲၤထီၣ်မံန့ၣ် ဝဲဒၣ်ထံၣ်လိာ်စ့ခံဒံး ဆိကမိၣ်ဝဲ တဘျီန့ၣ် ဖုသီခါလဲၤထီၣ်မံစ့ခံန့ၣ် ထံၣ်လိာ်စ့ခံန့ၣ်, လဲၤထီၣ်မံလၢပၢၢ်တုၤလၢမုၢ်ဘိးကဝါ ထီၣ်ဖဲန့ၣ် ပံလံပံလံ တီၢ်ကဲဂဲၤထၢၣ်လံ, တီၢ်ကဲဂဲၤထၢၣ်လီၤ တီၢ်ကဲလူၤဃုကွၢ်လူၤကွၢ်အီၤ, ထံၣ်ဝဲဒၣ်ဖုသီခါန့ၣ် အတၢ်မံလၢထံၣ်လိာ်စ့ခိၣ်နၤဧၢ, ပှၤသီခါန့ၣ် တီၢ်ကဲန့ၣ်မၤန့ၢ်နီၣ်တိၢ်တဘိနၤဧၢနၤ, တဝၢ်ကုာ်တကုာ်, အဝဲလဲၤဃီၤဖြီဖြီဖြီဖီကလၢဖျၢၣ်ဖျၢၣ်ဖျၢၣ်ဘၣ်သီခါခိၣ်သၣ်ဃံန့ၣ် ဖးပျဲၢ်တိၢ်ထီၣ်ထးဒ် ပှၤသီခါဖိးတဆဲးခိၣ်န့ၣ် အ့ၣ်အ့ၣ်ဒီးလီၤတိၢ်သံတီၢ်ကဲ, နဟဲဆဲးတိၢ်လၢယခိၣ်သၣ်ဃံဒီးဘၣ်လဲၣ်နၤ, ဒီးသ့ၣ်ညါဒီးဝဲဒၣ်တဲအီၤဖုသီခါ, တစ့မ့ၢ်သးထံလူၤသၣ်မ့ၢ်ဧါ, ဒီးထံလူၤသၣ်မတၤဒ်ထံလူၤသၣ်နကွၢ်တဘၣ်အီၤ ပှၤကညီခိၣ်သၣ်ဃံဒီးထံလူၤသၣ်န့ၣ် နခွဲးဆါတဘၣ်ဖျီၣ် တမ့ၢ်ဘၣ်ဒီးတၢ်လၢမုၢ်ဝါထီၣ်ပံလံပံလံဒီး ယကွၢ်ဒီးဖျါတစ့ဒီးယဲဘၣ်ဖုသီခါ တၢ်နတဲပာ်သးလၢ မ့ၢ်မၤထံလူၤသၣ်န့ၣ် မၤလၢနလူၤဖီၣ်လၢအိၣ်ဒီးဆူၣ် ဟဲထီၣ်မၤသးဘီၣ်ဘီၣ်ကန့ၣ်ဒီး သးဖီၣ်နခီၣ်ခုဆ့ဒီး ဘၣ်ယန့ၣ် ပှၤဝံသးစူၤနၤကလီကလီ ဝံသးခးဒိၣ်ဝဲကလီကလီ, သီခါပှံၤဒီးတၢ်တက့ၢ်နၤ, သီခါပှံၤဒီးတၢ်တက့ၢ်လီၤဒီး ပှၤမၤတဘၣ်ဘၣ်နၤ, အိၣ်တတီကဲတဂၤဒီး, မ့ၢ်နီၢ်စံၣ်ဒီးတီကဲဒီးဒ်န့ၣ် အိၣ်တၢ်တဂၤဒီး အိၣ်တၢ်တမုာ်န့ၣ်ယဘၣ်, အိၣ်တၢ်ကၠီသးတဂၤဒီးသီခါတပၤဒီး, ပှၤ မုၢ်ဝါထီၣ်တုၤလီၤကဲတီကဲ, နီၢ်ယကလဲၤဒီးဆိနီၤ, နအိၣ်လၢခံန့ၣ်, ကွၢ်ထွံၣ်သ့ၣ်တဖၣ်န့ၣ်မ့ၢ်ဂ့ၤနၤဟါ, ထွံၣ်မ့ၢ်အ့ၣ်ဆါလီၤလၢဖၠၣ်ပူၤဒီး ယကမၢနအီၣ်ခဲလၢာ်, တဝဲသးကကွၢ်ထီၣ်ဝဲတဝဲ, တဘျီဒီး သီခါန့ၣ် အဝဲလဲၤလီၤကြီဆိနၤ, လဲၤလီၤဝဲကြီဆိဝဲဝံၤလီၤဒီး ပှၤ တီကဲန့ၣ် အဝဲလဲၤဟံးန့ၢ်ဝဲအံသၣ်ဆၢအမံၤနါကွဲအ့ၣ်ဧါ မၤဝဲယလဲၤသ့ၣ်ညါဘၣ်, အဝဲဝံၤန့ၢ်ဝဲလံ, ဝံၤလီၤမၤပျါလၢတၢ်န့ၣ်သူ, သူသူသူန့ၣ် တၢ်တၢတၢ်လီၤဃာ်ဒ်သိးဒီး ထွံၣ်အ့ၣ်ယဲၢ်, ပှၤ တဘျီန့ၣ် အဝဲမၤလီၤဝဲတလိၣ် တလိၣ် တလိၣ်ဖဲဖၠၣ်ပူၤန့ၣ်ဃဲနၤ တပျဲထီၣ်ထွံၣ်နီတဒုဘၣ် ဘၣ်သးထွံၣ်ကအီၣ်ဝဲဒၣ်, ဃဲဒၣ် ပှၤတီကဲန့ၣ်အိၣ်ခိး, အိၣ်ခိးအိၣ်ခိး ကွၢ်ထံၣ်ဝဲဖုသီခါန့ၣ်ဟဲက့ၤဖျါလံနၤ, ဖုသီခါဟဲက့ၤဖျါလီၤဒီး တီကဲန့ၣ်မံနီၤစဲးသးဃဲ, ဃဲထီၣ်လီၤမံသးဃဲ, တီကဲဟဲက့ၤဒီးတူတူဖဲဖၠၣ်ပူၤဒီး တီကဲ, မ့ၢ်လီၤ ဒီးယမၢနအိၣ်ခိးဖၠၣ်န့ၣ် ယတဲနၤတမ့ၢ်ယၤ, ခိးကွၢ်ထွံၣ် ခိးကွၢ်ထွံၣ်, ယနတခိးကွၢ်ထွံၣ်ဒီး ထွံၣ်အ့ၣ်ဆါလီၤလၢဖၠၣ်ပူၤလၢနထံယၤ ယအီၣ်က့ၤနီၤ, နတအီၣ်ဝဲယကယၤနပျိနီၤ ယကလဲၤနပျိ, ဖုသီခါမၤဘၣ်, မ့ၢ်ဘၣ်အီၣ်ဒီးကအီၣ်ကအီၣ်နၢ်ကၠီၤဒံးဝဲ, ပှၤဖးပျဲယါတၢ်ညါတမီဝံၤတမီ, တမီဝံၤတမီ, တမီဝံၤတမီ, သီခါကွၢ်ဒီး ဒီးတီခဲ, ထွံၣ်အ့ၣ်ဒီးနအီၣ်ဝံၤမးဘၢဘၢန့ၣ်, ပှၤသ့ၣ်ညါဘၣ်နၤတဝဲဒၣ် ဖုသီခါ, ဒီးထွံၣ်ဖဲဖၠၣ်သ့ၣ်တဖၣ်အံၤဒီး တအီၣ်ဝဲအ့ၣ်နီတဘျီဘၣ် အီၣ်ဘျီဘျီမ့ၢ်ဝံၣ်ဘျဲတၢ်လဲၣ်နၤ ဆၢတၢ်လဲၣ်, ဖဲလဲၣ်နၤ, သီခါဒွဲၣ်ဝဲ နဆၢနၤဧၢ, ဟဲ မၤညီတဘျီယၤ, မၤသးတၢ်န့ၢ်ဘၣ်တဝဲဒၣ်, နကမ့ၢ်လီၤကီနကမၤအီၣ်, တီခဲအီၣ်ကရီလဲၤကၠီဒီး, တီခါန့ၣ်ဃဲ, ကဲ ပၢဆိဝဲဝံၤဘျီဒီး ကဲတီခဲ, တမံၤမံၤဒီး ပလဲၤဟံးက့ၤဝဲဒၣ် ပအံသၣ်တခါန့ၣ်ဟီ, ဝဲသီခါန့ၣ် ဒၢးထီၣ်ကသ့ၣ်လီၤဒီး ဟဲဝဲလၢတီခဲန့ၣ်, လဲၤလဲၤတုၤထီၣ်ဖဲမၤပာ်ဝဲခါလီၤဒီး သီခါလဲၤထုးထီၣ်ဃာ်ဒီး သီခါလဲၤထုးထီၣ်ဃာ်လၢတုၤထံၣ်ဝဲဒၣ်အံသၣ်လၢနၤ တၢ်အံသၣ်အံသၣ်န့ၣ် လဲၤစံၣ်လီၤဖးလၢထံကျါဒီး လီၤကဘူၣ်လၢာ်ဝဲ, ဘၣ်ဆၣ်သနာ်က့ ဖဲဃာ်တဖျၢၣ်အပူၤန့ၣ် ပှၤညၣ်တဘ့ၣ်န့ၣ် ညၣ်တဘ့ၣ်န့ၣ် ညၣ်ဆါတဘ့ၣ်န့ၣ် အိၣ်တီတီ ဟဲဝဲနုာ်တီတီဖဲကုပူၤန့ၣ် ဖဲဃာ်ပူၤန့ၣ်ဃဲ, ကွၢ်လီၤထံၣ်လီၤလၢ သီခါကွၢ်ဒီး အိၣ်တီဖဲညၣ်ဆါတဘ့ၣ်လီၤမး, ဒီးအံသၣ်သ့ၣ်တဖၣ်လဲၤဖျီ, ဘျီတီခဲတဲအီၤဒီး ဖုသီခါ, နအံသၣ်န့ၣ်တလိၣ်စးလၢၤဘၣ်တဝဲဒၣ်, နညၣ်တဘ့ၣ်န့ၣ်လီၤ အီၣ်နတၢ်လၢာ်လံန့ၣ် ညၣ်ဆါဘ့ၣ်န့ၣ်, တၢ်တဘ့ၣ်ယၤအီၣ်တၢ်သးတၢ်လၢာ်န့ၣ်, ဒီးတမ့ၢ်တၢ်တဘ့ၣ်ဒီး အဂုၤအဂၤအိၣ်မံၤမံၤအီၤ အိၣ်ဖဲန့ၣ်ဃာ်ပူၤဒီးအီၣ်နအံသၣ်န့ၣ်, သးခါပှံၤဒီးတၢ်လံနၤ, မ့ၢ်တၢ်ဂၤဒ်ယကတီၢ်ပၢဆံၣ်အီၤထံနၤ, ဟ့ တီခဲတဲအီၤ ဖုသီခါ နမၤယဲန့ၣ်သ့ဝဲလဲၣ်, မၤယဲန့ၣ်တသ့ယဲလဲၣ်, အီၣ်ပသ့ၣ်တယအံသၣ်လၢာ်ကၠီ ယကတီၢ်ဘံၣ်တၢ်ယီၤထံ, တလိၣ်တီၢ်ဘၣ် နမ့ၢ်သးပှံၤဒီးနဘၣ်ဒဲမ့ၢ် နမ့ၢ်ဒဲမ့ၢ်လီၤကျၢၤသးဒိၣ်ကဲးတဝဲဒၣ်, ကဲ, မ့ၢ်န့ၣ်, တီခဲတဲအီၤ သးကကၠီၤလီၤကစဲးနၤန့ၣ် ဖုသီခါ နဒဲလၢခံခီစုန့ၣ်နဟါ, မၤသးအါယၤဒိၣ်တကဲး, တီခဲကၠီၤလီၤကစဲးဝဲညၣ်ဆါ တၢ်နၢ်ဆါဒ်အိၣ်လၢတက့ၤန့ၣ်ခံဘ့ၣ်ဒီး, မ့ၢ်ဘၣ်ဆဲးန့ၣ်န့ၣ် ပှၤအ့ၣ်ကၠိဆါကိၢ်ကရီမးတၢ်ခါန့ၣ်, အိၣ်နၤတီခဲန့ၣ် ကၠီၤလီၤကစဲးဝဲဒၣ်ညၣ်ဆါတဘ့ၣ်န့ၣ် ဖုသီခါန့ၣ် တယါထီၣ်စံးဘၣ်ဘၣ်န့ၣ် ခံခီယၢ်ပၤန့ၣ် ဖးဖျိပျီခံပၤန့ၣ်, ဝဲကိးပသူလံ မၤကၠီဒံ မၤကၠီဒံ တီခဲမၤကၠီဒံ, မၤကၠီဒီးကၠီလီၤတၢ်န့ၣ်, ကၠီကၠီနဖျိဖျိဒီးနၤအံၤ, ဒီးမၤကၠီကၠီလဲၣ်, ပှၤတီခဲန့ၣ်ဃုဒ်လဲၣ်, ဃုဃုမၤကၠီတဘၣ်နၤ ပှၤတီခဲလဲၤကျီန့ၢ်အဝၣ်တဘိ, ပှၤကဲဖုသီခါသးကမၤကၠီနၤဒ်, ဆဲးထီၣ်လိၤလိၤဖဲတဝဲ, မၤကရၣ်နီၢ်ကံဒ် ကံကွၢ်ဝံၤန့ၣ်, ပှၤတဘျီဒီးအဝဲဆဲးလီၤဝၣ်တဘိဃဲ, ဖဲတီတီတံၤလီၤလၢဃ့ဃ့ယံလီၤ, လၢမၤလီၤကူၣ်တန့ၢ်ဘၣ်န့ၣ်နၤ, ခူၣ်လီၤဝဲဒၣ်ဖဲန့ၣ်တဘိန့ၣ် ပှၤအိၣ်လီၤသီခါစုဝံၤန့ၣ် တပာ်လီၤဒ်သီခါန့ၣ်ထုးထုးန့ၢ်နၤ, ဒီး ယမ့ၢ်နမၤဃဲလီၤန့ၢ်ယၤ ညၣ်တခါအံၤဒီး နမၤလၢဝၣ်တဘိဖျဲၣ်, အိၣ်ခိးခိးတဝဲ အိၣ်ခိးဖဲနီၤ, အိၣ်ခဲလဲၤထီၣ်လၢ ကၠီဝဲဒၣ်တီခဲလဲၤထီၣ်လၢ တၢ်လူၤဃိန့ၣ် ဝၣ်မၤလၢလၢၢ်ဖးဒိၣ်ဖျၢၣ် ကဲဖုသီခါဧၢ, ပလီၢ်သးနီၤ နတပလဲၤဘၣ်ဒီး နအ့ၣ်ပြံးကံၣ်ခးဝံၤလီၤဝဲ, တဲတကတၢၢ်ဒီး ဖးပျဲၢ်တလ့ၣ်လီၤဝဲဒၣ်လၢၢ်ဖးဒိၣ်ဖျၢၣ်န့ၣ် လီၤညါကျိမူ ကျိမူ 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 ကျိမူန့ၣ် ပှ့ၤ လီၤထံန့ၣ်အါ, ဖုသီခါဒီးကထုးထီၣ်စုဒီး ဆါယဲနၤဧၢနၤ တၢ်မ့ၢ်တထုးအီၤဒီး လၢၢ်ဖးဒိၣ်ဒီဖျၢၣ်ဒီး လီၤကျံၤအီၤဒီး အ့ၣ်ပြံးကံၣ်ခးသံဝဲသု အိၣ်နၤလၢတၢ်ပျံၤတၢ်ဖုးပူၤန့ၣ် အဝဲလၢၢ်ဘိဟဲကတုၤန့ၣ် အဝဲထုးဝဲစုလၢစ့ဒ်န့ၣ် ပှၤတသ့ၣ်ညါဆူးအဆါလၢာ်ဒီး ပှဲၤစီဒံးပီပူၤလီၤ အ့လီၤတိၢ်သံဝဲ, နတရဲၣ်လၢလၢၢ်ဖးဒိၣ်ဒီဒီဖျၢၣ်ဒီး နတသ့ၣ်ညါတၢ်အီၤဒၣ်အံၤဟါ, နအိၣ်လၢယၤဒီး နအီၣ်မ့ၤန့ၣ် နသးတလီၤလၢမ့ၤဘၣ်ဟါနၤန့ၣ်, ဘၣ်သ့ၣ်ထုးဝၣ်ကၢ်လၢကၠီမ့ၢ်ဘၣ်ဝဲပသံဝဲသု တၢ်တဲအီၤဖုသီခါ တၢ်န့ၣ်သးမၤစၢၤနၤလီၤ, နမၤစၢၤလၢကျဲဒ်လီၤ, မ်နကွၢ်မၤဒွဲ နညၣ်တဘ့ၣ်န့ၣ်တပျၢ်လံဒီး တဲဝဲဒၣ် မ့တမ့ၢ်သးမ့ၢ်ဃ့ကဲးနတၢ်န့ၣ် ကတဲအံၤအံၤအဆါအံၤအဆါဒီးခုခုန့ၣ်, တဲဝဲ ဘၣ်ထီၣ်က့ၤကဲက့ၤထီၣ်, အဝဲဟဲက့ၤနၤ, ဟဲက့ၤဟဲက့ၤဟဲက့ၤတုၤဒီးလၢဖၠၣ်န့ၣ် နပှၤမုၢ်ဝါထီၣ်ကဒီးတဂီၤလံနၤ, မုၢ်ဝါထီၣ်ကဒီးသီခါန့ၣ် တၢ်တဲဝဲဒၣ်ကဲ သီခါန့ၣ်လီၤဆါသးလံနၤ, တၢ်တဲဝဲဒၣ်တီခဲ, တ တၢ်တနံၤညါဒ်ပှၤနၤ ဖုသီခါဒုး တၢ်တဲဝဲဒၣ်လဲၤကြီဆိတကဲဝဲနၤဧၢ, လဲၤန့ၢ်သးလီၢ်တဘျီနၤ, လဲၤမ့ၢ်ခိၣ်ထံခိၣ်န့ၣ်, အဃိန့ၣ် ခါခါအံၤဒုး ပှၤ သးအိၣ်တဆူၣ်ဘၣ်နၤဧၢ, တီၢ်ကဲတဲ တအိၣ်မ့ၢ်တဆူၣ်ဒီးအိၣ်လၢဖၠါသ့ ဒီပုၢ်သီခါ, ဒီးဘၣ်ဆၣ်သနာ်က့ဒီး သးမ့ၢ်လဲၤဒီးဒ်န့ၣ် နအိၣ်လၢခံန့ၣ် ကွၢ်ထွဲထွံၣ်နီၤ, ထွံၣ်မ့ၢ်အ့ၣ်ဆါလီၤဒုး ယကမၢနီၣ်ထွံၣ်အ့ၣ်, ဖုသီခါတဲအီၤ လဲၤလဲၤလဲၤ, ပှၤတီၢ်ကဲဝံတၢ်လဲၤထံ မ့ၢ်စဲးဝဲတဖျၢၣ် မ့ၢ်စဲးလဲၤကၠီလီၤဒီးတပ့ၤဘျီဒီးလဲၤလီၤဝဲန့ၣ်, လီၤဖဲဖၠါပူၤန့ၣ် လဲၤလီၤဖဲသဝီပူၤဒီး တီၢ်ကဲန့ၣ်သ့ၣ်ညါလံ, ဖုသီခါဒ်တၢ်ကမၤပၠးခံနၤ, တီၢ်ကဲလဲၤလီၤမၢ်တဖၠါ, ပှၤဖုသီခါန့ၣ် ကိးထီၣ်ဝဲထွံၣ်ဖဲဖၠါပူၤန့ၣ် ဖးပျဲတီဒီးတီ, တီဒီးတီ, တီအ့ၣ်ဆါန့ၣ် ပှၤထွံၣ်န့ၣ် ပှၤတီယံၤဒီးပျံၤတၢ်အ့ၣ်ပြံဆံခးလီၤကၠီဒီး လီၤဖဲဖၠါပူၤန့ၣ် ပှၤတလိၣ်ဒီးအိၣ်ယံၤ ဘီပာ်ဒီးအိၣ်ယံၤနၤ, ပှၤတဖၠါပူၤလီၤ ဖးပျဲဆံနီၤစဲးသးဃဲ, ကၠိလီၤတီၢ်ကဲဟဲက့ၤလံနၤ, တီၢ်ကဲန့ၣ်ဟဲက့ၤ, ဟဲက့ၤ ဟဲက့ၤ ဟဲက့ၤတုၤဒ်ကွၢ် ဖုသီခါ, ယတဲနၤ ခိးကွၢ်ဟံၣ်ဖၠါပူၤမ့ၢ်မူနီၤဒီး ယဒ်ထွံၣ်အ့ၣ်ဆါလီၤယန့ၣ်ကဘၣ်အီၤ, ယကွၢ်ထီၣ်ဖဲ ယကွၢ်ထီၣ်ဖဲ, အီၣ်ဖးပျဲဖီတစှၤလၢဖးပျဲအီၣ်န့ၣ်, အီၣ်တလီၤနၤနၤ အီၣ်လၢမးအီၣ်နၤ, တီၢ်ကဲဒ်ကယါသီခါဆိနၤ ပှၤသီခါဘၣ်အီၣ်ဒီးအီၣ်, အီၣ်ဒီးအီၣ်တလၢဘၣ်အီၣ်နၤ ပှၤမၤတဘၣ်နၤ, ပှၤတဘျီဒီးသီခါတလၢမၤတဘၣ်လၢ်လၢ သီခါန့ၣ်ဘၣ်ထိးပျီက့ၤဝဲဖၠါပူၤန့ၣ်ဝံၤလၢကၠီ, တဘျီဒီးပှၤတီၢ်ကဲလဲၤကြီန့ၢ်သီခါဆိန့ၣ် တၢ်တဲဝဲဒၣ်န့ၣ် ညၣ်ဒီးညၣ်တဘ့ၣ်နၤဧၢ ညၣ်တဘ့ၣ်န့ၣ် ညၣ်မနုၤလဲၣ်သ့ၣ်ညါဘၣ် ညၣ်ငံၤကံအီၤသဲး ပှၤကၢ်ဝဲဒၣ်ပှၤချီဝဲဒၣ်ဟီ တဲဘၣ်ဘၣ်နၤဧၢ, ကဲတၢ်တဲဖုသီခါဧၢ လဲၤကြီတၢ်တညၣ်န့ၣ်ဒီးညၣ်တဘ့ၣ်မ့ၢ်တၢ်တဲအီၤ ညၣ်ကၠီတဘ့ၣ်, ဘၣ်ပိာ်ဘၣ်ပိာ်တဝဲ, ကဲ တမံၤမ့ၢ်ဒုးပကပၢဆိဝဲ ကအီၣ်ဆိဝဲယမ့ၤဖိထံဖိ, သီခါန့ၣ်သ့ၣ်ဃဲၤစုသ့ၣ်ခီၣ်လၢညၣ်တဘ့ၣ်န့ၣ် ပာ်လီၤဝဲခိၣ်ခိၣ်ဃဲနၤ ကဘၢဝဲဒၣ်လၢခိၣ်န့ၣ်ဃဲ, ကဘၢပာ်လီၤဖဲခိၣ်ခိၣ်န့ၣ်ဃဲနၤ, တဲချ့အီၣ်မ့ၤန့ၣ်ဒီး, တဘျီဒီးတကၢ်ဖုပှၢ်တကၢ်မုၢ်ပှၢ်ဟဲထီၣ်န့ၣ် ကိးဖုသီခါ, ဖုသီခါ, အံၤဒ်မၤန့ၣ်ရဲၣ်န့ၣ် ဝဲပှၤထံနီၣ်စဲးဖိနၤလဲၣ်, ကဲတီၢ်ကဲ နခိးကွၢ်ညၣ်နီၤတဝဲ, ခုခုဒီးတၢ်ကဟဲအီၣ်ဖဲညၣ်ဒီး, သီခါန့ၣ်လဲၤထီၣ်ဖဲဖၠါမ့ၤညါနီၤဒီးတဲသကိးဝဲတၢ်ဒီး အကၠီတကၢ်ဖဲတကၢ်န့ၣ်, မ့ၢ်တီၢ်ကဲဒ်လဲၣ်လီၤဘဲဘၣ်သးအီၣ်မ့ၤတကဲလံဒီး ပှၤသီခါတပၢ်ဒီးတဲတဝံၤနီတဘျီ, ဖးပျဲပံအီၣ်ညၣ်ဒီးပံဒီးပံ ပံဒီးပံ အိၣ်ဒီးက့ၤအဃံအကွဲဒီးအခိၣ်သၣ်ဃံတဖျၢၣ်နၤ, အီၣ်တၢ်လၢာ်ပူၤနီၤ အီၣ်တၢ်လၢာ်စ့ၢ်ဒီး လၢာ်ပူၤတထံၣ်အံၤ, တၢ်အံၤဖုသီခါဒီး မ့ၢ်သ့ၣ်ညါဒ်ကယါဘၣ်ဖုညါနၤဧၢ, ဝါ တီၢ်ကဲန့ၣ် လူၤဖီၣ်န့ၣ် လူၤဝၢ်န့ၣ် လူၤဖီၣ်လူၤဝၢ် ပှၢ်န့ၢ်မၤညါသၣ်ဘျါတကဂီၤပှၢ်ဟုးနၤ န့ၢ်ဒီဒူၣ်နၤဧၢ, ပှၤမၤသ့ယဲနၤလၢကျီလၢကျါန့ၣ် မၤဝဲလဲၤဒ်တယၤဘၣ်ဘၣ်, ပှၢ်ပာ်လီၤဝဲဒီးကးဘၢလီၤဝဲဃဲနၤ လၢမ့ၢ်အုၣ်ဒီးယသၣ်ဘျါယူၤလီၤမးနၤ, ပှၢ်တီၢ်ကဲန့ၣ် က့ၤဆ့ၣ်နီၤစဲးသးဃဲ, ဒီးသီခါဒီးဖျီန့ၣ်ဟဲလံ နပာ်တ့ၢ်ညါလံနီၤ, ဒီးသးကးဘၢလီၤခိၣ်ဝံၤလံဧါ, တဘျီန့ၣ် ဖုသီခါန့ၣ်နီၤ ဆ့ၣ်နီၤတဲသကိးဒီးမၤန့ၢ်ဝဲတၢ်ဝံၤနီၤ ကဲ က့ၤအီၣ်မ့ၤနခီတဝဲ, တဘျီန့ၣ်သီခါန့ၣ် ဟဲက့ၤအုၣ်န့ၣ် ယူၤလၢသၣ်ဘျါန့ၣ် ဝူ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 , ဒီးတီၢ်ကဲ, ဖလီနၤအံၤ, ညၣ်တဘ့ၣ်လၢာ်ကၠီဒီးယၤဃံလီၤမး, ဒီးတၢ်ဖုယကးဘၢလီၤညၣ်အိၣ်ဒီဒီဘ့ၣ်ဒီး, ဒီးသၣ်ဘျါတစဲဟဲအီၣ်မၤတၢ်လၢာ်ကၠီနၤ, ပှၤသီခါသ့ၣ်ပှံလီၤန့ၣ်ဒီး သၣ်ဘျါတစဲကဲလူၤဒဲဒ်တဝဲ, ပှၤ နၤလူၤဒဲ, ယၤလူၤဒဲ, နၤလူၤဒဲ ယၤလူၤဒဲန့ၣ်နၤ ပှၤဒဲတပှၢ်တၢၢ်န့ၣ် ဖုသီခါဒီးဒဲဒဲ တီၢ်ခဲဒီးဒဲနၤ ဒဲတပှၢ်တၢၢ်န့ၣ် အိၣ်ထီၣ်က့ၤတဘ့ၣ်လီၤနၤ, အိၣ်ထီၣ်က့ၤတဘ့ၣ်န့ၣ် ပှၤလူၤတချုးနၤနၤ လၢကဒဲန့ၣ်အဝဲယူၤနၤ လၢကဒဲန့ၣ်အဝဲယူၤနၤ ကဲ တီၢ်ခဲဧၢ, တဲဒၣ်ကတဲဒီး တကၠိဖိန့ၣ် သၣ်ဘျါဘ့ၣ်န့ၣ် သၣ်ဘျါယၤ တၢ်လၢကၠီလီၤလၢဂုၤဂၤတအိၣ်ယံၣ်ဘၣ် ဟဲကၠီထီၣ်တီတီ ဖဲသီခါနၤဒ့ခံန့ၣ်နၤ, ပှၤဝဲကကိးကၠိဝဲတီၢ်ခဲနၤဧၢ နမ့ၢ်ကိးကၠိဝဲတီၢ်ခဲဒ်သၣ်ဘျါဘ့ၣ်ကယူၤနၤဧၢ, အဝဲကိးကၠိ အဝဲကွံာ်လံနၤ တီၢ်ခဲကွၢ်ဃီၤဘျါ ဟ့ ကတဲဝဲကဲသရ့သရ့မး, န့ၣ်ဝဲလၢအနၤဒ့ခံယၤ လၢနၤဒ့ခံ လၢနၤဒ့ခံ ကနဲၣ်ဝဲယဲန့ၣ် ကွံာ်လၢကလံၤန့ၣ်, ပှၤ ဘၣ်ပိာ်ဒီး တီၢ်ခဲန့ၣ် ဟးဃုဟးဃု ဖးဒီးလၢနီၣ်တီၢ်တဘိနၤ ဖဲပှၤတီၢ်မိၢ်ဘူၣ် ဒူပှၤဒိမိၢ်ယဲဒၣ်, ပှၤတီၢ်ဖံချ့ယဲန့ၣ်မး ပှၤတီၢ်ခဲယါလၢဘၣ်ဘၣ်န့ၣ် တခံသၢန့ၣ် ဖးပျဲၢ်တယါလၢဆ့န့ၣ် ယါ အါ တတီ သီခါနၤဒ့ခံ သၣ်ဘျါမ့ၢ်န့ၣ် ဘၣ်တဘၣ် သီခါလီၤဃံ သီခါလီၤဃံလီၤဒီး ကိးဝဲဒၣ်တၢ်ဆူးတၢ်ဆါတကဲ သီခါန့ၣ်ပျးဒီမူနၤနီၤ. အဃိန့ၣ် တၢ်တဲဖျိန့ၣ် ကတၢၢ်ယဲလီၤနီၤ. တၢ်မၢတနီၤနီၤအဂီၢ်ဒီး ကနၣ်ကလီၤနံၤ တနီၤနီၤတလီၤနံၤဘၣ် ကနၣ်ကမၢတနီၤ တမၢနီၤ အဃိန့ၣ် ဝံသးစူၤလီၤနၤနီၤ. ဘၣ်ဆၣ်သနာ်က့န့ၣ် ဒ်သိးလၢပှၤသူၣ်က့သးပှၢ်တဲဝဲဒၣ် ဘၣ်ဃးလၢတီခဲန့ၣ် တၢ်ဒဲးဘးတီၢ်ရၤမး တီၢ်အတတီၢ်န့ၣ် တဲဝဲဒၣ်လီၤလၢလၢၢ်ရၤခံဒါန့ၣ်, လီၤလၢလၢၢ်ရၤခံဒါန့ၣ် ဟဲက့ၤထီၣ်ဝါမး ဟဲက့ၤထီၣ်ဝါမး ဘူးကတုၤလၢလၢၢ်ရၤခိၣ်ဒူနာ်က့သ့ၣ် ပှၤမ့ၢ်ယဲၢ်ထီၣ်မံၤလၢတီခဲန့ၣ် က့ၤလီၤတဲာ်တၢ်ဖဲလၢၢ်ရၤပူၤ လၢခံဒါန့ၣ်လီၤ. တၢ်တဲဝဲဒၣ် တၢ်ဒဲးဘးန့ၣ် တီၢ်ညါတမီၢ်န့ၣ်က့ၤ တၢ်တဲဝဲဒၣ်နၤနီၤ. အဃိန့ၣ် တမံၤမံၤမ့ၢ်ဒီး တချုးပလဲၤတၢ်တဲ ပကမၤထီၣ်သီတဖျၢၣ်ဒီးနီၤ ဘၣ်ဃးလၢကၠီကၢၣ်ဒိၣ် ကၠီကၢၣ်ဒိၣ် တၢ်တဲတနီၤနီၤဒ်ဆိကမိၣ်ဒီး ပကနၢ်ဟူဝဲတနီၤနီၤလံနၤ. အဃိန့ၣ် ပတဲဝဲဒၣ်လၢညါလၢပျၢၤတဘျီနၤ ပှၤဒီဖံလံၤအိၣ်ဝဲဒၣ်ခံဂၤနၤ. ပှၤဖံဖံတိၢ်နိတဂၤန့ၣ် ကွၢ်လုၢ်ဒိၣ်ဒီးအလံၤခွါဒီးတဂၤယဲ, အလံၤခွါန့ၣ် အကၢသံနၤ မုၢ်ဆ့ၣ်ဆ့ၣ်ဒီးဝံၤလီၤဖဲပၢ်ကပူၤထံး, မုၢ်ဟါဟါဒီးမံနီၤ ဖဲပၢ်ကပူၤန့ၣ်ကဲဒီးဖးဆါကမူၣ်ဒီးဟီၣ်ခိၣ်ကမူၣ်နၤဧၢ, အီနၤ မ့မ့ၢ်လၢအဖံန့ၣ် တၢ်တဲအီၤဒီးဖဲလဲၣ် ဖံလံၤကၠီၤကၢၣ်ဒိၣ် နမုၢ်ဆ့ၣ်ဆ့ၣ်ထီၣ်ဒီးနဝံၤလီၤဖဲပၢ်ကပူၤထံး, မုၢ်ဟါဟါဒီးနဝံၤလီၤဖဲပၢ်ကပူၤထံးဒီး ဖံအီၣ်စုမၤအီၣ်စုဖံတၢ်ယမီၤ, လၢနီၢ်ဆံးခါလၢအဖံကွၢ်လုၢ်ဒိၣ်နီၤ ဃဲဃဲအံၤဒီးဖံဒီးသးပှၢ်လံ ဖံတၢ်မၤတၢ်တကဲလၢၤဘၣ်, ကွၢ်လုၢ်ဒိၣ်ထီၣ်က့ၤဖံဒီး လုၢ်အီၣ်လုၢ်အီက့ၤဖံက့ၤသု ပှၤဝဲကနၣ်ထီၣ်ဝဲဘၣ်ဒီးညါနၤ ဖိသၣ်ခွါလံနၤ ပှၤဂဲၤဆၢထၢၣ်တပျၢၤထီၣ်သးလီၤဒ်န့ၣ် ပှၤနၤတၢ်တဲအီၤဒီးဖံ သးဝဲဒၣ်စးထီၣ်မ့ၢ်သးနီၢ်ဆံးခါတုၤလၢသးဖိသၣ်ခွါအံၤန့ၣ် သးမံနီၤဖဲပၢ်ကပူၤထံးမးမး သးနာ်က့သ့ၣ်ဒ်သးတသ့ၣ်ညါဘၣ် သးကဘၣ်လုၢ်အီၣ်နၤန့ၣ် သးကဘၣ်ဖံးအီၣ်မၤအီၣ်နၤဒ်လဲၣ် နဖံထီၣ်ကဲမံၤမ့ၢ်ဒ်ဖံဒ်အဝဲဒၣ်အစှၤက့တက့မး အဖံန့ၣ်မ့ၢ်နီၤ ဟးထံၣ်န့ၢ်ဝဲစှၤက့လီၤထွံဧါ မ့ၢ်ပှၤတလီၢ်ကီလီၤလဲၤဟံးန့ၢ်ဝဲက့လီၤဘၣ်ဒီးဒ်န့ၣ် အံၤ စှၤက့တက့တဝဲ နလဲၤဒိးထံၣ်တဝဲ လဲၤဒိးထံၣ်ဘၣ်သ့ၣ်ကန့ၢ်တၢ်မံၤမံၤဧါ ဒီးဒိးကလီၤ ဒီးစှၤဒီး ပှၤစၢၢ်လီၤဝဲန့ၣ်မ့ၢ်တၢ်တဲအီၤ အဖံန့ၣ်တတဲဖဲအခဲလၢာ်ခဲဆ့ အဖံဒ်ဆိကမိၣ်သ့ၣ်ညါလံ ဒီးဖံ ကဲမံၤမ့ၢ်ယကလဲၤခါလီၤနီၤတဝဲ ပှၤ တဘျီန့ၣ် ကၠီၤကၢၣ်ဒိၣ်န့ၣ် ကၠီၤထီၣ်ဝဲစှၤတဘ့ၣ်န့ၣ်လဲၤဝဲန့ၣ် ပှၤနၤ ဖီၣ်ဝဲစှၤတဘ့ၣ် ဆိကမိၣ်ထီၣ်ဝဲတဲထီၣ်ဝဲဒၣ် ဒီးစှၤဒ်တကဲဝဲနီတဘျီဒီးနၤ ဘၣ်မၤဒီးယလဲၣ်နၤ မၤတဘၣ်နၤ တဘျီမၤဒ်မၤတၢ် လဲၤကၢ်ညီလၢသ့ၣ်ခံန့ၣ် ပှၤဝဲလဲၤကၢၢ်လီၤဝဲစှၤတဘ့ၣ်န့ၣ်လၢသ့ၣ်ခံန့ၣ်ဃဲနၤ တဘျီန့ၣ်ဟဲက့ၤဝဲန့ၣ် ဟဲက့ၤလီၤဖံထီၣ်ဖျီ လဲၤကၢၢ်လီၤစှၤဝံၤလံဧါ လဲၤဒိးစှၤဝံၤလံဧါ ဝံၤလံဧါဖံတဲဝဲဒၣ် ခဲမုၢ်ဂီၤဒ်ဘၣ်ခဲဂီၤဒ်အီၣ်ဘၣ်ကသူလံ ပှၤ ပမ့ၢ်တဲလၢဖုန့ၣ် မုၢ်ဝါထီၣ်ကဒီးတဂီၤလီၤလံနၤ မုၢ်ဝါထီၣ်ကဒီးတဂီၤလီၤဒီး ပှၤကၠီၤကၢၣ်ဒိၣ်န့ၣ်လဲၤ လဲၤကွၢ် ပှၤလၢအယံၤန့ၣ် ထံၣ်ဝဲလၢထိၣ်လဲၤဝါတဘ့ၣ်နၤဧၢနၤ ပှၤထိၣ်လဲၤဝါဘ့ၣ်န့ၣ် ယူၤဘျီဒီး ပှၤတနီၣ်ကွၢ်တၢ်ယဲၢ်ဘၣ်သၢ ဘၢတၢ်လၢစှၤလိာ်န့ၣ် ဖီဖးဖီဖးဖီဖး အါဘၣ်ပိာ်ဘၣ်ပိာ် လဲၤထီၣ်ဃဲလီၤဝဲန့ၢ်ဝဲဒၣ်ထိၣ်လဲၤဝါတဘ့ၣ်နၤ ဘၣ်ပိာ်နၤထိၣ်လဲၤဝါတဘ့ၣ်ဒီး သးဝဲဒၣ်သးဖံဒ်သးအီၣ်ဘၣ်လံနၤ ပှၤတဘျီန့ၣ်န့ၣ် အဝဲဟးခဲန့ၣ် တဲဝဲအိၣ်ထံၣ်နီၣ်ဝဲတပိၢ်ဖဲန့ၣ် တခိၣ်ခံခိၣ်ယံၤနၤ အဝဲမၤန့ၢ်ဝဲဖဲန့ၣ် တခိၣ်ခံခိၣ်လီၤဝံၤလီၤဒီး ဘံလီၤဖဲထိၣ်လဲၤဝါခီၣ်ဒ့လိၤန့ၣ်ဃဲနၤ ကဲထိၣ်လဲၤဝါ အံၤနီၤ ယက့ၤကၠီၤနၤတမုာ်ဘၣ်တဲဝဲဒၣ် တၢ်ကၢတၢ်ကျိၤတၢ်မး တမံၤမံၤတမံၤမံၤဝဲဒီး နက့ၤလၢယဖံအိၣ်န့ၣ် မ့ၢ်ယဖံဖီနၤနဟူဧါ အဝဲကိးဝဲတၢ်တၢ်ပာ်ပာ်န့ၣ် ပာ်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  ထိၣ်လဲၤဝါန့ၣ်ယူၤဝဲလၢဃၣ်ဃီနၤ ဝါ တဘျီကၠီၤကၢၣ်ဒိၣ်န့ၣ် ဟဲက့ၤစဲးသးလံနၤ ဟဲက့ၤစဲးဟဲက့ၤကွ့ကလံၤဃဲဃဲ ဃဲဃဲနၤ ဟဲက့ၤတုၤဝဲလီၤဝဲဖံ အီၣ်ဘၣ်ကသူလံဧါ အီၣ်ဘၣ်ကသူလံန့ၣ်ဧါတၢ်တဲ ဒီးအီၣ်ထီၣ်ကသူဖျီ အါ ဝဲက့ၤထီၣ်တုၤလီၤဒီး တဖီကသူအီၤဖံ ဒီးဖီဒီးကသူယလဲၣ်နၤ နတဟဲက့ၤကၠီၤတၢ်နီတမံၤအီၤ ဒီးဟဲက့ၤကၠီၤနီတမံၤဘၣ် ဒီးယမၢထိၣ်လဲၤဝါဟဲက့ၤယူၤလၢန့ၣ်အိၣ်တဘ့ၣ်ဒီး ထိၣ်လဲၤဝါဖျီ တမ့ၢ်ဘၣ် သးလဲၤဒိးစှၤန့ၣ် သးလဲၤဒိးလၢသ့ၣ်ခံန့ၣ် တဲဝဲဒၣ်ဘၣ်လၢထိၣ်လဲၤဝါတဘ့ၣ် လဲၤဒိးစှၤလဲၤဒိးသ့ၣ်ခံ ဘၣ်ထိၣ်လဲၤဝါတဘ့ၣ်ဒံးအီၤ ဘၣ်ထိၣ်လဲၤဝါတဘ့ၣ် အါ ဖံလၢ တၢ်စှၤန့ၣ် ပှၤတဒိးသ့ၣ်ခံ ပှၤဒိးန့ၣ် ပှၤဒိးထံကျါ နဲဒိးသ့ၣ်ခံန့ၣ် တဲဘၣ်ထိၣ်လဲၤဝါတဘ့ၣ်ဒံး ဟီလီၤထိၣ်လဲၤဝါတဘ့ၣ်န့ၣ် ဒီးထိၣ်လဲၤဝါတဘ့ၣ်န့ၣ် ကမ့ၢ်သးဟဲက့ၤလၢနအိၣ်မ့ၢ်ဧါ ယတဲအီၤဒီး ယဖံကဖီအီၤ ယကဲထီၣ်ခီၣ်ထံးလၢထိၣ်ဝဲဒၣ်နီၢ်ဝါတပိၢ် ခဲန့ၣ်တဒ့ဒီး တဟဲက့ၤဘၣ်နီၤတဲ အါ ဖံလၢ တၢ်ဒီးနခိၣ်နူာ်တအိၣ်ဝဲဖံတဲ နဖးအီပီငီငါညါ ဒီးအီပီငီငါယလီၤဖံ တၢ်တဲဝဲဒၣ်ထိၣ်န့ၣ် တၢ်ကဲဒၣ်ဆၣ်ဖိကီၢ်ဖိလီၤ ဖံလၢကဲဒၣ်တၢ်မံၤလၤတကလုာ်အဆှါတၢ်မး နဖီမ့ၢ်န့ၢ်န့ၣ် နကဘၣ်တီၢ်သံအီၤ နတီၢ်သံမး နမ့ၢ်ဟဲက့ၤကၠီၤန့ၣ် ဖံကဖီဆံနၤ နဟဲက့ၤပျၢ်ယူၤတမူယဘျီဒီး ဟဲက့ၤဝဲလၢဟံၣ်လၢဃီဝဲလဲၣ်နၤန့ၣ် အီ ကန့ၣ်ဟါ မၤထီၣ်ဝဲဝဲ မၤဒီးလၢခံတဂီၤလီၤဒီး ပှၤဖိၣ်ဃဲန့ၣ် ဟံးန့ၢ်နီၣ်လဲၤတကုာ်ဒီး အလဲၤစၢ်ဖံဧၢ မ့ၢ်ယကလဲၤဟးဃုအီၣ်တၢ်ပဲာ်နီၤ ဖိၣ်ဃဲန့ၣ်လွဲဒီးလံနၤ လွဲ ဖိၣ်ဃဲလၢကၠီၤကၢၣ်ဒိၣ် ကၠီၤကၢၣ်ဒိၣ်န့ၣ်လွဲဒီးလွဲ လွဲဒီးလွဲတပျၢ်ဖိ ပှၤလဲၤထံၣ်ဝဲလၢကုၢ်ဘျၢၣ်တဖှဲးနၤနၤ ပှၤ ကုၢ်ဘျၢၣ်တဖှဲးန့ၣ် ပှ့ၤဒီဒူၣ်ဒီထၢနၤ ဟဲမဲန့ၣ် ပှၤပာ်ပိာ်နၤ ဖးပျဲလဲၤလီၤန့ၣ် ဖးပျဲတီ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 ကုၢ်ဝၣ်ခိၣ် နလဲၤတီယဘျီဒီး လီၤဘျဲးလဲၤဝဲသ့ ဖးပျဲဖီဒီးပုၢ်န့ၣ်ဝဲကုၢ်ဝဲန့ၣ် ဝ့ၢ်ဘျဲးလီၤကၠီနၤ ဟဲက့ၤဒ်န့ၣ်ဖးအါညါ ဟဲက့ၤ ဟဲက့ၤ ဟဲက့ၤတုၤအဖံဧၢ ပှၤအီၣ်ဘၣ်ဒီးလံတဝဲဒၣ် အီၣ်ဘၣ်လံဧါ ခဲလဲၣ် ဖးပျဲလူၤလီၤဒ် ကုၢ်ဝၣ်ခိၣ်ဘျဲးလဲၤကၠီ ဒီးဖံလံဧၢ တၢ်ခါအံၤကုၢ်ဝၣ်ခိၣ် ကုၢ်ဝၣ်ခိၣ်ဧါ ပှၤတအီၣ်ဝဲဒၣ်ယၤ အီၣ်ဝဲတဝဲ အီၣ်ဝဲဒီးဖဲက့ၤကၠီလံဒီးဖံ တၢ်လၢကုၢ်ဝၣ်ခိၣ်အံၤန့ၣ် တၢ်မ့ၢ်ဒ်သိးတၢ်ဖိတၢ်လံၤဘၣ်ဖံတဲ တၢ်လၢကုၢ်ဝၣ်ခိၣ်အံၤန့ၣ် ပှၤမ့ၢ်ထံၣ်န့ၢ်ဝဲကဘၣ်ဒဲးဝဲတဖိးဝံၤတဖိး တဖိးဝံၤဖိးတခိၣ်ဝံၤတခိၣ် နလဲၤတီၢ်ဘျဲးလၢာ်ကၠီလီၤ နဖီတ့ၢ်အီၣ်နမၤအီၣ်ဟံၣ်ကၠိထံသ့လၢဝဲလီၤနၤန့ၣ် ဟးဂီၤဝဲ တၢ်လၢကုၢ်ညါန့ၣ် နမ့ၢ်ထံၣ်န့ၣ်နကဘၣ်ထဲး နဟါ သ့ၣ်ညါတတဲဆိတဝဲဒၣ် တိၢ်နီၣ်ဃာ် လၢခံန့ၣ်မ့ၢ်ထံၣ်ကုၢ်န့ၣ်ထဲးနီၤ ပှၤ မံၤညီဒီးမၤဒီးတဂီၤဒီးလံနၤ ပှၤဒီးခုဒီးစးဒီးယဲနၤ ပှၤတဂၤန့ၣ် လဲၤဃုအီၣ်ဃာ်ထီၣ်လီၤလံနၤ လၢဃုဟးဃုဟးဃုန့ၣ် ပှၤဟးဃုတၢ်တနံၤန့ၣ် တထံၣ်တၢ်နီတမံၤ ဘၣ်ဆၣ်ထံၣ်လၢတၢ်ကတီၢ်ထံးဖဲသ့ၣ်တခိၣ်န့ၣ် ခီၣ်ထံးန့ၣ် အတၢ်အိၣ်စဲးလီၤသးဒၣ်တၢ်ဝဲဒီး ကွဲးကနဲဒူၣ်နၤဧၢနီၤ ပှၤအူဒီးကၠီသ့ၣ်မတၤ ပှၤတပြံဘၣ်, ပှၤမၤလၢအကုတဒုနၤဧၢနီၤ, ပှၤတဘျီန့ၣ် ဖါပျဲၢ်န့ၣ်လဲၤ လၢဝဲပံဒီးဝဲကနဲ ပံဒီးပံ ပံန့ၣ် ခံထံၣ်သၢထံၣ်လီၤ ပှၤကနဲအ့ၣ်ဒီး အ့ၣ်ဒီးမဲာ်တံၤတၢတက့ၢ်လံဒီး ပှ့ၤန့ၣ်ညါကွံာ်န့ၣ် တကၢခံကၢညါယလီၤဖဲကုပူၤန့ၣ် တကဘျၣ်ခံဘျၣ်ယနၤ, ပှၤဟဲက့ၤလံနၤ, ဟဲက့ၤကံၣ် ဟဲက့ၤကံၣ်တူၢ်တူၢ် ဝဲဖု ဟဲဖု ဟဲဖု, ကဂဲၤဖံတၢ်ခိၣ်တလၢာ်လီၤနၤ တၢ်ခိၣ်တီတုၤယဲဒီး ဒီးဖီလီၤဖံန့ၣ်, နဒၣ်န့ၣ်မဲာ်သၣ်တ့တၢၢ်လီၤကၠီနၤဒၣ်န့ၣ် ဘျီ, မတၤဒုအ့ၣ်မတၤဒုကျါနၤလီၤ, သ့ၣ်ညါဘၣ်တဝဲ ယလဲၤဃုတၢ်တခါယဲၢ်တဝဲ, နဒၣ်န့ၣ်ကနဲကၠီမးဖံတဲ, ပှၤထံဆါနၤဖံတဲ, ဒီးနမၤယလီၤကနဲကၠီခါ သ့ၣ်ညါတဝဲဒၣ် နမၢပမ့ၢ်ထံၣ်နမၢပပံထဲးန့ၣ်တမ့ၢ်အီၤ, အံၤဒီးပပံထဲးလံဒီး, နတၢ်န့ၣ်ဖံလံဧၢ, ဝံၤတၢ်ဒီးလံ တၢ်လၢကွဲကနဲန့ၣ်, တဒ်သိးလၢကုၢ်ဘၣ် ကုၢ်ဒုနထဲးဒုမ့ၢ်လီၤမၢ်, နတၢ်အံၤကနဲဒီး, ကနဲကနဲနလဲၤထဲးလီၤဒုးအ့ၣ်ဝဲနၤန့ၣ်ဖံတဲ, ကနဲန့ၣ်လၢခံနမ့ၢ်ထံၣ်န့ၣ် ကဘၣ်ဒွဲၣ်လဲာ်လၢမ့ၣ်အူနၤဟူဧါ, နဒွဲၣ်လဲာ်လၢမ့ၣ်အူ မ့ၢ်ဝံၤမးဒီး နဟဲက့ၤကၠီန့ၢ်ဖံဖဲအကိၣ်လိၣ်တခါန့ၣ်တၢ်တဲအီၤ တထံၣ်ညါဒီး, သ့ၣ်ညါလၢခံန့ၣ်တိၢ်နီၣ်ဃာ်, ပှၤဖံန့ၣ်အီၣ်ဘၣ်ဝဲကနဲကၠီခါန့ၣ် သ့ၣ်အီၣ်ဝံၤနၤဧၢနၤ ပှၤဆၢဃဲနၤ, ဘၣ်အိၣ်တ့ၢ်တၢၤလီၤအိၣ်လီၤဘဲက့ၤမဲာ်သၣ်တစဲးဖိ, အိၣ်ဒီးဖဲန့ၣ်တနံၤဘၣ်တနံၤ, တသီဘၣ်တသီန့ၣ် ပှၤတုၤလၢမဲာ်သၣ်မဲာ်နါဘျါလီၤဒီးကဲဖံ, ယကလဲၤဃုအီၣ်ဒီးတၢ်တပဲာ်ဒီးနၤ, ဒီးဖံတဲဒီးမၤမ့ၢ်မံၤနီၢ်ဒီးဖံတဲ, ပှၤနကုယဲန့ၣ်နဟဲက့ၤဘၣ်လၢၤဘၣ်ဒီး ဘၣ်နီတမံၤဘၣ် သ့ၣ်ညါလံသ့ၣ်ညါလံတဝဲ, ပှၤပၢ်ပျဲၢ်ကၠီဒီးလၢစိခံတခံဒီး မ့ၣ်အူတခံန့ၣ် ပၢ်ပျဲၢ်ဟးဆၣ်ဟးဆၣ်တၢ်ဖဲတၢ်ကတီၢ်ထံးန့ၣ် လဲၤတၢ်ဘၢၣ်စၢၤန့ၣ် ပှၤထံၣ်လၢသီခါတပၤန့ၣ်, ထံၣ်လၢသီခါတပၤလီၤ ဝဲနီၣ်ဝဲလၢဖံတဲဝဲဒၣ် နမ့ၢ်ထံၣ်န့ၣ် ကဘၣ်ဒွဲၣ်မး, ပှၤတဲလၢကနဲန့ၣ် ဆိကမိၣ်မ့ၢ်တမံၤတမံၤန့ၣ်လီၤဒ်ဧါ ပှၤကညီဘၣ်ဒီးတၢ်န့ၣ်, အခိၣ်န့ၣ်တမၤတၢ်ယံၤဘၣ်ဘၣ်ဒီးပှၤန့ၣ် ဟဲဒ်ခဲအံၤလီၤ, ဝဲထံၣ်လၢသီခါဘၣ်န့ၣ် ကဟဲဒွဲၣ်သီခါန့ၣ် ဟ့ၣ် သီခါတဲအီၤဖဲလဲၣ် တကးဖိ, နကမၤနၤလဲၣ်, အဘၣ်ဒွဲၣ်နၤတဝဲဒၣ်, နဒွဲၣ်ဒီးသးသ့ဝဲလဲၣ်ဒီး ပကဲသီခါဒီး တၢ်လၢသီခါန့ၣ်ဒီး ပှၤကဘၣ်ဘူၣ်ထီၣ်ဘါထီၣ်ဝဲဒၣ်, နလဲၤဒွဲၣ်ယဲန့ၣ်ပ့ၢ်ဝဲလဲၣ်နၤ, အမ့ၢ်ဘၣ်တဝဲဒၣ်, သးဖံတဲမ့ၢ်ထံၣ်န့ၣ်ဘၣ်ဒွဲၣ်လီၤတဝဲ, ပှၤ, တဘျီန့ၣ်သီခါန့ၣ် ပျံၤတၢ်ယဲဒၣ် တဘျီန့ၣ်သီခါန့ၣ် ကံၣ်လံ, ကံၣ်ဒီးကံၣ်, ကံၣ်ဒီးကံၣ်နၤဧၢနၤ တဲမ့ၢ်ဆူၣ်ကဲဒီးဝံသးစူၤနၤ ကလီကလီ, ပှၤ, ကၠီၤကၢၣ်ဒိၣ်န့ၣ် လူၤဒီးလူၤ လူၤဒီးလူၤဒီးယံာ်လီၤ ယသီခါကံၣ်တကဲဒီးတၢ်ညါပှၢ်ထီၣ်လီၤ ကံၣ်တကဲလီၤန့ၣ် တၢ်ကၠီၤကၢၣ်ဒိၣ်ညါဘီၣ်ဧဲ ကံၣ်ဝဲကဲဝဲသု ကံၣ်လူၤဝဲသီခါချၢဝဲဒွဲၣ်ထွဲသီခါတပၤနၤ ဒွဲၣ်ဒီးဒ်န့ၣ် သီခါန့ၣ်ကိးပသူကိးပတီၤနၤ တပျၢ်ဘိဒီးသီခါန့ၣ် တၢ်ပျၢ်ဒီးမ့ၣ်အူကိးဃီၤသူခရံာ် တၢ်ဘီၣ်ထံးလၢတက့ၢ်န့ၣ်ဒ်တလဲၤခဲလၢာ်တဝၢ်ဒံးဘၣ် ပှၤ ခိးဝဲလၢခုၣ်လီၤလံ ခုၣ်လီၤလံ ဟဲက့ၤယဝဲဘုသီခါတပၤန့ၣ်အကၠိန့ၣ် ဟဲက့ၤ ဟဲက့ၤ ဟဲက့ၤတုၤလီၤဖုတဝဲဖံဧၢ အီၣ်ကသူအီၣ်ကသူအီၣ်တဝဲ အီၣ်ဘၣ်လံ အီၣ်ဘၣ်လံ ဟဲက့ၤကၠီဒီး ကၢ်ကျီဘီ နဟဲက့ၤယီၤဒီးပှၤကညီဒီတဂၤမ့ၢ်ဒၣ်န့ၣ်ဖံလံ ဖံလံ ဒီးမနုၤလီၤ ဒီးသ့ၣ်ညါတဲမ့ၢ်ထံၣ်ဘၣ်လဲၤတမ့ၢ်ဧါ အဖံကွၢ် ကွၢ်ကွၢ်ဃဲၤဃဲၤအထံၣ်လၢတၢ်ဘီက့န့ၣ် အိၣ်တၢ်တက့န့ၣ် သ့ၣ်ညါလံကၢ်ကျီဘီဧၢ ဖံအတယၤဧၢ ဖံလံဧၢ ဒဲတိၢ်ဒဲဘၣ်တၢ်မၤ တၢ်နမၤတၢ်ဘၣ်သီခါဧဲ သီခါ သီခါန့ၣ်မနုၤလီၤ တၢ်န့ၣ် တထံၣ်ဘၣ်သးဘုၣ်သီခါ တထံၣ်ဘၣ်ပှၤကူပှၤကညီယဘၣ်ဝဲဒီးတၢ်န့ၣ် တၢ်ကၠီၤကၢၣ်ဒိၣ် ဒိၣ်နီၢ်ဆါနီၢ်ဆံခါန့ၣ် မံလၢဖးကပူၤထံဒီး ဒီးတၢ်လၢသီခါန့ၣ် ဖံလံပှၤမ့ၢ်ထံၣ်န့ၣ် ပှၤကဘၣ်ယူးယီၣ်ပာ်ကဲဝဲ ပှၤကဘၣ်ဘါလီၤဝဲ မၤဒ်တၢ်ဒဲးတိၢ်တၢ်ဒဲးဘးတီၢ်ထီၣ်မး ဖံလံမၤသံသီခါအံၤ မ့ၢ်ဖံတၢ်ကျဲသးကလဲၤခူၣ်လီၤထံ ဒီးလဲၤခူၣ်လီၤကလဲၣ်ဖံနီၢ် လီၤတိာ်သံဖိတၢ်န့ၣ် ပှၤတတဲဝဲဒၣ်တၢ်ပှၤတအီၣ်တၢ်ဘၣ် ပှၤကညီန့ၣ် မၤတဘၣ်ဘျီန့ၣ် အဖံန့ၣ်ဘၣ်လဲၤခူၣ်လီၤက့ၤ ခူၣ်လီၤဝဲဝံၤလီၤဒီး မၤကဒီးတီဝီလီၤလံနၤ ဖံဧၢ မ့ၢ်ယကလဲၤဃုအီၣ်ဒီးတၢ်လၢသီတဘီဒီး လၢခံလၢလာ်မ့ၢ်ထံၣ်သီခါန့ၣ် အဘၣ်ဘူၣ်ထီၣ်ဘါထီၣ်နၤဟူဧါ ပှၤတမၢဒွဲၣ်ယဲန့ၣ်ဘၣ် ဝဲ ပှၤကၠီၤကၢၣ်ဒိၣ်န့ၣ်လွဲၢ်လံ လွဲၢ် လွဲၢ်လွဲၢ်လွဲၢ်လၢကျဲန့ၣ် တၢ်တဲထံၣ်လၢဘီသိၣ်ဒီးဒုနၤဧၢ ကွဲးလံပာ်ကၠီန့ၣ်နၤ ပှၤ အဝဲလဲၤလၢန့ၣ် ဘီသိၣ်ကွၢ်ဟ့ၣ်လံနၤဧၢ မ့ၢ်စံၣ်ဒုးဘီသိၣ်လူၤယဲနၤ အတကျၢၤပျံၤတၢ်ယဲဘၣ်နၤ ပှၤတဂၤန့ၣ် အဝဲလဲၤဂီၤဖြီဖြီဖြီ ဘီသိၣ်ဒုန့ၣ် ကၠီၣ်ထံသးညါနၤ အဝဲလဲၤတုၤဝဲဘီသိၣ်ဒုန့ၣ် ခီၣ်ထံးလီၤဒီး အဝဲဘါလီၤဝဲဘီသိၣ်တဒုန့ၣ် ဘါလီၤဝဲတထံၣ်ဒီးခံထံၣ်လဲၣ် တကၠီဖီန့ၣ် ဘီသိၣ်ကျါထီၣ်ညါဒ် ဘီသိၣ်အီၣ်ဝဲဒၣ်ကၠီၤကၢၣ်ဒိၣ်ဒီးန့ၣ်နၤ အီၣ်ကၠီၤကၢၣ်ဒိၣ် ကၠီၤကၢၣ်ဒိၣ်သံဝဲန့ၣ် သံနၤဖံန့ၣ် ခိးကွၢ်လီၤဝဲဒၣ်ကၠီၤကၢၣ်ဒိၣ်ခဲန့ၣ် ခိး ခိးကိးတထံၣ်လၢအလံၤဟဲက့ၤပၢၢ်ထီၣ်လၢၤဘၣ်နၤ ခိးဝဲဒၣ် တနံၤဘၣ်တနံၤ တသီဘၣ်တသီပၢၢ်တုၤလၢအဖံခိၣ်ဝါမဲာ်ပီးဒီးသံဝဲဒၣ်န့ၣ်လီၤနၤနီၤ. တၢ်တဲဖိဖျၢၣ်ဒ်ကတၢၢ်ကဒီးတဖျၢၣ်လံနၤဧၢ, ပှၤပကတဲဒီးလၢပှၤခိၣ်လိာ်ကဒီးတဂၤနၤ ပှၤခိၣ်လိာ်တဂၤအံၤ တၢ်တဲဝဲဒၣ်အိၣ်ဒၣ်တနံၤန့ၣ် တၢ်ကၢၣ်တၢ်ကျူဒီးသးယဲ, အဝဲကလဲၤဟးဝဲဒၣ်လၢ အမုၢ်အဖါတံၢ်ဒူသဝီတဲတဘၣ်ဘၣ် ကလဲၤဒီးဖဲလဲၣ် ပှၤတၢ်န့ၣ် ပှၤဆွေပှၤမျိုးအါဒီးယဲနၤ, ပှၤဖးပျဲၢ်လွဲၢ် လွဲၢ်ဒၣ်ဒီဒီနံၤန့ၣ် လီၤဘှံးလီၤတီၤလဲၤတိၢ်လၢပှၤသဝီတဖျၢၣ်နၤဧၢ, လဲၤတိဒီးလၢပှၤဒူပှၤသဝီတဖျၢၣ်န့ၣ်နၤ ပှၤလဲၤတုၤလီၤဖဲန့ၣ်နၤ မုၢ်မုၢ်လၢဖါတံၢ်အိၣ်ဖဲန့ၣ်ဒူယဲၢ် ဘူးဒီးလၢဘၣ်လၢကအီၣ်ထီၣ်မ့ၤနၤ ဖီအီၣ်မ့ၤကသူဟီၣ်ဘၣ်ဝံၤဖုမုၢ်ယဲၢ်လီၤ. ကွၢ်ဃီလီၤဖိဒိၣ်, လဲၤဘျီတၢ်အံၤ အိၣ်ဆူၣ်အိၣ်ချ့ဧါ. အိၣ်ဆူၣ်အိၣ်ချ့ဝဲယၤဖါတံၢ်, မ့ၢ်တအိၣ်ဆူၣ်အိၣ်ချ့ဧါ ပဟဲကတုၤဖဲယၤဒ်ဝဲ. မုၢ်ဖါတံၢ်ကွၢ်ဒီး ပှၤဒီးပှၤလၢ်လဲၣ် ပှၤကးဒီးမူဘူးနီၢ်နီၢ်ဒီး တၢ်န့ၣ်ဖိဒိၣ်ဧၢ, တမံၤမ့ၢ်ဒီး ပကအီၣ်မ့ၤပကအီထံလီၤတံၢ်တၢ် အီၣ်မ့ၤအီထံယၤနၤလဲၣ်. ဝါ ပှၤကိးဆီဒီးလဲၤထီၣ်ဆီဒီးယဲၢ်လီၤ ပှၤဝဲန့ၣ်, လဲၤထီၣ်ဖဲဟံၣ်ပူၤန့ၣ်, ကဲဖိဒိၣ်တၢ်အီၣ်မ့ၤအီၤ, ပှၤအတိၢ်အနၢ်တၢ်လဲၣ်နၤဖါတံၢ် အလၢ်နၤန့ၣ်ဟဲထီၣ်တုၤလၢဟံၣ်ပူၤလံဒီး လိၣ်အတိၢ်အနၢ်ဝဲလဲၣ်. တၢ်ပှၤကညီမ့ၢ်သ့ၣ်ညါတဲလီၤ ပှၤကညီလၢညါမ့ၢ်အဲၣ်တမှံတူၢ်လိာ်ဧါ, မ့ၢ်ဘၣ်လၢအီၣ်မ့ၤခါဒီးကအီၣ်မ့ၤလီၤမးဒ်ဧါ. ပှၤအီၣ်ဂ့ၤတအီၣ်ဂ့ၤန့ၣ်, ဒီးပှၤကျိတဲအီၤန့ၣ် အီၣ်ပၠးလဲၣ်နၤဖါတံၢ်, အီၣ်မုၢ်ဖါတံၢ်တၢ် ဘၣ်နီတမံၤဘၣ်ဖိဒိၣ်အီၣ်, တဲဝဲဒၣ်သးအီၣ်မ့ၤတအါဘၣ် တဲဝဲဒၣ် သးမ့ၢ်ဟးဝဲဟံၣ်န့ၣ် သးအီၣ်မ့ၤပှၤဟံၣ်တဖျၢၣ်မ့ၢ်တခွး တဖျၢၣ်မ့ၢ်တခွးလီၤ. သးတယွ့ဆၣ်အါဘၣ် မ့ၢ်အိၣ်ဒီးမ့ၤဆွံတလိၣ်ဒီးထီညါဖဲန့ၣ် လိၣ်ခံလိၣ်န့ၣ်ဘၣ်လီၤတၢ်တဲအီၤန့ၣ်, အဝဲဖျဲးတံၢ်တံၢ်လီၤဃာ်လၢပှၤဂ့ၤပှၤမုာ်နီၢ်ယံၤလီၤ. ပှၤဖးပျဲၢ်ယၤလံနၤ, ယၤတခွးန့ၣ် တမ့ၢ်လၢတခွးဖိဆံးဘၣ်, တခွးလၢ ဘၣ်တပူၤခံပူၤန့ၣ်နၤ, တခွးန့ၣ်လၢပှၤထီညါတကပၤန့ၣ် ဖးပျဲၢ်ယၤတဟံၣ်, ဖုအကးပျံၤ, ပှၤဟံၣ်ကစၢ်ဒီးတဲယဲၢ်ဘၣ်တၢ်အတိၢ်အနၢ်ယဲၢ်ပှၤတမှံ, ပှၤတတဲယဲၢ်ဘၣ်နၤ ပှၤတသ့ၣ်ညါလၢပှၤကျိယဲၢ်ဘၣ်. ပှၤဝဲအီၣ်ဒၣ်ဝံၤ အိၣ်လီၤဘဲထီၣ်တၢ်ဟးလီၢ်တပဲာ်လီၤ ကဲဖါတံၢ်အီၣ်ယကဖျိးဒီးကၠိညါလီၤနီၤ, လွဲလွဲလွဲတဲဝဲ, ပှၤဝဲလွဲန့ၣ်နၤ, လွဲလွဲလွဲဒီးလၢကျဲန့ၣ် ပှၤကိးန့ၣ် ဝဲဖိဒိၣ်, ဝဲဒၣ် ဟဲအီၣ်မ့ၤလီၤဖါတံၢ်ယၤနၤ, အဝဲလဲၤထီၣ်လဲၤလံနၤ, အဝဲလဲၤထီၣ်လဲၤဒီး ပှၤကိးဆီဒီးလဲၤဆီဒီးလီၤလံနၤ, ကဲဖိဒိၣ်အီၣ်မ့ၤဖါတံၢ်တဲ, ဝဲနတံၢ်နၤ, ပှၤနၤ တၢ်တလီၤဘဲဒိၣ်ဒိၣ်လၢနၤ, တလီၤဘဲဒိၣ်ဒိၣ်ဒီးအီၣ်နၢ်ကၠိနီၣ်တနီၣ်တစဲးဖိတမှဲးဖိမးနၤ, တၢ်ကအီၣ်နၢ်ကၠိဒ် တၢ်သးဝဲဒၣ်န့ၣ် သးအီၣ်မ့ၤလၢာ်တအါဘၣ်ဖါတံၢ်တဲဝဲဒၣ်, သးအီၣ်မ့ၤန့ၣ်လၢာ်တအါဘၣ် သးအီၣ်ဒၣ်တၢ်န့ၣ် တၢ်လဲၤဝဲဟံၣ်တဖျၢၣ်န့ၣ်အီၣ်တခွး ဝဲဟံၣ်တဖျၢၣ်န့ၣ်အီၣ်တခွးလီၤတၢ်တဲအီၤ, တသးတယွ့တၢ်အါအါဘၣ်, မ့ၢ်ဒၣ်ကသူဟီၣ်ဘီမ့ၢ်အိၣ်တထံၣ်ဘၣ်လံတဲဝဲ တယွ့တၢ်အါဘၣ် ကသူဟီၣ်ဘီမ့ၢ်အိၣ်တထံၣ်ဘၣ်လံထံၣ်တၢ်န့ၣ်, ပှၤဖါတံၢ်န့ၣ်ကၠီၣ်ထံသးညါနၤ, ခိးလၢဝဲမ့ၤဖိထံဖိလီၤအီၣ်န့ၣ်, အီၣ်လီၤဒ်တၢ်တဲအီၤဖါတံၢ်ဧၢ မ့ၤမ့ၢ်ဂ့ၤဒီး သးနာ်ကသ့ၣ်ဂ့ၤဒ်သးတအီၣ်မ့ၤအါဘၣ် ဘၣ်န့ၣ်သးနဲသိးဆီဒံၣ်ဘၣ်လီၤ, တၢ်န့ၣ်နဲသိးဆီဒံၣ်အီၣ်ဘျဲၣ်ဧါ, အီၣ်ဘျဲၣ်အီၣ်ဘျဲၣ်တဲဝဲ, ပှၤဘၣ်န့ၣ်နဲသိးဆီဒံၣ်ဝဲန့ၣ် ဝဲပာ်လီၤ, တၢ်န့ၣ် ဖါတံၢ်နဘၣ်န့ၣ်သးတစဲးလီၤတဲဝဲ, ဒီးနတဲနဲသိးဆီဒံၣ်န့ၣ်တစဲးဒီးနတဲ, နဲသိးဆီဒံၣ်န့ၣ်မ့ၢ် တၢ်မၤအထီန့ၣ် ကဘၣ်ထီ ဘၣ်တချ့ခံချ့ညါယဲၢ်တၢ်တဲအီၤ ပှၤကွၢ်အီၤန့ၣ်မ့ၢ်ပှၤတဂၤပှၤလၢ်လဲၣ်နၤ, နဲသိးဆီဒံၣ်လံနၤ တချ့ခံချ့လီၤဒီး, မၤတဘၣ်ဘၣ်နၤ ပှၤအါတိၢ်အါနၢ်ကဒီးဒီး မုၢ်ဂၤန့ၣ်က့ၤဘၣ်န့ၣ် ပှၤထီတဘိညါ ဘၣ်တပျၢ်ယဲၢ်နၤ, တပျၢ်, မၤဒီချံညါဒ်ပှၤဃုနၤတဘၣ်ယဲၢ်ဘၣ် ပှၤမၤနၢ်ဖဲတပျၢ်ဘျဲၣ်ဝဲန့ၣ်, ဖးပျဲၢ်ယၤ ယၤဒီးယၤယၤယၤ ဘှဲအီၣ်ကရီဝဲတနၤဧၢ, အီၣ်ကဲဒီးယဲၢ်နၤပှၤတဂၤန့ၣ်, အီၣ်ဝဲဝံၤလီၤဒီး ပှၤကဲဖါတံၢ်တၢ်ဘျုးလီၤနီၤ က့ၤဆိဒီးပဲာ်ဒီးတဝဲ တဲကတၢၢ်ဝံၤဒီး အဝဲယုၢ်လီၤခီဒီးလွဲဒီးဆိညါနၤ, လွဲလွဲလွဲဒီးလၢကျဲန့ၣ် တၢ်တဲဝဲဒၣ်ပှၤ, တိၢ်လၢပှၤဝဲလီၤတဖှဲးနၤ ပှၤအီသံးဝဲနၤ, ကိးတဖု, လဲၤဖဲလီၤ, ဒီး လဲၤလၢမဲာ်ညါန့ၣ်တဲဝဲဒၣ်, လဲၤလီၢ်ခံဝဲလဲၣ်, ဒီးလဲၤညါမဲာ်ညါမဲာ်ဒီးဖုမၤနီတခွဲးယၤနၤ, တဲဝဲဒၣ်သးတအီသံးတအီမ့ၤဘၣ် ဒီးသးကဲဒၣ်ပှၤယုၢ်ပှၤတီလီၤ တအီဘၣ်သံးတအီဘၣ်မ့ၤနီတဘျီ တဘျုးတၢ်ယါမးပတအီၣ်ဒီး, နမ့ၢ်စးပၠးနီတခွဲးတဲဝဲဒၣ်, နမ့ၢ်စးပၠးနီတခွဲးဒီး ပှၤနၤ, ကဲနၤတဲဝဲ ပှၤလဲၤစံၣ်နီၤ ပှၤအတိၢ်အနၢ်တၢ်လဲၣ်နၤ တဖု ဒီးတအီဘၣ်သံးနီတဘျီ, တအီနီတဘျီ နယါနီတခွဲးလီၤတဲဝဲ, ပှၤပာ်ဘိလၢနၤ, ပှၤမ့ၢ်တဲသးတအီအါဘၣ်နီၤ တဲဝဲဒၣ် သးကမၤနီတခွးလီၤတဲဝဲဒၣ်, တဲဝဲ, ပှၤဘိလီၤနီတခွးန့ၣ် တခွးပှၢ်ဟုးအံၤလီၤ အကစၢ်ဘိလီၤက့ၤဝဲန့ၣ်, အိၣ်အံၤပှၤကွၢ်ဒ် နတၢ်တခွးအံၤဒီး ပှၤသ့ၣ်တကိးလၢာ်ဝဲဒီး, တတဲဘၣ် ပှၤအတိၢ်အနၢ်ဝဲမဲာ်ဆှးယဲဒီး, ဖးပျဲၢ်ယါတၢ်တခွး, ကဲတၢ်ဘျုးတၢ်ဘျုးနၤ ဒီပုၢ် ဖျိးဒီးကညါပဲဒီးနီၤ, အဝဲလဲၤလီၤလံနၤ လဲၤလဲၤလီၤဒ် တိၢ်လီၤလၢပှၤဝဲလီၤနၤ တဲဝဲ ဖိဒိၣ်, အီၣ်မ့ၤ, အဝဲဒၣ်ဘိနီတခွဲးယၤနၤ, ပှၤနၤတၢ်တဲဖါတံၢ်, သးတအီသံးဘၣ်နၤ သးကဲဒၣ်ပှၤကညီစီဆှံဒ်လီၤ သးတအီသံးတအီမ့ၤဘၣ် တဘျုးတၢ်ယါမးတအီဒီး, မၤနီၣ်ကၠိနီတခွဲးတဲဝဲ, အဝဲလဲၤနၤ, အဝဲလဲၤလဲၤလီၤဒီး အဝဲအီၣ်ဒီးပှၤသ့န့ၣ် တကိးန့ၣ်ဘူးကလၢာ်, ပှၤ, တဘျီလီၤဒ်ပှၤကွၢ်အၢဒီးပှၤမ့ၢ်ပှၤတဂၤပှၤလၢ်လဲၣ်, တဲဝဲဒ်တအီသံးနီတဘျီဘျီဒီး အဝဲယၢ်ဖုးသ့ထဲတၢ်တခွဲး, တၢ်တကိးဒ် တဲဒ်သးကီၢ်တခွဲးဒီး ပှၤတၢ်ဘူးကလၢာ်ဒီကိးဒီး ပှၤခံဂၤသၢဂၤန့ၣ် ကွၢ်သးမ့ၢ်သးနံၤနူနံၤနူ မ့ၢ်ပှၤတဂၤဒ်လၢခံဒ်တဘျီဘၣ်လီၤနၤ ပှၤ, တဘျီန့ၣ်ဒ် အဝဲဟးယံၤလီၤဒ် ပှၤဟးဒီဒီနံၤနၤ, ဟးဝ့ၤဝီၤဖဲပှၤတဝီတဖျၢၣ်န့ၣ်လီၤ တလဲၤလၢတဝီဃၣ်ဃၢၤယံၤဘၣ်, လံထီၣ်လံလီၤ လံထီၣ်လံလီၤ ဟၢဖၢလီၤဘဲလံနၤ, ဘၣ်လၢပှၤဟံၣ်လံန့ၣ်တဖျၢၣ်န့ၣ် ပှၤဘၣ်လီၤလၢပှၤမၤပူတတီၤယံၤနၤ, အကိး ဝဲ ဝဲဖါတံၢ် ဝဲဖါတံၢ်, အီၣ်မ့ၤယၤ, အီၣ်ညၣ်ကၠိနီၣ်စဲးဖိတဲဝဲဒၣ် ဒီးဟၢဖၢလီၤဘဲဘၣ်ယဲ တအီၣ်အါအါဘၣ် မၤနီၣ်စဲးဖိဘၣ်လီၤ, ပှၤလဲၤထီၣ်လံ ဖိဒံဖိသၣ်မုၢ်လံမုၢ်ပှၢ်ဒီဒူၣ်ဒီထၢနၤဧၢ, ဖးပျဲၢ်လီၤအီၣ်မ့ၤန့ၣ် ပှၤဖဲတၢ်ကပၤထံးန့ၣ် ပှၤဆီလီၤန့ၢ်အီၤခိၣ်တဘ့ၣ်န့ၣ်တဂၤလီၤ, မ့ၤဖဲန့ၣ်တခွး, ဒီးကသူဖဲန့ၣ်တခွးနၤဧၢနၤ, ကဲထီၣ်မုၢ်ဖါတံၢ်သု, တမံၤမံၤတမံၤမံၤဂ့ၤဒီး ပှၤတဲအီၤဖါတံၢ် နအီၣ်မ့ၤတဘျီန့ၣ်တဲနီၤ. ပှၤမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် ပှၤဘုၣ်အီၣ်မ့ၤဘုၣ်အီထံဧဲ, ပှၤလဲၤန့ၣ်ပဲပဲလ့ပဲ ပှၤကွၢ်တချုးအံၤဘၣ်, လဲၤန့ၣ်ဖါပျဲၢ်ယါယါမ့ၤလၢာ်လံဒီး ဒီးအီၣ်တဘျဲနၤ ပှၤတဂၤဒီးဖဲလဲၣ် တဟဲကၠီဆၢမံၤနီတဘျီ, လဲၤဃ့ဝဲတလဲၤဃ့ဝဲယဲၢ်ဘၣ်နီၤ, မ့ၢ်တဲအၢဖိဒိၣ်မုၣ်မၤထီၣ်မ့ၤစဲးဖိမီၢ်ဒ်တဲ, မ့ၢ်တဲယဲၢ်ပှၤကဟဲဆၢနီၤယဲၢ် တၢ်မၤပှၤသးပ့ၤနီၣ်ကွၢ်လၢအီၤမး တၢ်ပှၤကညီအါ ပှၤမၤဘူၣ်တၢ်ယဲၢ်န့ၣ်, ပှၤကွၢ်တတုၤတဝးယဲၢ်ဘၣ်, ပှၤယံာ်ခီတကဲကဲတကဲ ဖါပျဲၢ်ထီၣ်လၢပှၤတၢ်ဒူၣ်ကပၤလိၤဒီး ဖါပျဲၢ်ထီၣ်ညါဃီဃာ်ဃီဃာ် သီၣ်ညါကီကီကီကရၢနၤနီၤ, ပှၤကွၢ်ထီၣ်ဒီး ဘီလီၤ ဖါတံၢ်, နပာ်လၢပှၤတၢ်ဒူၣ်ကပၤလိၤဧါ. အါ, ပှၤမ့ၤလၢသုတထံၣ်, ပှၤထီၣ်လၢတၢ်ဒူၣ်ကပၤလိၤသုထံၣ်တၢ်လီၤတဲဝဲ ဘျီဒီး ပှၤတဲတဲလီၤနၤ, လၢခံန့ၣ်မ့ၢ်ဟဲဒၣ်ဖဲပှၤတဝီဖျၢၣ်န့ၣ် ပှၤကိးတဘူၣ်လီၤ ပှၤသ့ၣ်ညါလၢပှၤချိလၢပှၤမၤဘိက့ၤတဘူၣ်လီၤဒီး ကတၢၢ်ဝဲဒၣ်န့ၣ်နၤနီၤ. အဃိန့ၣ် ပကတဲဒီးလၢသီတဖျၢၣ်ဒီးနၤနၤ, တၢ်ပိာ်ခွါတဂၤဘၣ်ဃးလၢပှၤတဲဂ့ၤပှၤတဲအိၣ်မးဒီးနၤဧၢနၤ, ပှၤတဲကိၤတဲဒိဝဲလၢညါလၢပျၢၤတဘျီနၤနီၤ, ပှၤဟံၣ်ဖိဃီဖိတဒူၣ်နၤဧၢ, ဖါတံၢ်တဂၤန့ၣ် အိၣ်လၢအဖိမုၣ်တဂၤ ပှၤဒိၣ်ပိာ်မုၣ်စ့တံၢ်နၤ, ပှၤကိးသးဃံဆူၣ်ပာ်ထီၣ်မဲာ်သၣ်ချံကရံၣ်ကရံၣ် မဲာ်တူၢ်ဆူၣ်သူသူနၤဒ့ခံဆူၣ်ဆူၣ်ဖိနၤ, ပျုၤဂီၢ်ဂီၢ်ဖိနၤဧၢနၤ, ဃဲဃဲဖိဘဲဘဲဖိတလဲၤဒဲးဖိလံၤမိၤဆီယံလီၤမၤဝဲဒၣ်. ဘၣ်တနံၤန့ၣ် အဝဲဆ့ၣ်နီၤတဲသကိးတၢ်လၢဖိမုၣ်နၤဧၢနၤ, တဲဝဲဒၣ် တၢ်တမံၤတမံၤဘၣ် ဖိမုၣ်နီၤ, အဃိန့ၣ် မံၤမ့ၢ်န့ၣ် မုၣ်နီၤတုၤလံ တဲကြၢးနဘၣ်ဖီနဘၣ်ချံနဘၣ်သၣ်လံ, ဘၣ်ဆၣ်သနာ်က့ဒီး တမံၤမံၤတမံၤမံၤန့ၣ် ပၢ်တဲ နမ့ၢ်ဟံၣ်ဖိဟံၣ်ဝါဒီး နဘၣ်ကွၢ်လၢဖံးအီၣ်တၢ်မၤအီၣ်တၢ်ဆူၣ်သ့ၣ်တဖၣ်န့ၣ်ဒီး လုၢ်အီၣ်လုၢ်အီနၤဒီး နတလီၤဒိဘၣ်ဘၣ် တၢ်တဲအီၤ. ပှၤဖဲတၢ်ဘၢၣ်စၢၤန့ၣ် နၢ်ဟူတၢ်ပိာ်ခွါတဂၤန့ၣ် ပှၤတၢ်ပိာ်ခွါန့ၣ် ဘၣ်ဒုဘၣ်ဒ့ပျးတီဒီးကၠီစံနၤ တၢ်ဂီၤတဘ့ၣ်ယ့လီၤ နကွၢ်လီၤဝဲဒ် ကတီၤတမီၢ်ယ့လီၤနၤဝဲနၤ စ့ဖဲအိၣ်ယ့နၤ ဘၣ်ဒီးလၢကျီလၢကျါန့ၣ် အီၣ်နၤနၢ်ဟူကျၢၤလၢ ပှၤဝဲဟဲဃီၤပြီ ဝဲဒ် နဖုနတဲမနုၤဒုးခါလဲၣ်နၤ, ယနၢ်သီၣ်တစ့လဲၣ်နၤ, တၢ်ဃ့တၢ်ဃ့တၢ်ဃ့တၢ်ကျိၤဟဲတဘၣ်ဆ့ခါနၤလၢဖိဒိၣ်, ဒီးယနၢ်ဟူဒုးနၢ်ဟူချုးတစဲးဖိန့ၢ်ဝဲယလဲၣ်နတဲ နကဲတဲပၠးဒ်, ဘၣ်မၤစၢၤနၤမ့ၢ်သ့ဒီးပမၤစၢၤဒ်, တၢ်ပိာ်ခွါန့ၣ်ဒိၣ်ပိာ်ခွါစ့ယဲၢ်နတဲယဲၢ်န့ၣ်, တဘျီဖါတံၢ်န့ၣ်ကွၢ်ဃီဘျီ တဲဝဲဒၣ်သးတဲသးဖိမုၣ်လၢတၢ်မုၣ်ကနီၤလံမး တဲဝဲဒၣ်အဃိန့ၣ်ဒီး ဒိၣ်တုာ်ခိၣ်ပှဲၤလံ ကြၢးလၢကဘၣ်ဆီဟံၣ်ဆီဃီလံ, ဘၣ်ဆၣ်သနာ်က့ဒီး မ့ၢ်မၤပိာ်တၢ်ပိာ်ခွါ မ့ၢ်အဲၣ်ဖိအဲၣ်ဝၤသ့ၣ်မတၤဒီး ဘၣ်မၤလၢခုဖံးခုမၤယ့လီၤ ဒ်သိးတလီၤဒိဘၣ်န့ၣ် အါ ဖါတံၢ်, တၢ်ယဲၢ်န့ၣ်မ့ၢ်တၢ်ကိးဝဲလဲၣ် ပကမၤစၢၤနၤသု ဒီးပကဟးဃုစၢၤနၤဒ် သးကဟးဃုန့ၢ်နဖိမုၣ်န့ၣ် အဝၤလၢခုဖံးခုမၤလီၤ. ဖါတံၢ်န့ၣ် ဘၣ်နၢ်ကုလံနၤ ဒီးနကလဲၤဃုလီၤဖိဒိၣ်, ခါခါလီၤလီၤဆဲးဆဲးဒုးဃုတဘၣ်ဘၣ်နၤ ဘၣ်ဆၣ်သနာ်က့ဒ်ကဲ, ဒီးဆိကမိၣ်ဆိကမးသးတၢ်နီတမံၤတဂ့ၤအီၤဖါတံၢ်, သးကတဲညါနီၤလိၤလိၤဘျီဘျီလီၤ, သးနာ်က့သ့ၣ်သးတမ့ၢ်လၢပှၤလံၣ်ပှၤလီတၢ်ဘၣ်, သးဝဲဒၣ်အံၤန့ၣ် ပှၤခုဖံးခုမၤဂ့ၤမး, န့ၣ်နကွၢ်လိန့ၣ် နထံၣ်ဧါန့ၣ်, လိန့ၣ်ပှၤမၤစ့ပှၤမၤဃုာ်လံန့ၣ်ထံၣ်ဧါ ထံၣ်မးဖိဒိၣ်, တၢ်သ့ၣ်တဖၣ်နီၤ သးလဲၤဖဲးန့ၢ်ပှၤဃုာ် သးလဲၤထဲန့ၢ်ပှၤစ့န့ၣ် တၢ်တဲအီၤ, မ့ၢ်ဒီးယၤနၤ, မ့ၢ်ဝဲဖါတံၢ် မ့ၢ်နၤလဲၤကးအီၤကစၢ်မး, ဖါတံၢ်ဒ်လဲၤကးအံၤဘၣ် တၢ်နီၣ်ဒိၣ်လိၤဘၣ် ဆိကမိၣ်တလံၣ်အီၤ အီၤန့ၣ်ဟီ, ဒီးဖါတံၢ်တၢ်မ့ၢ်မံၤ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 န့ၣ် နမ့ၢ်ခုဖံးခုမၤ တဘၢဘၢန့ၣ်, မ့ၢ်မ့ၢ်ဒီးယၤ, အါမ့ၢ်ဝဲဖါတံၢ် နမ့ၢ်ပျဲအသးလၢနဖိမုၣ်ဒီး, နစ့လီၢ်ပှဲၤန့ၣ် နဃုာ်လီၢ်ပှဲၤန့ၣ် ယကမၤလဲၢ်တၢ်နၤလံန့ၣ်လံန့ၣ်လံန့ၣ်တဲဝဲ, ပှၤဖါတံၢ်နဘၣ်လီၤတံၢ်နီၤ, လီၤတံၢ်တဲဝဲ မံၤမံၤသးကဒုးတ့ဒုးဖျီနၤသးဖိမုၣ်ဒံး, ပှၤတဘျီန့ၣ် ပှၤသ့မုၢ်နံၤဖးမုၢ်သီလံ တၢ်ဖိမုၣ်န့ၣ် ကွၢ်ဝဲဒၣ်ကၠီစံနၢ်တဂၤဂ့ၤယဲၢ်နၤဧၢ, အဝဲဒၣ် Mister Bean ဂၤ, ကွၢ်ဂ့ၤဂ့ၤဘျီဒီး မၤကၠိဆိလိာ်ယဲၢ်နၤ, ပှၤသ့မုၢ်နံၤဖးမုၢ်သီလံ, နၣ်ရံၣ်ဆၢကတီၢ်ဘၣ်လံနၤဧၢ, ပှၤဒုးတ့ဒုးဖျီဝဲန့ၣ်နၤ, ပှၤဒုးတ့ဒုးဖျီဝဲဝံၤလီၤဒ်န့ၣ် ပှၤအိၣ်ဝဲဒၣ်အမံၤပှၢ်န့ၣ်, ပှၤမ့ၢ်ဖါတံၢ်တဂၤန့ၣ် တၢ်တဲဝဲဒၣ်ပှၤကညီလၢမၤသ့အီၣ်သ့တဂၤယံလီၤ, ပှၤအစ့တဘ့ၣ်န့ၣ်ဒုးစ့တအံၣ်ဘၣ်နၤ, ဘိၣ်တလ့ၤမဲာ်ကွၢ်, တဘ့ၣ်တအံၣ်ဘၣ်နၤဧၢ, ပှ့ၤနထဲဒီဒီလါဒ်တၢ်န့ၣ် ပီၣ်ဝံၤလီၤသုနၤ တအံၣ်ဘၣ်နၤ, ဒ်နီၢ်မးန့ၣ် တၢ်မၤတဘၣ်ဒီးဘၣ်ငါဝဲညီလီၤမး ပှၤအိၣ်ဝဲန့ၣ်တနံၤဘၣ်နံၤ, တသီဘၣ်တသီန့ၣ် ပှၤနၣ်ရံၣ်ဆၢကတီၢ်တုၤလၢကဘၣ်ထဲစ့လီၤ. ကဲဖိဝဲတဲမၤဖိ အဝဲဒၣ်မၤ, မၤဖိ, အံၤလဲၤထဲစ့ဘၣ်လံ တဲပှၤထဲစ့လံ, ပှၤပာ်ပျဲလဲၤလီၤန့ၣ် ထဲစ့ဒီးထဲ, ထဲဒီးထဲ ပှၤဆံပိလိခးမနၤခးဒီးတၢ်ကိၢ်တၢ်ကဲ ပနပြိပနံၤခးနၤဧၢ, ထဲဝဲဒၣ်န့ၣ် ပှၤပှဲၤထီၣ်ခံသီဒီးသၢသီ, ပှၤဖးပျဲၢ်စံၣ်ဖျိးတၢ်နၤ, မၤဖဲဘၣ်, ဝံၤမၢဒီးဆိတံၢ်, မၤလၢစ့တဘ့ၣ်တအံၣ်တဲဝဲ, ပှၤအဝဲစံၣ်ဖျိးနၤဧၢနၤ, စံၣ်ဖျိးဒီးမံၤပှၢ်သ့ၣ်ညါနၤဧၢ, ပှၤမံၤပှၢ်န့ၣ်မၢဝဲဒၣ်ပှၤဒူဖိတဝီဖိလဲၤဖီၣ်န့ၣ်နၤ, ပှၤလဲၤဖီၣ်န့ၢ်ဝဲဒၣ်ပှၤဟဲက့ၤကၠီၤတလံနၤဧၢ, စံၣ်တပူၤယံၤဘၣ်ပှၤတဂၤန့ၣ်, ကဲတၢ်တဲအီၤဖျီၣ် တၢ်တဲအီၤမၤဖိ ဒီးသးမၢနထဲစ့ဒီးသၢသီတပှဲၤန့ၣ် နစံၣ်ဖျိးလံဘၣ်လီၤ တၢ်န့ၣ်ဘၣ်မနုၤလီၤ. အါ, မၤဘၣ်ဒဝဲဖါတံၢ်ပၢ်, နစ့တဘ့ၣ်ဒီးစ့တအံၣ်ဒီး တမ့ၢ်စ့ဖိသၣ်စ့တမီၢ်န့ၣ်လီၤ ပထဲပံၣ်ဝဲလဲၣ်ဒီး တၢ်ကိၢ်တၢ်ကဲဘၢၣ်ဘၢၣ်န့ၣ် ထဲတပ့ၢ်ဘၣ်ဒဝဲဒၣ် ဘၣ်စံၣ်ဖျိးဝဲ. နၤသံ, နတဲအီၤဒ်ဂ့ၤမးဒီး လၢညါဒ်နတဲနကထဲယဲန့ၣ်ယဲန့ၣ်ယဲန့ၣ် နကမၤလဲၢ်န့ၢ်သးလၢအံၤလၢဘၣ်မ့ၢ်ဧါ. အံၤဒီးသးစံးတဝဲတနဲၣ်သးယုၢ်လံဒီး နထဲးသၢသီနစံၣ်ဖျိးလံ, စံၣ်နီၢ်ကဲရ့, နမ့ၢ်ဘၣ်သးစံၣ်နအဲၣ်အံၤဒ်နထီၣ်ပှၢ်လၢယဖိမုၣ်ဝံၤလံဒီး, နမၤယဲန့ၣ် ယဖိမုၣ်မံၤဟးဂီၤဝဲသၢ ဘၣ်ဆၣ်န့ၣ် ဟံးမ့ၢ်တကဲပီမ့ၢ်တကဲလၢၤဘၣ် နမ့ၢ်တအဲၣ်ဒိးဖံးတၢ်မၤတၢ်သးဘၣ်ဒီး, သးကဘၣ်ဃ့အီၣ်လီၤနၤလီၤ. ပှၤကိးဝဲအပှ့ၤဒ်ဖးန့ၣ်လီၤ လၢမူခိၣ်အံၤလီၤ. ပှၤလဲၤန့ၣ်တဂၤဒီး, ဖျီၣ်က့ၤထၢၣ်ပူၤတပျၢ်မးတအိၣ်ဒၣ်န့ၣ်, ပှၤဘၣ်အိၣ်နၢ်ကၠိဒီးမံၤပှၢ်န့ၣ်နၤ, ထဲနၢ်ကၠိန့ၣ် ထဲပျးဟီၣ်ပျး, ထဲပျးဟီၣ်ပျးနၤ, ပှၤကၢကၢတပှၢ်တၢၢ်တၢ်ဝံၤဒီးယလၢနၤ, ပှၤဝံၤတၢ်တဘျီဘျီန့ၣ် နဘၣ်သူၣ်ဒီးဘုလံ, နသူၣ်ပျးဟီၣ်ပျး, သူၣ်ပျးဟီၣ်ပျးနၤ, ပှၤယံာ်လီၤဒီး, ဘၣ်လၢကဘၣ်ဖျးဝဲဒၣ်ခီဘိနၤဧၢ, တဘျီန့ၣ်မံၤပှၢ်တဲကဲ, အံၤတၢ်တဲအီၤမၤဖိ, နကဘၣ်လဲၤဖျးဒၣ်ထံတိာ်ထံဘီဒီး လဲၤခီဘိလၢန့ၣ်ဒံး ပှၤကၠီဒီးပီတူၢ်န့ၣ် ဖးပျဲၢ်လဲၤဖျးဒီးလဲၤဖျး, လဲၤဖျးဒီးလဲၤဖျးနၤ, ပှၤဖျးယံာ်လၢစုကဖိထီၣ်မနၤကဖိထီၣ် ပှၤအ့ၣ်လီၤကျ့လံနၤဧၢနၤ, ပှၤမၤတပ့ၢ်နၤ, ဖျးဒၣ်န့ၣ်မုၢ်ပီၢ်ထူၣ်လိာ်သီနၤ, ပှၤစုကဖိလီၤဒီး ပှၤမံၤမံၤဒီး, ဘၣ်ထွံၣ်ထီၣ်ခိၣ်နူာ်ဒ်နၤ, ပှၤဖျးလဲၤလိၤဒီးစုကဖိဒီးမၤတပ့ၢ်ဘၣ်နၤဧၢ ပှၤဖးပျဲၢ်မၤကၢ်လဲၤမၤသ့ၣ်ကဆိးန့ၣ် ကြီသ့ၣ်ကြၢ်ဆိးန့ၣ် ဖးပျဲၢ်ဘီကါညါခရကးလၢဟဲက့ၤလံနၤ, ဟဲက့ၤဟဲက့ၤလၢမံၤပှၢ်တဲအီၤ ဖျီနၤန့ၣ် ဟဲက့ၤဆိတၢ်လီၤ မုၢ်ပီၢ်ထူၣ်လိာ်သီဒီး, အါဒီးမံၤပှၢ်ဒီး ပၢ်မၤဘၣ်ဝဲဒၣ် နပီတူၢ်ဘိယတၢ်အုးလၢတၢ်ပလးတီၤဝဲဒၣ် ပဂံၢ်ဆူၣ်ဘါဆူၣ်လီၤဒီး ပဖျးခံထံၣ်သၢထံၣ်ကၢ်လၢာ်ဒီး နပီတူၢ်ဘိယ, နပီတူၢ်ဘိတကျၢၤဒီးဝဲဒၣ် ဝ့ၢ် မံၤပှၢ်ကွၢ်ဒီး မ့ၢ်နဖျးပီတူၢ်ဘိဒီး နဖျးကၠီလီၤ, နတီၢ်လီၤတုၤတမ့ၢ်လၢနၤဒၣ်န့ၣ်, တီၢ်လီၤတုၤဝဲလဲၣ် ဖျးလၢစုလဲၣ်တဝဲဒၣ်, မ့ၢ်တနာ်နကွၢ်စုနီၢ်ယဲၢ်ဘိမး, အဝဲနဲၣ်ပျးကၠီစံနၢ်ကွဲးယဲၢ်, ပှၤ ဘျီ အပၢ်တဲ ကၢ်တဝဲ ကမၤန့ၢ်သီတဘိ, အပၢ်န့ၣ်လဲၤလီၤဖဲဟံၣ်ဖးလၢ်န့ၣ် ပှၤသၢပာ်ပီတူၢ်ဘိလၢဝၣ်ဘိယဲၢ်န့ၣ် တၢ်တဲဝဲဒၣ် အိၣ်တဆံဃာ်ယဲၢ်ဘၣ် အိၣ်လၢဘိလၢ 10 20 ညါယဲၢ်လီၤ, ဆီထီၣ်ဝံၤလီၤန့ၣ် ပှၤမၢလီၤမၤန့ၣ် မၤလဲၤလံနၤ လဲၤတနံၤတမူထူၣ်န့ၣ် ဟဲက့ၤဒီးကၢ် တနံၤခံနံၤခံနံၤန့ၣ် ပှၤယံာ်ထီၣ်ယံာ်ထီၣ်လီၤန့ၣ်, မ့ၢ်ပှၤတဂၤဒီး ဂံၢ်ဆူၣ်မး ပၢၢ်တုၤလၢဖျးပီတူၢ်ဘိကၢ်ဒီးမ့ၢ်ဘၣ်လဲၣ်နၤ, ကလဲၤကွၢ်ကၠိနီတဘျီ, လဲၤပျးဝဲအမၤခံနံၤနၤ တဘိတယံၤတဘိတယံၤ အမၤသ့ၣ်ညါယိာ်လီၤလၢ အဝဲလဲၤတုၤလီၤဖဲတၢ်လီၢ်ဖဲန့ၣ်တတီၤလီၤန့ၣ် ကွၢ်ခိၣ်ကွၢ်ဃၢၤထံၣ်နီတဂၤ အမံၤပှၢ်န့ၣ်ကွၢ်ကၠိသးဃ့နၤ, ပၢ်ပျဲၢ်ဝီၤန့ၣ်ဝဲသ့ၣ်ကဆိးန့ၣ် ပၢ်ပျဲၢ်ဘီခါထူတံၢ်ယီၢ်တံၢ်ကျိကါယံၤလီၤနၤ, တုၤလၢကၢ်လီၤဒ်န့ၣ် ဟဲက့ၤလံနၤဧၢ, အမံၤပှၢ်တဲအီၤ, တၢ်ဖိလၢဝဲနခိၣ်နူာ်က့ယဲၢ်, ပှၤဖျးပီတူၢ်ဘိ ပှၤဂံၢ်ဆူၣ်ဖျဲၣ်ဆူၣ်ဆူၣ် ပှၤပီတူၢ်ဘိကၢ်တနၢ်ဟူနီတဂၤဒီး ထီၣ်ထီၣ်မၤလၢနၤတဂၤဒီး ဒၣ်ဝဲဒၣ်ဝဲ, အမံၤပှၢ်န့ၣ်က့ၤလၢဟံၣ်ဃ့, ဟဲက့ၤတုၤလီၤ ပှၢ်တၢ်တဲအီၤပၢ်ဧၢ, နမၤလၢနပီတူၢ်ဘိဘှံးမဲာ်သ့ၣ်တဖၣ်အံၤဖဲလဲၣ်နၤ, အကျၢၤန့ၣ်ယတအိၣ်လၢၤယၤ, အိၣ်ဒီး ဖျးခံထံၣ်သၢထံၣ်ကၢ် ဖျးခံထံၣ်သၢထံၣ်ကၢ် သးဘၣ်ဂ့ၤလဲၣ်နၤ, ယံာ်ပစံၣ်ဖျိးသ့ၣ်ဝံၤလီၤတဝဲ, မၤယဲန့ၣ်သ့မၤဖိတဝဲ ပၢ်ကမၤနၤတဝဲ, ဟဲကၠီနပီတူၢ်ဘိလၢ ဟဲကၠီနပီတူၢ်ဘိန့ၣ်လံထံၣ်ဝဲ ဟဲကၠီန့ၣ် အပၢ်န့ၣ်လဲၤဝဲလီၤဖဲသဝီပူၤန့ၣ် ကွၢ်ဒီးဂ့ၤယၤမၤပီတူၢ်ဘိတဘျီညါဒ်ပၢၢ်လၢထးနၤ, ထးတရံးဒ်မ့ၢ်တၢ်ဒိထးတရံး, ဃၢတံၢ်လၢခီကွၢ်ယၤဒ်, မ့ၢ်နဂံၢ်ကဆူၣ်မးဘၢဘၢန့ၣ်ဧါ, ပှၤအပၢ်န့ၣ်ဘၣ်ဟဲက့ၤယီၤမးဃၢတၢၢ်လီၤ, ဝဲ ဖးပျဲၢ်ကွၢ်ဒ်ဖးပျဲၢ်ယုၢ်လီၤမးထံပှၤထံကရီ ဟ့ၣ် တၢ်တဲအီၤမၤဖိ, ပှၤယမၤရၤတၢ်ဂံၢ်ဆူၣ်ဘါဆူၣ်ဝဲ, နမၤန့ၢ်အီၤပီတူၢ်ဘိလၢမုၢ်ဆ့ၣ်မုၢ်ဂီၤကျၢၤဘၣ်, မ့ၢ်တၢ်တဘိဒ်ကကိညၢ်က့ၤအပၢ်တဲ ဘၣ်ဒီးကိညၢ်သးပၢ်တံၢ် ဘၣ်ဒီးတၢ်ဘိဒ်, ပၢ်, တၢ်ဘိတံၢ်ဆး, ပှၤဖးပျဲၢ်လဲၤဖးပျဲၢ်ဖျးဒ်န့ၣ် ဖျးက့ၤန့ၣ် ကၠီထီၣ်ပီၣ်န့ၢ်ပီၣ်န့ၢ်လၢ ဟီၣ်ညါ မ့ၢ်တံၢ်တၢၤကၠီနၤ, အဃိန့ၣ် တၢ်တဲလၢကတၢၢ်ဒီးဖဲနၤ ကတၢၢ်လီၤ တၢ်တဲဖုၣ်လီၤမးနၤနီၤ ပကတဲဒီးလၢတၢ်တဲလၢဂၤတဖျၢၣ်ဒီးနၤ ပှၤဒီသကိးအိၣ်ဝဲဒၣ်ခံဂၤနၤနီၤ, ပှၤဒီသကိးခံဂၤန့ၣ် နၤ လွံၢ်ဝဲတဂၤန့ၣ်မံၤလၢစၤမံ, လွံၢ်တဂၤန့ၣ်မံၤလၢအဝဲဒၣ်မီၤတူၣ်နၤဧၢ, ပှၤဒီသကိးခံဂၤန့ၣ် မုာ်လိာ်သးမး ပှၤဒီသကိးခံဂၤန့ၣ် ဘၣ်တနံၤန့ၣ် တၢ်တဲဘၣ်လၢနံၣ်ဒိၣ်လါထီနၤဧၢ, ဘၣ်လၢပှၤလဲၤထီၣ်လၢဖၠၣ်နၤ တဘျီန့ၣ် အဝဲသ့ၣ်သ့ၣ်ဒီသကိး အဝဲဒၣ်စၤမံ, စၤမံဒီးမီၤတူၣ်ခံဂၤန့ၣ် နမၤထီၣ်ဝဲကတီၤပှဲၤတဂၤတဖျၢၣ်, မၤတၢ်ဒီး အဝဲဒၣ်ဒၢန့ၣ် လဲၤလံၤဒၢဖဲန့ၣ် လဲၤက့န့ၣ် တဂၤတပီၢ်ခံပီၢ်အိၣ်ယံၤနၤဧၢ, မၤလၢကတီၤပှဲၤနၤ တၢ်အီၣ်တၢ်အီမူနၤ အဝဲသ့ၣ်သ့ၣ်ခံဂၤန့ၣ် လဲၤထီၣ်လၢဖၠၣ်န့ၣ်, လဲၤထီၣ်လၢဖၠၣ်လီၤန့ၣ် နီၢ်သီခါန့ၣ် ထုကဖၣ်သးကမဲနီၣ်ဝံၤ နီၢ်သီခါအဝဲရိးတၢ်ထုကဖၣ်လံနၤဧၢ, Buddhaṃ saraṇaṃ gacchāmi, dhammaṃ saraṇaṃ gacchāmi, saṅghaṃ saraṇaṃ gacchāmi. သီခါထုကဖၣ်သးကမဲလီၤ အဲၣ်ဒီး သကိးမီၤတူၣ်န့ၣ် ကၠိ, ဒီးသီခါတပၢ်အံၤလၢ်လဲၣ်နၤ, ပဟဲမၤဘူၣ်ဒီးခံဂၤလၢာ်ဒီး အဝဲကိးဖဲသးသကိးခွါစၤမံလီၤဒ် တၢ်မၤ Buddhaṃ saraṇaṃ gacchāmi မး စၤမံလီၤဒ် တၢ်န့ၣ်အလိၤသးလၢသကိးန့ၣ်မံၤဒီး, ဆိကမိၣ်သီခါပၢ်အံၤ တကိးသးမံၤ ကိးသးတကိးမံၤ တဂၤဒီးပ့ၣ်အိၣ်လဲၣ်နၤ ဒီးဖုသီခါ, အနတၢ်နမၤယဲဘၣ်ဒိပှၤဝဲပှၤသ့တဝဲ, ဒီးဖုသီခါကွၢ်ဃီၤမ့ၢ်ဒီး ဘၣ်ဒိနၤယလီၤ, အတၢ်နကိးဖဲသးတကိးတၢ်မံၤဒီး, ဒီးသးတကိး နကိးတၢ်မံၤဒီးယလဲၣ်နၤ တကးဖုပှၢ်, တမ့ၢ်ဘၣ် နမၤဘူၣ်ဒီးတၢ်နာ်က့စးမံန့ၣ် တၢ်သးတကိးအမံၤစးမံဒီး နမၤသး နယၢၤသးတကိးအမံၤဒီး ပဟဲမၤဘူၣ်အီၤဒ်သိးသိးဒီး ကျိၣ်ဖိစ့ဖိလဲၤဒ်သိးသိးဒီး နဘၣ်ကိးပမံၤယ့ၢ်သု. ပှၤသီခါန့ၣ် တဲလီၤခိၣ်ဒံဖးနီၤ သီခါတဲအီၤ ကဲ မ့ၢ်နမံၤယ့ၢ်လီၤ သးမံၤလၢမီၤတူၢ်ဝဲတဝဲ, မီၤတူၢ်ဒီးမီၤတူၢ်, ကဲ ကနၣ်မ့ၢ်ဒ်နီၤ, သီခါရီလံ, ဘုဒ္ဓံ သရဏံ ဂစ္ဆာမိ မီၤတူၢ်, ဓမ္မံ သရဏံ ဂစ္ဆာမိ မီၤတူၢ်, သံဃံ သရဏံ ဂစ္ဆာမိ မီၤတူၢ်. ဒီးယဲဒီးမၤဝဲယဲဒီးကိးညါဝဲတစဲးဒိၣ်ဒၣ်, တဘျီက့ၤပှဲၤဒီးတၢ်နံၤကမှံန့ၣ်နၤ ပှၤ ကတၢၢ်ဒီးဖဲန့ၣ်နၤ တၢ်တဲဝဲဒၣ် ပှၤပကတဲဒီးလၢသီတဖျၢၣ်နၤဝဲနၤ, အဝဲဒၣ်ပကတဲမးတၢ်ပိာ်ခွါအိၣ်ဒီးတဂၤယဲန့ၣ်, အဒိၣ်ပိာ်ခွါဒီးတမ့ၢ်စ့တန့ၢ်တၢ်ယဲဘၣ်လၢအဒ်သိးယၤယဲလီၤ. အဃိန့ၣ် အဝဲကွၢ်ဂ့ၤခိၣ်သူၣ်ဝဲတၢ်ပိာ်မုၣ်တဂၤန့ၣ်နၤ, ပှၤမၢဝဲငါန့ၢ်ဝဲဖိဒံဖိသၣ်န့ၣ် တၢ်ပိာ်မုၣ်န့ၣ်မ့ၢ်ဟဲန့ၣ်, နစံးဝဲတၢ်ပိာ်မုၣ်လၢယၤဒ်နဟါ, ယကယီၤစးသး, မၤယန့ၣ်တဂ့ၤ ဘျီန့ၣ်သုဘၣ်စံးန့ၢ်ဆူၣ်ယၤမး ဒီးယလဲၤယန့ၣ်ယန့ၣ်ယန့ၣ်, ပှၤငါဝဲဖိသၣ်ကိၢ်ပှ့ၤဖဲန့ၣ် တဂၤစံးဝဲဘှဲဝဲ ပှၤဖိသၣ်မၤယဲလီၤ တၢ်အီၣ်ဘၣ်ကိၢ်ဝဲ, တၢ်မုၣ်ကနီၤန့ၣ်ဟဲဘူးဒီးဘူးဒီး ပှၤတၢ်ဟံးနီၤ ဟ့ၣ်ဝဲတၢ်တဂၤန့ၣ်မၤလံနၤ ပှၤမ့ၢ်အဲၣ်လိာ်သးလဲၤမး မ့ၢ်လီၤလၢပဒံၣ်လၢဖိယန့ၣ်ယန့ၣ်ယန့ၣ်နၤ, အီၣ်တၢ်ပိာ်မုၣ်န့ၣ် ပှၤစးယံာ်စးယံာ် ခိၣ်တီန့ၣ် ပှၤစးခိၣ်တီထံၣ်ခံထံၣ်ဒ်ပာ်တၢ်လၢကွဲလဲၣ်, ပှၤစးနံၤအါသီအါလီၤဒီး ပှၤပျဲၢ်ကိၢ်လီၤယံၤလီၤနၤဧၢနၤ, ကွၢ်ဝဲဒၣ်တမုာ်လီၤနၤ, ကဲတၢ်တဲအီၤခွါ ပှၤဖိဒံဖိသၣ်စးတၢ်ယဲန့ၣ် နတအ့န့ၢ်ဘၣ်လဲၣ်နၤ, အ့န့ၢ်ပၠးလဲၣ်ဒီးတၢ်စးတၢ်ဒီး ကနၣ်မုာ်မုာ်လီၤမုာ်တဝဲ, အါ ယကနၣ်တမုာ်ဘၣ်တဝဲဒၣ်, နဒိးပိာ်ခွါလၢအသံကွံာ် ပှၤအဲၣ်နၤကကဲဧါ, အခွါမုၣ်နတဲယဲန့ၣ်တဂ့ၤ, နကွၢ်ယမ့ၢ်သးဒ် ကွၢ်မ့ၢ်ထံအလၢအညါဖးဒိၣ်ညါယၤ, လၢအတဒိၣ်တဒိၣ်ဒီးတၢ် ထွံၣ်မးလီၤမဲာ်သၣ်လီၤအဲၣ်ဒိးန့ၢ်နၤတဒၣ်, ပှၤ နကွၢ်လၢယကုခိၣ်န့ၣ် ယလၢအၢနီၤ, တၢ်လၢယသးက့ပူၤန့ၣ် အဂ့ၤတပှၢ်လီၤ အစီဆှံလီၤ, စီဆှံတဝဲလီၢ်ကီၢ်ဘၣ်တဝဲဒၣ်, အဝဲတဲဆါဝဲတၢ်ပိာ်ခွါန့ၣ်ယံာ်လီၤ တၢ်ပိာ်ခွါန့ၣ်ကိၢ်လီၤနီၤ, တၢ်တဲအခွါမုၣ်, နတဲဆါယၤယသးတဂ့ၤလဲၣ်နၤ, နသးတဂ့ၤဘၣ်န့ၣ်ကမၤယၤယဲလီၤဟါ တဲဆါဘၣ်ယဲနီၤနီၤ, ခဲမးယကလဲၤထီၣ်မံနၤယဲ, ပှၤဝဲအံၤ ယကလဲၤထီၣ်မံနၤတုၤလၢန့ၣ်တထံၣ်, လဲၤထီၣ်မံသု, တထီၣ်မံမ့ၢ်န့ၢ် မ့ၢ်န့ၢ်အီၤဒ်န့ၣ် သးက့ၤနၤ free လီၤတဝဲဒၣ်, ထီၣ်မံမ့ၢ်တန့ၢ်အီၤန့ၣ် မဲာ်သၣ်ဘၣ်ဒဲး, သးကလဲၤထီၣ်မံဒ်တဝဲ, ပှၤတဲကတၢၢ်တၢ်ပိာ်မုၣ်န့ၣ်က့ၤနၤ, တၢ်ပိာ်မုၣ်န့ၣ်က့ၤ, မ့ၢ်အိၣ်ပၢၢ်တုၤလၢမုၢ်ဘၣ်လီၤမုၢ်ဟါ ပှၤလဲၤလၢဃုာ်လဲၤလၢစံးသံဟဲက့ၤ အီၣ်မ့ၤအီထံလုၢ်နုာ်လုၢ်ဘျီဒီး ဖဲ 8 နၣ်ရံၣ် 9 နၣ်ရံၣ်န့ၣ်, တၢ်တဲဝဲဖဲန့ၣ် တၢ်တနီၤနီၤဒီးတၢ်ဖံးတၢ်မၤန့ၣ်မံလီၤဒံးဧါ ပှၤတၢ်ပိာ်ခွါန့ၣ် ကွၢ်ခူသူၣ်အဃဲ ခူသူၣ်ကွံာ်လံ ခူသူၣ်ကွံာ်လံ အဘၣ်ပိာ်နၤ, တဘျီန့ၣ်အဝဲလဲၤဝဲန့ၣ် လဲၤဖဲတၢ်ပိာ်မုၣ်ဟံၣ်ခီၣ်ထံးဃဲ, တၢ်ပိာ်မုၣ်န့ၣ်ဟံၣ်ခီၣ်ထံးန့ၣ် အိၣ်ဒီးကတံၤဖးဒိၣ်ဖဲန့ၣ်တကတံၤဒီးယဲနၤ, ပှၤကညီလၢညါဟံၣ်ခီၣ်ထံးအိၣ်လီၤကတံၤဖးဒိၣ်သ့ၣ်မနုၤ အဝဲစုၣ်အိၣ်ဒၣ်မၤဝဲဒီးညၣ်အုၣ်အိၣ်သ့ၣ်တဖၣ်န့ၣ် ညၣ်အုၣ်ဧါ, ပဲပိာ်အုၣ်အမၤညၣ်အုၣ်သ့ၣ်တဖၣ်န့ၣ်, ပှၤဖးပျဲၢ်လဲၤထီၣ်, ဖးပျဲၢ်လၢကစီၤထီၣ်ကိညိ, ကိညိ, ကိညိဒ်သိး Spiderman ယဲလီၤမၤဝဲ ပှၤလဲၤကစီၤကိညိကိညိ ပှၤဘၣ်လၢတၢ်ပိာ်မုၣ်န့ၣ် အပၢ်န့ၣ် ဘၣ်သးထီၣ်ဒီးတၢ်ဟီလီၢ်နၤ ဘၣ်သးဆံၣ်ဆၣ်ဒီး အၢတၢ်သီကြီ ကြီကြီ ဝဲ, အဝဲစုၣ်ခူသူၣ်ဝဲဒၣ်ဟံၣ်တူၢ်ကပၤဃဲ, စုၣ်ခူသူၣ်ဒီးဟံၣ်တူၢ်ကပၤလီၤ ပှၤပှၤနီၤဆိကမိၣ်ဝဲဒၣ်, ပှၤပၢ်ကထံၣ်ချုးသး, မ့ၢ်ထံၣ်ချုးဒုးထီၣ်ညၣ်ကျိၤတဲနၤ, ပှၤပှၤပၢ်ဟဲဘူးဒီးပှၤပၢ်ညိလီၤအါကၠါ, ပှၤပျဲညိလီၤထံၣ်န့ၣ်, ညိလီၤတဘၣ်လၢဟီၣ်ခိၣ်လိၤဒီး ညိလီၤဘၣ်လၢပှၤကတံၤပူၤန့ၣ်ထီၣ်ဒံး ခိၣ်တီခံဘၣ်တဲလၢ ကတံၤခိၣ်ဒုန့ၣ်ထးဒံး ပှၤခိၣ်တီခံတဲာ်တကြီ အရၢၢ်လီၤဝဲန့ၣ်ပူၤ, အဝဲသးပ့ၤနီၣ်ဝဲသးနၤ, သးပ့ၤနီၣ်သးန့ၣ် မံကမၣ်ဘၣ်သးန့ၣ် ပှၤပှဲၤနၣ်ရံၣ်ပှဲၤနၣ်ဖီသ့ၣ်ဘၣ် နီၣ်သးလၢဖးဖီမုၢ်န့ၣ် ဝ့ၢ်နီၣ်သး, ဖဲလဲၣ်တၢ်ခးနဲၣ်အုၣ်တၢ်လဲၣ်, အဝဲကွၢ်ဒ် ဖိမၤစၢၤဖုဒီး ညိတၢ်ဟဲကွဲးကမၣ်နၤ, ညိဘၣ်လၢပှၤညၣ်အုၣ်ကတံၤပူၤဒီးထီၣ်ဒၢ ဘၣ်နီတမံၤဘၣ်, တချုးနဖိမုၣ်ခံဘၣ်ဒီး တချုးနခံဘၣ်ဒီး ချုးဒီးနညၣ်အုၣ်ဒံးတဲဝဲ, အဝဲဘၣ်အိၣ်ဒီးညၣ်အုၣ်ခံန့ၣ်တဘိ ဟဲက့ၤတၢ်နၤ, ဟဲက့ၤတုၤလၢသ့ဂဲၤစုသ့ဃီပၢၢ်တုၤလၢ ဂီၤခီလၢအဝဲဟးလဲၤအီၣ်က့ၤဝဲဒီးသံး ဟးလဲၤအီၣ်က့ၤဝဲလၢတၢ်ထံနၤ, ပှၤတၢ်နံၤယၤတကွၢ်ခံကွၢ် ပှၤနီၤတဘျီလၢမ့ၢ်န့ၣ် ပှၤဝဲဟးအီၣ်ပၠးသံး ဟးအီၣ်ပၠးတၢ်န့ၣ် ပှၤမူၤပျ့ၣ်နၤ ပှၤတဟးဟးဒီး အဝဲလဲၤအိၣ်သကိးပှၤဖိမုၣ်နာ်က့သ့ၣ်န့ၣ်တလဲၤဘၣ် လဲၤဃုအီၣ်ဒီးပှၤညၣ်အုၣ်တခါန့ၣ်နၤ, တနံၤနံၤဟဲက့ၤလဲၤအိၣ်ဝဲဒၣ်, ခံနံၤနံၤဟဲက့ၤလဲၤအိၣ်ဝဲဒၣ်နၤ, အီၣ်မ့ၢ်တလၢန့ၣ် အဝဲပာ်တီၢ်က့ၤဝဲဒၣ် ပကတဲမးအညၣ်အုၣ်သ့ၣ် ပာ်တီၢ်က့ၤဝဲအသံးဖိတၢ်ထံသ့ၣ်တဖၣ်န့ၣ် ဖဲပှၤဆဲးပူၤန့ၣ်ဃဲ ပှၤဘၣ်တနံၤန့ၣ် တၢ်တဲဝဲဒၣ် အဝဲအီၣ်သံးန့ၣ် တၢ်မၤသးအဝဲအီၣ်သံးအီၣ် ပတဲမးတၢ်ထံသ့ၣ်ဘၣ်ဂီၢ်တတဲကဲးလံနၤဧၢ, ပှၤတဲဆၢကဆၢကဆၢ ဖါတံၢ် က့ၤဆိထီၣ်ပဲဒီးနီၤ, ဒီးဖျီၣ်တၢ်န့ၣ်ဖိဒိၣ်, ဒီးနအီၣ်တၢ်နတလၢာ်တဂၤဒ်ဒဲး, အီၣ်တလၢာ်ဘၣ်ကၠီ ယကဟဲအီၣ်ခုခုမး ခဲမဟါ ခဲမဆါကွၢ်, နက့ၤကၠီလၢာ်လီၤတဲဝဲ, ကၠီလၢတဲဝဲ ပှၤဘိၣ်နီၢ်လီၤဒီး အဝဲဖးဒိၣ် အဝဲဒၣ်ထဲကူထၢၣ်ကိးပူၤန့ၣ်ဃဲ ဟဲက့ၤလံ ဟဲက့ၤညါကဲပံကဲပၢ် ကဲပံကပၢ်နၤဧၢနၤ, တၢ်တဲဝဲဒၣ်သ့ယိၣ်န့ၣ် အိၣ်တယိၣ်ခံယိၣ်ယၤ ပှၤဒိတၢ်ထံန့ၣ်, လၢအဟဲက့ၤလၢကျဲန့ၣ် ဘၣ်ဒီးဖဲတၢ်ယိၣ် ဝဲဒၣ်ပှၤဒိသ့ယိၣ်န့ၣ်တယိၣ်လီၤယ့နၤ, အိၣ်ဒီးလၢတၢ်ပိာ်မုၣ်တၢ်န့ၣ်အပၢ်နၤဧၢ, တၢ်ကိးကၠီ ဝဲဖိဒိၣ် ဝဲဖိဒိၣ်, ဟဲလၢဘျး ဟဲလၢဘျးဒ်တဲ ဟဲလၢဘျး, အဝဲလၢဒီးဘၣ်လီၤဖါတံၢ်တဲဝဲ, ပှၤဖါတံၢ်ဒ်တၢ်ဂ့ၢ်တၢ်ကျိၤတၢ်တဲလီၤနၤအိၣ်တစဲးဖိတဲဝဲ, ဒီးမတၤဒ်တၢ်ဂ့ၢ်တၢ်ကျိၤလၢနၤဖါတံၢ်, တချုးလၢတဲတၢ်ဂ့ၢ်တၢ်ကျိၤတဘၣ်ဒီး နထၢန့ၢ်ဖါတံၢ်နီတကိးဝဲနၤ, စ့တအိၣ်ယၤနၤ, ပှၤစ့တအိၣ်ဘၣ်နၤတၢ်တဲအီၤ, ဖါတံၢ်, စ့တအိၣ်ဒီးမၤယလီၤတဲဝဲ, ဒီးဖါတံၢ်ကပှ့ၤအီၣ်သ့, နမ့ၢ်ပှ့ၤအီၣ်သ့န့ၣ် လိၣ်ဘၣ်တဲဝဲ သးသ့အိၣ်လံ သးသ့အိၣ်လံ ကွၢ်လံတဲဝဲ, အ့လၢဝဲဖါတံၢ်န့ၣ် ဖါတံၢ်န့ၣ် ဘိလီၤညါကြီတခွဲး တခွဲးခွဲးတုၤလၢဖါတံၢ်န့ၣ် အီၣ်သ့မူထီၣ်ဘျီဒီး, ဖီလီၤဖါတံၢ်, နတဲနတဲပျးတၢ်ဒီး, ဖါတံၢ်ကတဲနၤတၢ်တမံၤ ဖါဒိၣ်, ပှၤ, န့ၣ်တၢ်တဂၤတ့ဆါနၤဒ်တဲ, ပှၤန့ၣ်တၢ်လဲၤဃုအီၣ်လၢဖါတံၢ်, အဝဲ အညၣ်အုၣ်ဂၤန့ၣ် ကိးနၤဒဲးဒ်ပှၤ, ဖါအိၣ်တနံၤ ဖါတံၢ်ကွၢ်ဒီး ဖါတံၢ်စုၣ်ဒီး ဘၣ်ယၤညၣ်အုၣ်န့ၣ်ဒီကတံၤဒီး, ယဲဒီးဘိလိာ်ဖးဖီဒီး တၢ်နလဲၤအိၣ်သကိးပဖိမုၣ်ဒီးလဲၤဝဲဂ့ၤဂ့ၤဝါဝါနၤဒ်အံၤ, နလဲၤအိၣ်သကိးဖိမုၣ်ဘျီဘျီဒီး နဟဲက့ၤဃုအီၣ်ပှၤညၣ်အုၣ်, လဲၤသကိးဘျီဘျီဟဲက့ၤဃုအီၣ်ညၣ်အုၣ်န့ၣ်ပှၤ, လၢဖါတံၢ်သ့ၣ် ဖါတံၢ်တမၤနၤတၢ်နီတမံၤဘၣ် တၢ်မၤဒ်, တၢ်လီၤကမၢမးယၤ နမ့ၢ်ဘၣ်သးလၢအိၣ်သကိးသးဖိမုၣ်န့ၣ် ကွၢ်မ့ၢ်ဂ့ၤလဲၤတဲသကိးမူးမူးနီၢ်နီၢ်သ့နၤ ဖါတံၢ်, နထံၣ်ယၤ ယက့ၤကၠီညၣ်အုၣ်န့ၣ်, ထံၣ်ဝဲကိးမုၢ်ဟါဖိဒိၣ်, လၢနညိလီၤတနၤန့ၣ်လံ, သးထံၣ်တဲဝဲဒၣ်, နထံၣ်နတတဲပျးလီၤသးဒီး လၢယဆိသးလၢဃုတၢ်ဘၢလံဒီး, ကဘၢကဘၣ်ဝဲလဲၣ် တၢ်တဲအီၤဖိဒိၣ်, မံၤမ့ၢ်လၢခံဒီး မ့ၢ်လဲၤဒီး တလိၣ်ဃုလၢၤဘၣ် မ့ၢ်ဘၣ်သးဒီးတဲကျၢၤ, ပှၤနမၤဖဲနကတံၤခိၣ်ဒူန့ၣ် ကဲလၢနသွံၣ်န့ၣ် ယကွၢ်နီၣ်ယထံၣ်တၢ်တဲအီၤ, ဝါ, တၢ်ပိာ်ခွါန့ၣ်မ့ၢ်သးလီၤလံတီၤကဲ တၢ်န့ၣ်တၢ်နဖိမုၣ်တအဲၣ်ဝဲယဲနၤ, တၢ်လၢပှၤပိာ်မုၣ်န့ၣ် ကဲန့ၣ်လီၤ တၢ်တဲအီၤဖိဒိၣ်, တၢ်အဲၣ်ဂ့ၤတအဲၣ်ဂ့ၤဒီး နမ့ၢ်တဲတၢ်မုာ်မုာ်နီၢ်နီၢ် တၢ်အိၣ်သးမ့ၢ်ဂ့ၤဒီး ပှၤပိာ်မုၣ်န့ၣ်အဲၣ်ကဲလီၤ တဘၣ်လီၤဂ့ၤ တဲန့ၣ်တဘၣ်ဒ်ဝဲ, အတဘၣ်နီတမံၤဘၣ်, အီက့ၤန့ၣ်ဟါ, လၢခံန့ၣ် ဝဲလၢအိၣ်သကိးဝဲဂ့ၤဂ့ၤလီၤနၤ တၢ်တဲဝဲဒၣ် ပှၤ, ကတၢၢ်ဝဲယလီၤနၤ တၢ်တဲဖျၢၣ်နီၤ, တဲကဒီးလီၢ်ခံ အဝဲလၢသီကဒီးဖျၢၣ်ဒီးနီၤ, ပှၤတဲဝဲဒၣ်လၢညါ ပှၤနီၢ်ဒီမါဝၤအိၣ်ဝဲဒၣ်ခံဂၤနၤနီၤ, ပှၤမ့ၢ်ဘၣ်ဃးတၢ်တဲတဖျၢၣ်ဒီး မ့ၢ်ဘၣ်လၢပှၤအီၣ်မ့ၤအီထံ အီၣ်တၢ်အီၣ်တၢ်အီခါဒီး သုပာ်ပတုာ်ဆိဘၣ်ယတစဲးဖိနၤနီၤ, အံၤဒ်ဟ့ၣ်ပလီၢ်ဘၣ်နသုလံနီၤ, သုမ့ၢ်အ့န့ယၤဒီး ယမၤတဘၣ်ဘၣ်ဝဲ ပှၤနီၢ်ဒီမါဝၤခံဂၤန့ၣ် တၢ်တဲဝဲဒၣ် အဝဲလုၢ်လီၤသးသမူလၢတၢ်ဆါအီၣ်တၢ်နၤ, နဆါအီၣ်ဝဲဒၣ်ကိၣ်ဖိနီၢ်ဖိ နတၢ်ဖိတၢ်လံၤ ဒ်သိးပှၤအိၣ်ဘဲကျိးပူၤ ပှၤဆါအီၣ်တၢ်တၢ်သ့ၣ်တဖၣ်န့ၣ်နၤ, မၤဝဲဒၣ်တနံၤဘၣ်တနံၤ တသီဘၣ်တသီနၤ, မ့မ့ၢ်လၢအဝၤတဂၤန့ၣ် တၢ်အတၢ်ဖံးတၢ်မၤလၢဃၣ်ဃၢၤဒီးအိၣ်ဒီးက့ၤ လဲၤလၢဃုာ်လဲၤလၢသံဧါ, မၤတၢ်ယံာ်ထီၣ် ယံာ်ထီၣ်ယံာ်ထီၣ်လၢအမါဒီး တၢ်တဲဝဲဒၣ်ပှၤတၢ်ဖိတၢ်လံၤဒ်လၢာ်ထီၣ်ဖးလံနၤဧၢ, ကိးကၠိဝဲဝဲန့ၣ် ပှၤဖိခွါ နဟဲလၢသးအိၣ်ကၠိဖိဝဲ, အဝၤန့ၣ်လဲၣ် အဝၤလဲၤဘီၣ်လီၤတဝဲ, အတမ့ၢ်ဘၣ်တဲဝဲ အံၤဒ်တၢ်ဖိတၢ်လံၤသိဖိချါဖိဒီး ဆိကမိၣ်အံသးသ့ၣ်မတၤဒီးလီၤလံ, လဲၤပှ့ၤန့ၢ်သးလၢဝ့ၢ်ပူၤဒၣ်လဲၤပှ့ၤလီၤအါထီၣ်ဒံး, ဒီးတၢ်န့ၣ်ပှၤမံၤလီၤ, ဒီဒူၣ်ညါတဲဝဲဒၣ်, ဟါ, ဒီဒူၣ်ညါဒီးပတိၢ်နီၣ်ဘၣ်ဝဲလီၤ, ကကွဲးနဲၣ်လ့လ့တဲဝဲ ကကွဲးနဲၣ်လ့လ့, အဝဲကွဲးလီၤဝဲဃဲ, ကဲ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 ဝံၤလီၤန့ၣ် ပှၤ အဝၤန့ၣ်ကတဲထီၣ်ဒ်လဲၣ် လဲၤဒၢးလ့ဒ်တၢ်တဲအီၤ, တချုးအဝၤလဲၤအီၤန့ၣ် ကဲအခီအခီအခီတဲဝဲဒၣ်, အဝဲဟဲကၠီၤန့ၣ်လၢဝၣ်ပီၤခံကပီၤနၤဧၢ, အဝၤတဲအီၤဒီး နမၤလၢဝၣ်ပီၤခံကပီၤနမၤနီၤလီၤ, လ့တကပီၤန့ၣ်, တဲဝဲဒၣ်န့ၣ် မ့ၢ်လဲၤလၢကျဲဒီး နမ့ၢ်ဘၣ်သးဆံးဆါအ့ၣ်ဆါသ့ၣ်မတၤဒီး ပျၢ်လီၤဖဲတဲဝဲဒၣ်, ဘၣ်မနုၤနမ့ၢ်လဲၤလၢကျဲန့ၣ် တၢ်ခ့ပူၤပှၢ်ပူၤယဲန့ၣ် နဟးဆံးဆါလၢသ့ၣ်ခီၣ်ထံးဝၣ်ခီၣ်ထံးတဂ့ၤ, တၢ်လီၢ်ယံၤယီၤယဲန့ၣ်ဒ်န့ၣ် គឺတၢ်မ့ၢ်အီၣ်လီၤဘၣ်ဖုးနၤဒီး ပလဲၤတီၣ်ထီၣ်ခိးတတုၤဘၣ်, គឺတၢ်ဖံးတၢ်မၤအိၣ်ယဲ, တမံၤမံၤတမံၤမံၤဒီး နပျၢ်လီၤဖဲဝၣ်ပီၤပူၤန့ၣ်လီၤ. အဝၤတဲလၢတကပီၤမး, လၢတကပီၤန့ၣ် မၤနီၣ်လၢပဲအုၣ်တဲဝဲဒၣ် ပဲပအုၣ်ဧါ ပဲအုၣ်န့ၣ် ပျၢ်လီၤန့ၢ် ပှ့ၤန့ၢ်တၢ်နီၣ် 1 ကံလိ 2 ကံလိ ဟဲက့ၤပှ့ၤန့ၢ်ဖဲဝၣ်ပီၤပူၤဖဲအံၤ, ကၠီထီၣ်ဘျီဒီးအဝဲလဲၤ, လဲၤ, တလဲၤ, လဲၤတလဲၤန့ၣ် ပှၤလဲၤဒီးလၢဘၢၣ်စၢၤန့ၣ် ဘၣ်သးဆံးဆါဒီးဃဲဃဲနၤ, တလဲၤထီၣ်တၢ်ကူကပျၢ်လီၤနၤ, အဝဲနီၣ်ဝဲလၢအမၤတၢ်ကတိၤနၤဧၢ, မ့ၢ်ဘၣ်သးဆံးဆါန့ၣ် ဆံးဆါလီၤဖဲဝၣ်ပီၤပူၤအံၤ, ဖးပျဲၢ်ပျၢ်လီၤရီၤ ရီၤရီၤရီၤဝံၤလီၤဒီး ပှၤဖှံလီၤတစဲးဖိနၤဧၢ, ဝဲလဲၤဒီးဆူညါလံနၤ, လဲၤဒီးလဲၤလဲၤလဲၤဘၣ်သးထီၣ်ဒီးတၢ်ဟးလီၢ်လၢအဃၢတခါန့ၣ်ဒီးဃဲဃဲနၤ, ကပျၢ်လီၤဒီး နီၢ်မၤတၢ်ကတိၤနၤဧၢ, တၢ်နီၢ်မၤမၤန့ၢ်အီၤထီၣ်ယံၤလီၤ ဝဲပိာ်ခွါလၢနီၢ်မၤမၤန့ၣ်နီၤ, ပှၤနၤတဘျီန့ၣ် အဝဲပျၢ်လီၤဖဲဝၣ်ပီၤပူၤန့ၣ် ပျီ ပျီပျီပျီဝံၤဒီးန့ၣ် မၤဘၢဝဲခိၣ်ဃဲနၤ, ပှၤလဲၤဒီးတၢ်ကိၢ်တၢ်ကဲယံၤနၤ ဒွးဒ်လဲၤမ့ၢ်တုၤလၢပှၤဒူပှၤတဝါမ့ၢ်ဘၣ်လူက့ၤဒီးကလူက့ၤ, ပှၤဝဲလဲၤလဲၤတၢ်န့ၣ် တၢ်တဲဝဲဒၣ်လဲၤတၢ်န့ၣ် လဲၤဝဲဒၣ်တ့တၢ်ဝဲဒၣ်ခံသီနၤ လဲၤတုၤဝဲဃဲ, လဲၤတုၤလၢန့ၣ် လဲၤပှ့ၤန့ၢ်ဒီးတၢ်ဖိတၢ်လံၤန့ၣ်ဝံၤဘျီဒ်န့ၣ် ပှၤ ပဲပအုၣ်ဘၣ်ဒီးတၢ်န့ၣ် တၢ်တအိၣ်ဘၣ်နၤတၢ်န့ၣ်, တၢ်တအိၣ်ဘၣ်လၢတမၤတဘၣ်ဟဲက့ၤဝဲန့ၣ် အသးပ့ၤနီၣ်လူက့ၤလၢတၢ်တခါန့ၣ်ဒီး ဟဲက့ၤ ဟဲက့ၤ ပမ့ၢ်တဲဒီးလၢပှၢ်န့ၣ် ဟဲက့ၤန့ၣ် တ့တၢ်ကဒီးဝဲခံသီနၤ, တ့တၢ်ဝဲန့ၣ်ခံသီနၤ ဟဲက့ၤတုၤလၢမုၢ်ဘၣ်လီၤယဲလၢနၤ, မုၢ်ဘၣ်လီၤဘျီဒီး အိၣ် တဲမၤဧၢ ပှၤမုၣ်ပှၢ်ဧၢ တဲဝဲ လီၤဘှံးလီၤတီၤရမး နစ့က့ၤနသ့တၢ်ဖိတၢ်လံၤသ့ၣ်တဖၣ်န့ၣ် ယကမံဆိနီတပဲာ်တဝဲဒၣ်, အဝၤန့ၣ်မံ ဝဲန့ၣ်မံ မံမံ အမါန့ၣ် အဝၤန့ၣ်စ့ဝဲဒၣ် ပၢ်အမါန့ၣ်စ့ဝဲတၢ်ဖိတၢ်လံၤတခါဝံၤတခါ တခါဝံၤတခါနၤ, တဘျီထံၣ်ဝဲလၢအဝၤတၢ်ပီၤတခါနၤ, အဝဲအုၣ်ကဒီးကွၢ်ခဲန့ၣ် ဘၣ်ဒီးနၢဆံၣ်ဘူးနၢဆံၣ်ဘီယီၤ တၢ်နံၤအါသီအါလဲၤခံသီက့ၤခံသီ တၢ်ကိၢ်တၢ်ကဲလီၤန့ၣ် အဝဲမၤသးအသီန့ၣ် အဝဲပျီစဲးဝဲနၤ, အဝဲကွၢ်လီၤနၢတၢ်ဘၣ်ပှၤဝဲ ဒီးဖဲလဲၣ်နၤ ပှၤပဲပအိၣ်ခါ နၢရၤလဲၣ်နၤ, အဝဲကွၢ်အီၤ တၢ်ပဲပအိၣ်ဝဲတၢ်နၢဝဲယၤသ့နၤ ဟဲက့ၤဒီးတၢ်ကိၢ်တၢ်ကဲတဲဝဲဒၣ်, တဘျီဒီး ဆိကမိၣ်ထီၣ်ဝဲဒၣ် အ့ဒီးသးဝၤဒီးသးမၢပှ့ၤန့ၣ် ပဲပအိၣ်ပဲအုၣ်သ့ၣ်တဖၣ်န့ၣ်ဒီး နီၢ် 1 ကံလိ 2 ကံလိဒီး အိၣ်ဒ့အါပှ့ၤဒ့အါဒီး တၢ်ယဟဲက့ၤပှ့ၤတစဲးလီၤဒံး, မ့ၢ်အတၢ်တအိၣ်ဘၣ်ဟီ တၢ်လၢာ်လံဟီ, တတဲအံၤဘၣ် ကွၢ်လၢဝၤမံလံဘျီ, ပှၤ ပမ့ၢ်တဲလၢဖုန့ၣ် အဝဲသ့ၣ်န့ၣ် စ့က့ၤနၢဆၢမနၤဆၢလီၤက့ၤမံနၤ, မံ မံမံပၢၢ်တုၤလၢမုၢ်ဝါထီၣ်လၢန့ၣ် အမါန့ၣ်ဂဲၤထၢၣ်ဖီတ့ၢ်ထီၣ်လံ, နကွၢ်ဃီအဝၤန့ၣ် ကကိးဝဲထၢၣ်အဝၤဒီး အဝၤမံ တကိးဝဲဒၣ်ဘၣ် တဘျီန့ၣ် အဝဲမၤထီၣ်ဝဲဖီအီၣ်တ့ၤအီၣ်တၢ်လံနၤ, ဖီအီၣ်တ့ၤအီၣ်လၢပှၤကဝဲၤအီၣ်ကဃ့ၢ်အီၣ်ထီၣ်ကဒီးဝဲဒၣ်ဒီး ပတဲမးပဲပိာ်တခါန့ၣ်နီၤ, ပဲအုၣ်တခါန့ၣ်, ဝဲဝ့ၤထီၣ်လၢသိဒီးမၤဝဲမူးမူးနီၢ်နီၢ်ယီၤ နမူနီၢ်ဆီလီၤ ဆွါ လီၤလူလီၤဝဲတၢ်တကဝၤတၢ်တခါန့ၣ်, ပှၤမၤအမူးနီၢ်နီၢ်နၤ, ဝဲဝ့ၤဝဲမၤဝဲထံမူးနီၢ်နီၢ်နၤ, ပှၤ အတၢ်န့ၢ်ဖးအါညါယဲနၤ, တၢ်န့ၢ်ဖးအါလီၤဒွးတၢ်အါပှၤ, မ့ၢ်အီၣ်သးဒ်အီၣ်တဘျဲဘၣ်န့ၣ် အီၣ်တယၢၤဘၣ်, ဘၣ်ဆၣ်သနာ်က့မံၤမ့ၢ်တၢ်ဒိၣ်အီၣ်နီၤ တၢ်ဆံးအီၣ်ပံၣ်, အဝဲဘျၢလီၢ်ခီၣ်ဖိပှ့ၤန့ၣ် ခံန့ၣ်တခွးခံခွးခွဲးလီၤဖဲန့ၣ် အိၣ်ခံခွးသၢခွးညါယဲနၤ, ဘျီလဲၤစံၣ်ဝဲဒၣ်နီၢ်ဟံၣ်န့ၣ်နီၤ, အ့နီၢ်နီၢ်, အံၤတဲဝဲဒၣ် ပှၤအံၤသးဝၤလဲၤပှ့ၤန့ၢ်ပဲပိာ်တခါအံၤ ပှၤပဲအုၣ်တခါအံၤန့ၣ် အတၢ်သီဟါတဆဲးကလဲာ်ဖျၢၣ်သ့ၣ်ညါဘၣ် တယၤဘၣ် နကဲအီၣ်စီပၠးမ့ၢ်ဝံၤယၤ, တမံၤအံၤဟံၣ်န့ၣ်, တၢ်ဒိၣ်အီၣ်နီၤ တၢ်ဆံးအီၣ်ပံၣ်လီၤနီၢ်တဲဝဲ အလဲၤပှ့ၤတၢ်အိၣ်တစဲးဖိလီၤ နီၢ်တၢ်ဟဲက့ၤတၢ်ကၠီကၠီတဲဝဲ, အဝဲလဲၤဖုဒုးအနီၢ်နီၢ်က့ၤကံၣ်ဒီးလၢအမိၢ်အပၢ်အိၣ်နၤ လဲၤဖံးဖိဟးပျဲတဂၤတခွးတဂၤတခွးလၢဟဲက့ၤ, ဟဲက့ၤတုၤလီၤဒီးကွၢ်ဝၤန့ၣ်မံနီၤနၤ, သးကအီၣ်ကၠိအီၣ်ကဲမံန့ၣ်ဆိကမိၣ်ဝဲဒၣ်, ဟးပျဲအီၣ်လံနၤ, ပျဲအီၣ်ပၠးခီခီ အီၣ်ဃိးပၠးခီခီနၤ, ပှၤဝံနၤဒၣ်ဃဲ, အဝဲအီၣ်မ့ၤလဲၤခံခွးညါနၤ ကိးနံၤကိးနံၤအီၣ်လဲၤတခွးလီၤ, တၢ်တနံၤညါဝဲအီၣ်လဲၤခံခွး ပှၤနၤ, အီၣ်လဲၤခံခွးလီၤ ကၠိဖိလၢပှၤဆ့ၣ်နီၤခဲမ့ၢ်ဃဲ, ဃဲမုၢ်ပှၢ်ယံန့ၣ်, ပှၤကၠိဖိလၢအဝၤန့ၣ်ဟိးထီၣ်ယံလီၤနၤ အဝၤနီၢ်ထီၣ်သးလီၤဒီး, ပျၢ်မဲာ်ပျၢ်နါဝံၤဘျီဒီး, အမါကွၢ် ပှၤပူၤပှၤပှၤပှၤ, နဟဲလၢကၠိဖိဧါ, ဒီးဘၣ်လီၤ, အ့ တမ့ၢ်ဘၣ်ဒီး သးမနၤကီးဒီး မဟါလၢတနံၤန့ၣ် နလဲၤလီၤလၢဝ့ၢ်အပူၤန့ၣ် ယမၢနလဲၤပှ့ၤန့ၢ်ပဲပိာ် ပဲအုၣ်တမ့ၢ်ဧါ, အုၣ်ပဲအုၣ်တဲဝဲ ဒီးသးမ့ၢ်လဲၤပှ့ၤဒီးလဲၤပှ့ၤမ့ၢ်အါဒီး နဟဲက့ၤပှ့ၤတစဲးဖိလီၤနၤန့ၣ်, ဟ့, ဟဲက့ၤပှ့ၤဒီးတစဲးဖိလဲၣ် ယတဟဲက့ၤပှ့ၤဘၣ်, အါလါဒၣ်နတဟဲက့ၤပှ့ၤဒီးယလဲၣ်နၤ, နဟဲက့ၤပှ့ၤန့ၣ်တစဲးဖိတဲဝဲဒၣ်, တစဲးဖိဒီးဖဲလဲၣ်နၤ ယလဲၤပှ့ၤလၢန့ၣ် ပှၤပဲအုၣ်ဒီးတအိၣ်ဘၣ်တဲဝဲဒၣ် သးတဟဲက့ၤပှ့ၤဘၣ်ဘၣ်, အါလါနၤ ယကနဲၣ်ပၠးနၤထီၣ်ထါဒ်နၤ, ပှၤ, နသးပ့ၤနီၣ်ထီၣ်ညီထီၣ်မး နဖုပှၢ်တဘိအံၤ, အဝဲက့ၤထုးဒီးဝါဝါပှၤတဘိနဲၣ်ပၠး အံၤ တၢ်တပီၤယမီၤတဲဝဲဒၣ်, သးမ့ၢ်နပှ့ၤပှ့ၤအပူၤဒီး နပှ့ၤဖဲတကုာ်တစဲးဝဲဒီး အဃိန့ၣ် သးအီၣ်တယၢၤဘၣ်ဘျီဒီး သးအီၣ်န့ၢ်တဘျီဂီၢ် ဘၣ်ဆၣ်သနာ်က့ သးလဲၤပျီသးနီၢ် လဲၤသးမိၢ်သးပၢ်သးဖံသးဖုလၢန့ၣ်လံတဲဝဲ, ပှၤဝံၣ်မး, နပဲအုၣ်တခါအံၤ မ့ၢ်နလဲၤပှ့ၤအီၣ်ဖဲလဲၣ်ဆဲးဖဲလဲၣ်ဖဲလဲၣ် လၢခံလၢလာ်နမ့ၢ်လဲၤဒီး ယကမၢလီၤအါထီၣ်နၤဒ်, အဝၤနံၤညါ အဝၤနံၤဒ်လီၤကီၢ်လီၤကုဒီး ပှၤမ့ၢ်နပျုၢ်ဟီ, နနံၤမးတဘၢၣ်ဘၢၣ်န့ၣ်, နအီၣ်ညါဖီမူဟီတၢ်ဒီး, အီၣ်ညါဖီမူလဲၣ် တၢ်မိၣ်နံၤမးသးနၤဒီး, ဒီးနနံၤဘၣ်လီၤ, ဒီးသးမ့ၢ်တဲပၠးနီၤသးထီၣ်သးတဂၤ, တဲဝဲ, ဘျီန့ၣ် အဝၤန့ၣ်တဲပၠးနီၤအီၣ်တၢ်သးခါန့ၣ် အကဲဒၣ်ကဲန့ၣ်ကဲန့ၣ်တဲ, တဲကတၢၢ်ဝံၤန့ၣ် အမါန့ၣ် ဘှီတအိၣ်တအိၣ်ဘှီဒီး ဘှီဘှီဒ်နလီၤလၢအံၤခါကၠီနၤ လီၤတီသံဘူဘၣ်, နပျၢ်လီၤတၢ်ဝံၤဒီး နပာ်နလူက့ၤလၢယနမၤယဲနဘၣ်လီၤ, ဒီးသ့ၣ်ညါပသးပ့ၤနီၣ်သးလဲၤတၢ်ပှ့ၤတၢ်ဖိတၢ်လံၤအခါအါဘျီဒီး ဘၣ်မၤဝဲယဲန့ၣ်ယဒၣ် သးပ့ၤနီၣ်ဒီးဝံသးစူၤလီၤနၤ, ဝါ တဘျီဒီးအမါစံးလီၤတူတူအမါလဲၤဝဲလၢအမိၢ်ပၢ်ဟံၣ်ပူၤဝဲလဲၤတဲပၠးဒ်ပှ့ၤ အမိၢ်ပၢ်ဖုဖံ ဘှီအမါလဲၤလဲၤနၤနၤ ပှၤလၢခံန့ၣ် အမါမ့ၢ်လိၣ်ဝဲတၢ်န့ၣ် အမါဘၣ်လဲၤပၠးအခံ လၢခံတၢ်ကကဲထီၣ်သးယဲန့ၣ်ဒီးနီၤ, အဃိန့ၣ်ကတၢၢ်ဝဲဒၣ်န့ၣ်လီၤနီၤ, ဘၣ်ဆၣ်သနာ်က့န့ၣ် ပကတဲဒီးလီၢ်ခံကတၢၢ်တဖျၢၣ်ဒီး တၢ်လီၢ်ခံကတၢၢ်တဖျၢၣ်ဒီး တမ့ၢ်လၢတၢ်လီၢ်နံၤဘၣ် ကဲထီၣ်တၢ်ဒိတၢ်တဲာ်ယိယိဝဲတဖျၢၣ်ဒီးနီၤ, ပှၤတဲကိၤတဲဒိဝဲဒၣ်လၢညါလၢပျၢၤတဘျီနီၤ, ပှၤဒီဖိပၢ်အိၣ်ဝဲဒၣ်ခံဂၤနီၤ, အမိၢ်တအိၣ်ဘၣ်, အိၣ်ဒီဖိပၢ်ခံဂၤလီၤနီၤ, မ့မ့ၢ်လၢဖိခွါန့ၣ် ကဘၣ်ဖဲ 6 နွံနံၣ် 8 နံၣ်ဖဲန့ၣ်နီၤ, အဝဲသ့ၣ်သ့ၣ်ဒီဖိပၢ်ခံဂၤန့ၣ် အိၣ်ဒီးကသ့ၣ်ယီၤဖိတဒု အဃိသ့ၣ်ခံဂၤန့ၣ် တၢ်တလဲၤဖဲလဲၣ်လဲၤပျီဒီးတယးတဘၣ်ဘၣ် တၢ်န့ၣ်ကဟဲက့ၤလၢအကစၢ်ဒူကစၢ်တဝီနီၤ, အဝဲသ့ၣ်သ့ၣ်ခံဂၤန့ၣ်ဒီးန့ၣ် ဟဲက့ၤ ဟဲက့ၤန့ၣ် တဒၢးကသ့ၣ်ဘၣ် နတွံၢ်တၢ်ကသ့ၣ်ယီၤဖိတဒုန့ၣ်လီၤ, ကွၢ်ဒီးကသ့ၣ်ယီၤဖိဒီးဆံးဒီးတၢ်ကိၢ်တၢ်ဂီၤဒီးဒၢးဘျီတဒၢးဘျီဘျီဆိကမိၣ်ဝဲ, မ့ၢ်ဒၢးဒီးတၢ်ကစီၤမံတမံၤမံၤဒီး ပှၤနီၤ, တဘျီဝဲသ့ၣ်ဒီဖိပၢ်ခံဂၤန့ၣ် ဟဲက့ၤနီၤ ဟဲက့ၤတွံၢ်ဒီးကသ့ၣ်ယီၤဖိန့ၣ်, ဟဲက့ၤ ဟဲက့ၤ ဟဲက့ၤလၢကျဲလီၤဒီး ပှၤတဝီဖိတံၢ်အီၤဒီးဖျီၣ် ပှၤကွၢ်ဃီအ့ၣ်, မ့ၢ်နသုဒီဖိပၢ်ခံဂၤ နသုဖးအီပီငီငါညါနၤဧၢ, နသုကသ့ၣ်အိၣ်ဒီးနသုတဒၢး, နသုတွံၢ်ယဲန့ၣ်လဲၤလိာ်ဒ် ဖဲနသုဖးအီပီငီငါညါနၤ ပှၤနီၤ, တဘျီဒီး မၤတဘၣ်ဘၣ်, တဘျီဒီးအဝဲဆိကမိၣ်တၢ်ဃဲ, မ့ၢ်နီၤယဲ, လီၤဝဲက့ၤလီၤဒ်န့ၣ် အဝဲသ့ၣ်သ့ၣ်ခံဂၤန့ၣ် ဒၢးထီၣ်ဝဲန့ၣ်, အဝဲဒၢးထီၣ်ကသ့ၣ်လီၤန့ၣ် အဝဲက့ၤတက့ၢ်, က့ၤတက့ၢ်, က့ၤတက့ၢ်, ပှၤ တဘျီလီၤဒီး ပှၤတဝီဖိထံၣ်လီၤလံနၤ, ဒီး တၢ်ဒီးသုခံဂၤမ့ၢ်သုသူၣ်တအိၣ်သုသးတအိၣ်ဘၣ်ဃီဧါ, ကသ့ၣ်ယိၤဖိဆံးဆံးဖိဒီးနသုဒၢးသုဒီဖိပၢ်ခံဂၤဘျီဒီး နတၢ်န့ၣ်ပှၤမၤကပ့ၢ်လၢၤဧါ, သုတၢ်ဆိကမိၣ်တအိၣ်လီၤ. ပှၤအ့ၣ်န့ၣ်အမၤတဘၣ်နၤ, တဘျီဒီးအဝဲစံၣ်လီၤနၤ, စံၣ်လီၤလၢအဝဲက့ၤဒီး က့ၤလၢပျဲဒၢးလၢအဖိခွါန့ၣ်, ပျဲဒၢးအဖိခွါ တကျဲၤတကျဲၤတကျဲၤလီၤဒီးပှၤနၤ, ပှၤတဝီဖိထံၣ်ဒီးဖီလီၤ သုဒၢးကသ့ၣ်ဒီး သုဒၢးလၢပျဲဒၢးဖိခွါတပဲာ်ပဲာ် နကစၢ်ပဲာ်ပဲာ်ဒီး နသူၣ်က့သးပှၢ်လံဒီး နပျဲဒၢးဖိခွါန့ၣ် နဟးက့ၤလၢခံဒီး မ့ၢ်နအီပီငီငါတၢ်လီၤ. မၤတဘၣ်နၤ, အဝဲက့ၤတလီၤဒီး အဝဲကစၢ်ဒၢးက့ၤဝဲ မၢက့ၤလၢဖိခွါတွံၢ်နၤ, အဝဲက့ၤဒီးနၤ, က့ၤက့ၤလီၤထံၣ်ဒီး မ့ၢ်အပၢ်တဂၤအသူၣ်အိၣ်သးတအိၣ်ဘၣ်စ့ၢ် နဖိခွါနီၢ်ဆံးလီၤဒီး မၢလၢတၢ်ဟးလိာ်ခီၣ်ဒီး ကဲလၢပၢ်တဂၤဒီးဖဲလဲၣ် တၢ်ဆိကမိၣ်ဆိကမးတအိၣ်ဘၣ်. ပှၤနၤ, အဃိန့ၣ် တၢ်တဲဖျိန့ၣ်ကဒၢးတၢ်ဖဲလီၤ, တမ့ၢ်တၢ်တဲလၢထီဘၣ်. အဃိန့ၣ် မ့ၢ်ဘၣ်ကွၢ်က့ၤတထံၣ်န့ၣ် ပှၤကညီတနီၤနီၤန့ၣ်နီၤ, နလူၤဘၣ်အသးကိးဂၤဒဲးတသ့ဘၣ် ဒီပုၢ်ဒီဝဲၢ်သ့ၣ်, တနီၤနီၤဒီးစဲးနၤအိၣ်, တနီၤနီၤဒီးတစဲးဘၣ်အိၣ်, ဒ်သိးယတဲတၢ်လၢပျၢၤနာ်က့သ့ၣ်, တနီၤနီၤလၢညါဒ်စဲးဝဲအိၣ်, လၢခံလၢခံကနၣ်က့ၤပတၢ်တဘၣ်နုာ်ဘၣ်နၢ်ဘၣ် ဟဲတဲဆူးတဲဆါနၤဒီးအိၣ်ယၤက့ အဃိန့ၣ် တၢ်လၢပှၤကညီဒီးတဂၤဒီးတဂၤ တၢ်ဆၢကတီၢ်လဲၤတရံးသးတနံၣ်ဒီးတနံၣ် တသီဒီးတသီ တလါဒီးတလါန့ၣ် တရံးသးထီဘိလီၤ. ပှၤကညီသးနာ်က့သ့ၣ် ဆီတလဲသးထီဘိလီၤ. ပှၤစဲးနၤနာ်က့သ့ၣ်န့ၣ် သုတဘၣ်လိၣ်သးခုထဲန့ၣ်ဘၣ်. လၢခံလၢလာ်န့ၣ် ပှၤကွၢ်နၤတမုာ်တဘၣ်သ့ၣ်အိၣ်ဒီးအိၣ်ဒီးယ့ၢ်, တနီၤနီၤလၢတဲဆူးတဲဆါနၤဒီး လၢခံတၢ်နီၣ်ရံၣ်ဆၢကတီၢ်မ့ၢ်ယံာ်ထီၣ် တၢ်ဆၢကတီၢ်ဆီတလဲသးဒီး အဝဲသ့ၣ်သးန့ၣ်ဆီတလဲဒီး အဝဲစဲးက့ၤနၤလၢခံသ့ၣ်သ့လီၤ. အဃိန့ၣ် တမံၤမံၤတမံၤမံၤန့ၣ် ဟ့ၣ်ဒၣ်ဒိတဲာ်က့ၤလီၤ. အဃိန့ၣ်ဒီး သုကနၣ်မ့ၢ်မုာ်ဒီးကနၣ်, ကနၣ်တမုာ်ဒီးမၤတဘၣ်လၢၤက့ၤဘၣ် ဒီပုၢ်ဒီဝဲၢ်သ့ၣ်. ဘၣ်ဆၣ်သနာ်က့ဒီး ဂုာ်ကျဲးစၢးတဲန့ၢ်သုလၢ မုၢ်နီၢ်ယံလီၤ. တၢ်မုၢ်လီၤတိၢ်လီၤတဲာ်မ့ၢ်န့ၣ် မၤတဘၣ်ဘၣ်. တၢ်တဲနာ်က့သ့ၣ်ဒီး အိၣ်ဒီးအမုာ်တနီၤ တမုာ်တနီၤနီၤ. အဃိန့ၣ် ကၠီပှၢ်ဒီး ယထံၣ်လၢပှၤကနၣ်ဒီးမုာ်အိၣ်ဒီဒိၣ်ညါယ့ၢ်, တၢ်မုာ်ပှၤကနၣ်တမုာ်ဒီးအိၣ်ဖျိးကန့ၢ်ခံဂၤသၢဂၤယ့ၢ်. ဘၣ်ဆၣ်သနာ်က့န့ၣ် မၤတဘၣ်ဘၣ်. ဘၣ်မနုၤပှၤသုကဲထီၣ်ပှၤကနၣ်တၢ်ဖိကိးဂၤဒဲးလီၤ. ကဲဒီးသုစဲးကိးဒဲးလီၤ. သုတစဲးကိးဒီးမၤတဘၣ်ယ့ၢ်ဘၣ်နၤနီၤ. အဃိန့ၣ် တမံၤမံၤမံၤဒီး တဲမ့ၢ်လီၤတိၢ်လီၤတဲာ် တၢ်ကတိၤမ့ၢ်ဆူၣ် တစဲးဖိတမုာ်ဖိ, ဘၣ်ဃးလၢတၢ်တဲတဟါညါဒီး မ့ၢ်ဘၣ်အၢဘၣ်သီဘၣ်ယလဲၣ်ဒီးတယၤတဘၣ်ဘၣ်. မ့ၢ်တလၢကၠီကွၢ်ပူၤလၢသရၣ်သမါဖီခိၣ် ပုၢ်ဝဲၢ်နီၢ်ကၠီကိးဂၤဒဲးဖီခိၣ်ဒီးဝံသးစူၤလီၤနၤနီၤ. အဃိန့ၣ် ပတၢ်ဆၢကတီၢ်ဒုးလၢာ်လံ, ပကမၤပတုာ်ဆူဘၣ်ကဲပှဲၤပှဲၤလီၤ. အဃိန့ၣ် တချုးမၤပတုာ်ဒီး အဲၣ်ဒိးစံးဘျုးဘၣ် ဒီပုၢ်ဝဲၢ်လၢတၢ်ဒါဒီးဒါလ့နၤနီၤ, အဝဲသ့ၣ်သ့ၣ်ခံဂၤဆှၢန့ၢ်ဘၣ်တၢ်တဲနၤနီၤ. အဃိန့ၣ်ဒီး ပကမၤပတုာ်ဘၣ်ကဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.